ကဲဂီၤန့ၣ် ဟါနၤလၢအဂ့ၤ တနံၤညါတိၢ်နီၣ်သးဒီးဖုဖု TLY Crime Story လၢသီဘျီလံ ဒီပုၢ်ဒီဝဲၢ်မုၢ်ဂၤဖါတံၢ် ပှၤဒိကနၣ်တၢ်ဖိကိးနံၤနီၢ်ဂၤဒဲးနီၤ. တနံၤညါအံၤန့ၣ် ဖုဖု TLY Crime Story ကတဲလီၤန့ၢ်က့ၤသုဘၣ်ဃးလၢ သရၣ်ဖးဒိၣ်တံၤတကုာ် တံၤတကုာ်နီၣ်ဂံၢ်လွံၢ်ကိးတကိးမးနီၤ. အဃိန့ၣ် ပတတဲအါယံာ်ထီလၢၤဘၣ် ကလဲၤကနၣ်ဝဲလၢတၢ်တဲတဘျီဖိ. တဘျီန့ၣ်ဘၣ်ဃးလၢတံၤတကုာ်ဒီး တံၤညါဖီန့ၣ် ထိၣ်လီၤကိၣ်လိၤလိၤဝဲကစၢၢ်ကိၢ်အီၤလီၤန့ၣ် လီၤဝဲန့ၣ်လီၤ တဲဝဲ. တဘျီန့ၣ်ဒီး လီၤ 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 လီၤနၤ လီၤအိၣ်ဘှံး လီၤအိၣ်ဘှံးဒီး မၤသးကစၢၢ်ဒိၣ်ကလိသွါဒီးယ့ၢ်လီၤတဲဝဲ. တဘျီန့ၣ်ဒီး ကွၢ်ကၠိဃီၤဝဲနၤ မၤသးဒ်သိးသံၣ်ဘိပှၢ်ပူၤတဘျီတခီၣ်ဒီး တမ့ၢ်လၢထံလီၤဆူဒီးထီဒီးယ့ၢ်ဘၣ်နၤဧၢ, မၤသးဒ်သိးထံကွၢ်ခံထံလီၤဆူဒ်န့ၣ်တဲဝဲ. ယွၤလီၤသီၣ်ရဲၣ် ရဲၣ်ရဲၣ်နီၤ ထိၣ်ဖိလံၣ်ဖိနၤ မၤသးလံၣ်ဖိဃဲဖိဒီးကိးသီၣ်ဒီးယ့ၢ်လီၤတဲဝဲ. တဖျါဖိနီၤ ဘၣ်ဃးလၢတံၤညါဖီန့ၣ် ကွၢ်ဃီၤဝဲဘၣ်ဃးလၢတံၤတကုာ်အမဲာ်န့ၣ်, ကဲကဲဒိၣ်ဖု ပကထိၣ်လီၤကိၣ်လိၤလိၤဖဲထံလီၤဆူဖိ, တလီၤဆူန့ၣ်အီၤန့ၣ် သီၣ်ရဲၣ်ရဲၣ်န့ၣ်, ထံချံဒီးပှၤဘၣ်သူၣ်ဘၣ်သးမုာ်တဝၢ်လီၤ. တၢ်လီၢ်တၢ်ကျဲတက့ၢ်န့ၣ် ခုၣ်ဒီးခုၣ်ဒီးက့ၤ, ဟးဘၣ်ဒီးတၢ်ကိၢ်ဒီးတၢ်ကဲဒ်အံၤတဲဝဲ. တဘျီဒီးနၤ မၤသးကနၣ်ဒီးဖျါဖိနီၤ မၤသးတံၤတကုာ်ဒီးပိာ်ထီၣ်ဝဲတံၤညါဖီခံဒီးယ့ၢ်လီၤတဲဝဲ တဘိဘိတယံာ်ယံာ်နၤ လဲၤဝဲဘူးထီၣ် ဘူးထီၣ်ဘူးထီၣ်တဲဝဲ. ကွၢ်ကၠိဃီၤဝဲန့ၣ်နီၤ အကတီၢ်ထံး ကံကူၣ်ဖးဒိၣ်ဧါ မ့ၢ်ကံကူၣ်ထံဧါဒီး သူပာ်လီၤယ့ၢ်လီၤတဲဝဲ. လဲၤတုၤဝဲ ပကတဲမးနၤ ထံလီၤဆူထံကွၢ်ခံနီၤလီၤန့ၣ်တဲဝဲ. ပျၢ်မဲာ်ပျၢ်နါနီၤ တဘျီန့ၣ်သ့စုသ့ခီနၤဧၢ အီထံအီနိနၤ အိၣ်ဘှံးအိၣ်သါအီမိာ်ကျိမိာ်ခွါမတၤဝံၤ, ကဲဒိၣ်ဖု ထီၣ်ဖဲထံလီၤဆူတဘိအံၤလိၤလိၤလီၤန့ၣ်, အဝဲဒုးဘၣ်သ့ၣ်သ့ၣ်ကွၢ်ကၠိဃီၤဝဲဘၣ်ဃးလၢတၢ်လီၢ်တၢ်ကျဲကစၢၢ်ကိၢ်ဂီၤဒီးကဖျါလီၤမးနီၤ. တမ့ၢ်လၢဘၢၣ်စၢၤယံာ်လၢၤဘၣ်အီၤ သနာ်က့န့ၣ် ကလီၤတူၢ်လီၤဆီညီဒ်လဲၣ်ဒုးတဲတဘၣ်အီၤဘၣ်နီၤ. ပူၤကွံာ်လၢညါဒုးလီၤတူၢ်လီၤဆီဘၣ်သးဒုး တဘျုးမံၤနီၤယဲ တဘျီန့ၣ်ဒီး ဘၣ်ဃးလၢတံၤတကုာ်န့ၣ် ကနၣ်တဖျါဖိနၤ ကိၢ်ဂီၤတဂ့ၤ ကိၢ်ဂီၤတဂ့ၤဒိၣ်ဖု, တၢ်ကဲထီၣ်သ့န့ၣ် တၢ်ဟးဂီၤသ့လီၤ, တၢ်ဟးဂီၤသ့န့ၣ် တၢ်ကဲထီၣ်သ့လီၤ ဘၣ်ကိၢ်ဘၣ်ဂီၤတဂ့ၤ. ဆ့ၣ်နီၤအိၣ်ဘှံးအိၣ်သါကနၣ်ဖဲကပၢၤကဝၢ်ခုၣ်လီၤ လီၤဘှံးလီၤတီၤဘျါလီၤန့ၣ် တဲလိာ်သးဘၣ်နၢ်ဘၣ်နၢ်ထီၣ်ဖဲထံခံတခီန့ၣ်တဲဝဲ. တဘျီန့ၣ်ဒီး ထီၣ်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 တၢ်ဖျါဖိနၤ တလၢလီၤန့ၣ်နီၤ, ကွၢ်ကၠိဃီၤဝဲန့ၣ်နီၤ အလိၤကစၢၢ်ကဆိးကလိကဆိးနၤ, မၤသးထံမူထီၣ်ပၢၢ်လီၤဒီး ကဲထီၣ်ထံကျိဖိဒ်န့ၣ်တဲဝဲ. ကဲဝဲအံၤ ဒၢထံဒၢနူလီၤအီၤဒိၣ်ဖု, အဝဲအံၤထံဒၢပာ်လီၤမ့ၢ်ဧါဒီး ပာ်လီၤဒိၣ်ဖုတဲဝဲ. ခံဂၤန့ၣ် ဒၢထံဒၢနူတၢ်ဝံၤဆိလီၤဖဲထၢၣ်ဘျီန့ၣ်တဲဝဲ. ထီၣ်တလၢလီၤန့ၣ် ဃုထံဃုနူတဘၣ်လၢၤဘၣ်ဒီး ထံမူတလၢထီၣ်လံတဲဝဲ. ထီၣ်ထီၣ်ထီၣ်တုၤလၢကစၢၢ်နၤ ဒီခိၣ်ဘျီန့ၣ်တဲဝဲ ကွၢ်ကၠိလီၤဝဲဖျါလီၤဒီး ပှၢ်ဒုးတမ့ၢ်လၢတီၢ်ဒီးထဲန့ၣ်တၢဒီးယဲၢ်ဘၣ်နၤ ကွၢ်ကၠိဃီၤဝဲဃဲဃဲန့ၣ်တဲဝဲ. မ့ၢ်တယုၢ်ပှၢ်နီၤ တၢ်အုးတၢ်သီၣ်ဧါ တၢ်ဖိတၢ်လံၤဒုးကိးသီၣ်မျိုးမျိုးလီၤယဲၢ်လီၤတဲဝဲ. တဘျီန့ၣ်ဒီး တံၤတကုာ်န့ၣ် ဒိးနါယၤခီ ယၤခီ ယၤခီနၤ ပှၢ်တပှၢ်ဒုး တၢ်ဖိတၢ်လံၤဖးညါမုာ်ဒိၣ်ဖု, တၢ်ဖိတၢ်လံၤအိၣ်ဖှိၣ်ရိဖှိၣ်ဖဲန့ၣ်, ဘၣ်ဒီးဒုးတၢ်ကအိၣ်ဖဲတမံၤမံၤ ဒိၣ်ဖုသးတၢ်ဆိကမိၣ်မဲာ်တကမၣ်အီၤန့ၣ်မ့ၢ်နီၤ. သနာ်က့ဒုးသးဒုးတၢ်သ့တၢ်ဘၣ်ဒုးလိၤနခံချုးတဘၣ် နမ့ၢ်လဲၤဒုး မတၤဒုးအိၣ်လဲၣ်နီၤ မၤသးဒ်လဲၣ်, အဆံးအခါဒုးနကသ့ၣ်ညါတၢ်တၢ်လီၤဒိၣ်ဖု. မ့မ့ၢ်ဒ်ဒီးဘၣ်ကိၢ်ဘၣ်ဂီၤတဂ့ၤ အိၣ်ဘှံးတဖျါဝဲဒီးပကလီၤလီၤတဲဝဲ. အိၣ်ဘှံးယၤတဖျါဘျီန့ၣ် စဲးလီၤဝဲန့ၣ်လီၤတဲဝဲ. တဘျီန့ၣ်နီၤ လီၤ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 န့ၣ်နၤ မၤသးဖဲမုၢ်ဒုးလီၤယၢၤဘီဘီဝါဒံးဘၣ်တဲဝဲ. ကဲကဲဒိၣ်ဖု, အဝဲဒုးကခီလီၤဖဲပှၢ်ကိၢ်ပှၢ်ဂီၤလီၤ. အီဆိမ့ၤအီဆိထံအီၤ. တဘျီန့ၣ်နီၤ လၢတၢ်ဘှံးတၢ်ဘှီးအပူၤန့ၣ်နီၤ ဒီသကိးခံဂၤန့ၣ်တဲဝဲ, ဃဲလီၤဝဲမ့ၤဘိၣ်ထံဘိၣ်နီၤ ဒ်န့ၣ်ဝဲသ့ၣ်လၣ်ဖးလဲၢ်တဘ့ၣ်နၤဧၢ. ပာ်လီၤဝဲဘၣ်ဃးလၢမ့ၤခိၣ်ထံခိၣ်ဘျီန့ၣ်နီၤ ဃ့တကွံကညးဝဲတၢ်ကစူၤတၢ်ကစၢ်မတၤဝံၤတဲဝဲ. တဘျီန့ၣ်နီၤ အီၣ်မ့ၤအီထံတၢ်ဖျါဖိနၤ မၤသးမုၢ်ဒုးလီၤယၢၤဘီဘီဘီတဲဝဲ. ကဲအဝဲအံၤ ကဘၣ်ဃုန့ၣ် တၢ်အိၣ်တၢ်ဆိးလီၢ်လီၢ်ကျဲလီၤမ့ၢ်နီၤ ခဲမနၤကန့ၣ် ပကကိးကွၢ်ဘျးဖိ မ့ၢ်ကစၢ်ဆိၣ်အကစၢ်ကိးဧါ ကစၢ်မၤသးဒ်လဲၣ်န့ၣ် ဘၣ်သ့ၣ်ညါမ့ၢ်နီၤ. သနာ်က့န့ၣ် မ့ၢ်ပဟဲဒၣ်အံၤ မ့ၢ်အဝဲသ့ၣ်ညါလံဧါဒုး တဲလီၤတံၢ်တဘၣ်ဘၣ်. နအုလီၤလံ ဒီသကိးခံဂၤနီၤ ပိာ်ထီၣ်သးခံနၤ ထိၣ်ဖိလံၣ်ဖိတၢ်ဖျါဖိနၤ အိၣ်မးဘှ့ၣ်ယုၢ်တဲဝဲ. တဘျီန့ၣ်နီၤ ဘၣ်ဃးလၢတံၤညါဖီန့ၣ် တူၢ်ဝဲဒၣ်လံ ဒိၣ်ဖု ဘှ့ၣ်ရၤမၤအီၤ တၢ်သ့ၣ်တဖၣ်အံၤ ကနၣ်ကွၢ်မီကီးန့ၣ် အိၣ်ဖဲကစၢၢ်ခိၣ်န့ၣ် တၢ်အုးတၢ်သီၣ်ဘၣ်ဃးလၢတယုၢ်ပှၢ်နၤ တၢ်ဖိတၢ်လံၤတကိးမးမျိုးမျိုးလီၤ. အဝဲဒုးတမံၤမးတကိးလၢၤဘၣ်အီၤ ကိးတဂ့ၤ ကိးတဂ့ၤတဲဝဲ. တဘျီန့ၣ်နီၤ လွဲ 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 လွဲနၤ နးအုးလီၤဖဲပှၢ်ယီၤလီၤန့ၣ် တဲဝဲ တၢ်ဖိတၢ်လံၤနီၤ မၤသးဒ်သိးနၤ အဃံလီၢ်လံၤဖီဃးနီၤ မၤသးဒ်သိး သံဒုးအနံၣ်လါယံာ်မးလံနီၤ ဃံအိၣ်မးတကုာ် တကုာ်တကုာ်တဘျုးကုာ်ညါတဲဝဲ. တဘျီန့ၣ်နီၤ ဘၣ်ဃးလၢတံၤတကုာ်န့ၣ် တဲထီၣ်ဝဲတံၤညါဖီန့ၣ် ကဲဒိၣ်ဖုပိာ်ထီၣ်သးခံအီၤ. တဘျီဒီးပိာ်ထီၣ်ဝဲခံန့ၣ် သီၣ်သဲဘၣ်နၤ လဲၤဘိးထီၣ်ဘိးဘျီန့ၣ် ဒီးဖျီၣ်ဒိၣ်ဖုတကုာ်ဒၣ်အံၤ တၢ်ဖိတၢ်လံၤဃံဧဲနၤ, တၢ်ဖိတၢ်လံၤဃံန့ၣ် မ့ၢ်လီၤအီၣ်လီၤတိၢ်လီၤဆီ တၢ်သ့ၣ်တဖၣ်အံၤ သးကွၢ်ကွၢ်တဘျီဖိတဲဝဲ. ဆ့ၣ်နီၤကွၢ်ဝဲနီၤ တၢ်ဃံသ့ၣ်တဖၣ်ဃဲ ဃဲ ဃဲ ဃဲနၤ တဖျဲဖိနၤ ကွၢ်ကၠူၣ်ဝဲအကပိာ်ကပၤန့ၣ် တဲဝဲ, တၢ်ဃံတၢ်ကွဲသ့ၣ်တဖၣ်အိၣ်လီၤတဲဝဲ. ကဲအဝဲအံၤ ပကနုာ်လီၤလၢပှၢ်ယီၤပူၤမးဒီး နုာ်လီၤဝဲပှၢ်ယီၤပူၤန့ၣ်နီၤ တဖျဲဖိကွၢ်ကၠူၣ်ဝဲလိၣ်ယံၤတဲဝဲ. ထံၣ်ဝဲဒီးသၣ်ဘုလါသ့ၣ်တဖၣ်နီၤ ယူၤမးဝါ ဝါ ဝါနၤဧၢ, ဘၣ်ဒီးတၢ်ဖိတၢ်လံၤကသံကၠိၣ်ဖဲန့ၣ်ဒီး တၢ်သၣ်ဘုလါသ့ၣ်တဖၣ်ဘၣ်ဒီးကဖီးတ့ၢ်ဂၤဖဲန့ၣ်ဒီဒူၣ်ညါနၤဧၢ. တဘျီန့ၣ်လဲၤဝဲဘိးထီၣ် ဘိးထီၣ် ဘိးထီၣ်နၤ ကွၢ်လီၤလီၤန့ၣ်တဲဝဲ, တၢ်ကၠိၣ်တကိးန့ၣ် လီၤဂာ်မးဒ်သိးပကတဲမးနၤ ဘၣ်ဒီးသံမဟါလီၤနၤဧၢတဲဝဲ. ဖီတပှၢ်တၢၢ်န့ၣ် အဘ့ၣ်တအိၣ်လၢအညၣ်တအိၣ်လၢအထူၣ်အပျၢ်မတၤတအိၣ်နီတမံၤလၢၤဘၣ် သူၣ်အပှ့ၤမတၤ, အိၣ်က့ၤဝဲဃံဝါဟါနၤဧၢတဲဝဲ. အညၣ်အဘုးအဘီသ့ၣ်တဖၣ်နကွၢ်ဖီဖျါလီၤနီၤ ဒီးသၣ်ဘုလါကၠီၣ်လီၤယၤ ဒီးသၣ်ဘုလါအီၣ်ပၠးလီၤဒီး နကွၢ်ဖျါက့ၤန့ၣ် သၣ်ဘုလါလဲၤလဲၤလီၤတဲဝဲ. ကဲ ကဲ အဝဲအံၤ ပဃုန့ၢ်သ့ၣ်မုၢ်ဃိဝါဟီ, ပတနုာ်လီၤပှၢ်ယီၤပူၤဒိၣ်ဒိၣ်ဘၣ်, ဘၣ်မနုၤလဲၣ်န့ၣ် ဒူဒီးကဘၣ်ဆှါဒီးက့ၤ အီၣ်ချၢၣ်သၣ်ဒီးကဘၣ်ကနၣ်ချံသီၣ်ဒီးက့ၤဒိၣ်ဖု, ပကဃုန့ၢ်တၢ်လီၢ်တၢ်ကျဲလၢဘံၣ်ဘံၣ်ဘၢဘၢတတီၤမးနီၤ. တဘျီန့ၣ် ဟးဃုန့ၢ်ဝဲတၢ်လီၢ်တၢ်ကျဲလံ, ဒီးဟးဃု ဟးဃု ဟးဃုဒီးဖံးအါဖိထံၣ်တၢ်လီၢ်တတီၤတဲဝဲ. တၢ်လီၢ်တတီၤန့ၣ်န့ၣ်လၢတၢ်လူၢ်ကပၤလိၤနီၤ, မၤသးဒ်လီၤကပိာ်ကပၤန့ၣ် သ့ၣ်ဒိၣ်ကျိၤသၣ်အိၣ်ဒီးက့ၤတဲဝဲ. ဟးဃုထၢဝဲဘၣ်ဃးလၢသ့ၣ်မုၢ်ဃိဝါတၢ်ဖံးအါဖိနၤ မၤသးပှၢ်ပူၤန့ၣ်လီၤဒီး မုၢ်ဟါဆိလီၤယ့ၢ်လီၤ, တၢ်ချံၣ်ဒီးချံၣ်ဆိလီၤယ့ၢ်လီၤတဲဝဲ. ကအုၣ်လီၤမူဖးဒိၣ်နီၤ, ဆိဝဲမ့ၣ်အူနၤ ဒီဒိၣ်ဖုယဲန့ၣ် ယၢ်ခီ ယၢ်ခီ ယၢ်ခီနၤ, တဖံးအါဖိနီၤ ဘၣ်ဃးလၢတံၤတကုၢ်န့ၣ် ကွၢ်ဃီဝဲတံၤညါဖီန့ၣ် ကဲ ဒိၣ်ဖုဧၢ, ရိးထီၣ်ဒီသဒၢပာ်စၢၤနတၢ်သ့တၢ်ဘၣ်န့ၣ်အီၤ, သးဒုးသးရိးဝံၤလံတဲဝဲ. ဒီးဘၣ်ရိးထီၣ်တထံၣ်တၢ်နီတမံၤဒီး, ပလီၢ်သး ပလီၢ်သး ပလီၢ်သး, ရိးန့ၣ်ရိးထီၣ်, တဘျီန့ၣ်ဖဲတံၤတကုၢ်တဲထီၣ်တၢ်နၤ မၤသးရိးအီၣ်လီၤန့ၣ်, တံၤညါဖီန့ၣ်ရိးဒီးယ့ၢ်လီၤတဲဝဲ. တဖံးအါဖိနီၤ ဘၣ်ဃးလၢပကတဲမးနၤ တံၤတကုၢ်န့ၣ် ထၢထီၣ်လၢထၢၣ်ပူၤဒီဖိတဘ့ၣ်တဲဝဲ. ရိးထီၣ်ဝဲတၢ်သ့တၢ်ဘၣ်တဖံးအါဖိနၤ ကဝီၤတၢ်အံၤဃာ်ဝဲတၢ်သၢနၢၣ်တဲဝဲ. ကဝီၤတ့ၢ်ဃာ်တၢ်သၢနၢၣ်လီၤန့ၣ် အိၣ်ဖဲတၢ်သၢနၢၣ်ကတီၢ်ထံးန့ၣ်နီၤ ဆဲးလီၤဝဲဒီးဒီဘ့ၣ်န့ၣ် ဆူလီၤန့ၣ်တဲဝဲ. ယီၤတၢ်အံၤလီၤဝဲဒီးခီၣ်ဘျီန့ၣ် ရိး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 တဖံးအါဖိနၤ ပှၤမၤသးဒ်သိး တံၤညါဖီန့ၣ် ကွၢ်ဝဲတံၤတကုၢ်န့ၣ် အ့ၣ် ပှၤတဂၤခီၣ်ဆဲးဒီးယီၢ်မုၢ် အတၢ်တမ့ၢ်ဘၣ်နၤဒိၣ်ဖုနၤဒ်လဲၣ်ဃီလဲၣ် နခီၣ်ဒီးအပူၤကွံာ်လၢညါယီၢ်တအိၣ်နီတဘျီဒီး, တၢ်လၢပသ့တၢ်သ့တၢ်ဘၣ်သ့ၣ်တဖၣ်အံၤ ပကဘၣ်မၤအါထီၣ်က့ၤအီၤ ခံမံၤတမံၤန့ၣ် ပမၤလိသးဝံၤလံ ပကအါကိးဝဲသရၣ်သိၣ်လိပှၤသ့ၣ်တဖၣ်ဒုး တမ့ၢ်လၢကဲထီၣ်လိၣ်ထီၣ်ဒိၣ်ဒိၣ်မုၢ်မုၢ်ဘၣ်အီၤ, ပကစၢ်ဒီးကဘၣ်ဃုန့ၢ်နီၤ ပကစၢ်ဒီးကဘၣ်လူၤဃုသ့ၣ်ညါအါထီၣ်နီၤ. အဝဲန့ၣ်ဘၣ်ဒီးအါထီၣ်အါထီၣ်လီၤဒီး တၢ်သ့ၣ်ညါနၢ်ပၢၢ်ဘၣ်ဃးလၢတၢ်သ့တၢ်ဘၣ်သ့ၣ်တဖၣ်အံၤ အသးနံၣ်သးလါဒီးကပှီၢ်ထီၣ်ယ့ၢ်လီၤမးနီၤ. တဘျီန့ၣ်ဒီး တံၤညါဖီဒုးတဲတဘၣ်နီတမံၤလီၤနၤဧၢ, အဝဲန့ၣ်သူဝဲဖဲသရၣ်သိၣ်လိသ့ၣ်တဖၣ်လီၤတဲဝဲ, ကဃုအါထီၣ်နီၤဒ်သိး ကမၤဝဲဒ်သိးပကတဲမးနၤ, ဃုအါထီၣ်ဒီးဒ်သိးကမၤဝဲဒ်သိးပကတဲမးနၤ လဲၣ်တွံၢ်န့ၣ်မးနီၤ တအိၣ်ဘၣ်တဲဝဲ. ဘၣ်ဃးလၢတံၤတကုၢ်န့ၣ်နီၤ လဲၣ်တွံၢ်ယၤစးတွံၢ်ယၤန့ၣ်နီၤ သူဝဲခဲလၢာ်ခဲဆ့လီၤတဲဝဲ. တဘျီန့ၣ် ဆ့ၣ်နီၤဒွဲၣ်နီၣ်မီၤကျိဖျၢၣ်ဃဲ ဃဲဃဲနၤ ကနၣ်တၢ်ယၤခီ ယၤခီ ယၤခီတဲဝဲ. တဘျီန့ၣ်နီၤ မၤသးလၢအယံၤန့ၣ်နၤဧၢ, မၤသးမုၢ်ဒုတမံၤလၢဟါထံၣ်တၢ်နီၤယ့ၢ်ဘၣ်တဲဝဲ. တၢ်သီၣ်မးပြူပြါ ပြူပြါ ပြူပြါ ပြူပြါနၤဧၢတဲဝဲ. တၢ်သီၣ်ပြူပြါ ပြူပြါလီၤန့ၣ်နီၤ ကွၢ်ကၠိဝဲလၢအယံၤန့ၣ် မတၤဒုးဖုတဒုန့ၣ်လဲၤဒုးတဲတဘၣ်ဘၣ်တဲဝဲ. ညိဒုးညိဖးချ့ညါနၤဧၢတဲဝဲ. တဖျၢၣ်ဖိဘျီန့ၣ် ကွၢ်ကၠိဝဲလၢတၢ်တဒုန့ၣ်အလီၢ်ခံဘျီန့ၣ်တဲဝဲ. အိၣ်မးသူ သူသူနီၤ မၤသးဒ်သိးပှၤခူပှၤကညီတဘျုးဂၤညါနၤဧၢတဲဝဲ. တဘျီန့ၣ်တံၤတကုၢ်ဒီး တံၤညါဖီန့ၣ် ကထၢၣ်မၤရီၤနီၤ ကွၢ်ကၠိဃီဘျီန့ၣ်တဲဝဲ. မၤသးကြဲၢ်ဖုတဒုန့ၣ်နီၤ တၢ်တဲဝဲန့ၣ်ကြဲၢ်လီၤမးနီၤ. တဘျီန့ၣ်နၤ တၢ်သူသူသ့ၣ်တဖၣ်န့ၣ် လူၤပှီၤဝဲလီၤန့ၣ်တဲဝဲ. ပှၤထိပဃၢၤ စုထိပဃၢၤ ကီၢ်မး ဖြီဖြါ ဖြီဖြါ ဖြီဖြါနၤဧၢ ကံၣ်တပူၤလီၤတဝဲ တဘျီန့ၣ်လီၤဂာ်နၤ တၢ်သီၣ်မးယါန့ၣ်နီၤ ဒ်သိးတၢ်အီၣ်တၢ်သီၣ် တၢ်အ့ၣ်ထုးတၢ်သီၣ်တဝဲ သီၣ်မးဖြီဖြီဖြါဖြါလီၤန့ၣ် တဝဲတဖျါဖိနၤ ဘၣ်ဃးလၢ တၢ်ကလုၢ်တၢ်အီၣ်တၢ်သီၣ်န့ၣ် ဘှံးဒီးယလီၤတဝဲ တဖျါဖိနီၤ မၤသးကွၢ်ဒုးဖျါသူသူလီၤနီၤ လူၤနၢတၢ်တဝဲ ကဲကဲဒိၣ်ဖုဧၢ ပလီၢ်သးအီၤ သီၣ်သဲနီတမံၤတဂ့ၤ အဝဲအံၤ နၢဘၣ်ပကၠိဒီး ကလူၤနၢပခီၣ်လီၢ်လီၤ တၢ်သ့ၣ်တဖၣ်အံၤ လူၤနၢတၢ်ကၠိဒီး လူၤနၢတၢ်ခီၣ်လီၢ်လီၤ တဘျီန့ၣ်ဒီး ဖဲတၢ်သ့ၣ်တဖၣ်န့ၣ် အီၣ်တၢ်ဘၣ်ဒီးလၢညီဒီးယ့နၤ မၤသးဒုဒုဖးဒိၣ်ညါနၤဧၢတဝဲ လူၤနၢတၢ်တဖျါဖိလီၤနၤ ပိာ်သးခံနၤဧၢ တဟဲလၢချ့ချ့လၢၤဘၣ် လူၤနၢဝဲဘၣ်ဃးလၢ တံၤပကတဲမးနီၤ တကုၢ်ခီၣ်လီၢ်ဒီး တံၤညါဖီခီၣ်လီၢ်တဝဲ လူၤနၢ လူၤနၢ လူၤနၢနီၤ ဟဲဝဲဘူးထီၣ်ဘူးထီၣ်လီၤန့ၣ်တဝဲ တံၤတကုၢ်န့ၣ်ဝဲကဲ အဝဲအံၤ သးကစၢ်ပၠးဝဲထံအီၤ က့ၤက့ၤဒိၣ်ဖု သးကမၤကွၢ်ထံ အဝဲအံၤလၢသးဂဲၤမဲာ်န့ၢ်အလီၢ်န့ၣ် နမၤက့ၤလီၢ်ခံဝံၤလီၤ အဝဲဒုးဘၣ်ဒီးဘူၣ်နၤဒီးတဲဘၣ်ဒီးယဘၣ်ဒိၣ်ဖု မ့မ့ၢ်သးဒုးသးတူၢ်စိအီၤလၢညါတဘျီန့ၣ်နၤဧၢ မၤသးသးဟဲဒုးတၢ်လီၤတူၢ်လီၤဆီယါတအိၣ်နီတမံၤဘၣ် တမံၤလၢနုာ်လီၤပှၢ်ဝံၤတန့ၢ်ဘၣ် ဒိၣ်ဖုဧၢတဝဲ တဘျီန့ၣ်နီၤ တံၤတကုၢ်န့ၣ်ကလၤခိၣ်ကျဲ နၤ တံၤညါဖီန့ၣ်နၤ ရိးလီၤယ့လီၤတဝဲ တဘျီန့ၣ် ရိးရိးရိးဒၣ်ဖျါဖိနၤ ကွံာ်ဃီၤဝဲနၤဧၢ လဲၤမၤဂီၤဂီၤဂီၤတဝဲ ဒီဘိန့ၣ် ဒ်သိးမ့ၣ်အူန့ၣ်ဒၣ် ဘၣ်ဝဲတၢ်သူသူသ့ၣ်တဖၣ်ဘျီန့ၣ်နီၤ တၢ်သူသူသ့ၣ်တဖၣ်နၤ ဂဲၤပျုၢ်ဂဲၤဆှးလီၤနၤ ပျံၤမနၤထီၣ်တဲာ်လၢာ်ဘျီတဝဲ တဘျီန့ၣ်နီၤ တံၤတကုၢ်တဲဝဲကဲ ဒိၣ်ဖုဧၢ နတၢ်အံၤဒုး တန့ၢ်ဘၣ်အီၤ တညီဘၣ် ပှံၢ်ထီၣ်တၢ်လံတဝဲ တဘျီန့ၣ်နီၤ တုၤလၢတံၤတကုၢ်တဲအီၤတၢ်တကတၢၢ်ဒံးဘၣ်န့ၣ်တဝဲ ကွၢ်ဝဲလိၤလိၤလီၤန့ၣ် ထံၣ်ဝဲတံၤတကုၢ်ဒီး တံၤညါဖီန့ၣ် တဝဲဒၣ်တၢ်ဖိတၢ်လံတဝဲ ဒ်သိးတၢ်သူသူနီၤ တၢ်ဝံတၢ်ကလၤသ့ၣ်တဖၣ်န့ၣ် သၢဒုန့ၣ်နီၤ ပိာ်ထီၣ်သးခံတပိာ်ဃီန့ၣ် တဖိဝဲတံၤတကုၢ်ဒီး တံၤညါဖီလီၤန့ၣ် မဲာ်သၣ်န့ၣ်ဟဲဂီၤထီၣ်မးဂီၤဂီၤဂီၤတဝဲ ဟဲညိမးညါန့ၣ် ဒ်သိးပကတဲမးနၤ ထွံၣ်လူၤအီၣ်ဝဲတၢ်ဖိတၢ်လံၤန့ၣ်တဝဲ တဘျီန့ၣ်နီၤ ဘၣ်ဃးလၢတံၤတကုၢ်န့ၣ်နၤ ကွၢ်ဃီၤဝဲတံၤညါဖီန့ၣ် ကဲပျံၤတၢ်ဖိတၢ်နီတမံၤက့ၤဒိၣ်ဖု တဘျီန့ၣ် တံၤတကုၢ်န့ၣ်ရိးလီၤယဲလီၤဝဲ တံၤတကုၢ်ရိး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 တဖျါဖိနၤ ကွံာ်လီၤလီၤန့ၣ်နီၤ ကဲထီၣ်လၢပှၤမ့ၣ်အူတဘ့ၣ်တဝဲ ဟဲဒုးဘူးကညိလီၤစ့ကိာ်ပူၤနီၤ ဖုထီၣ်ဖဲတၢ်ဘၢၣ်စၢၤန့ၣ် ဒီးကးမ့ၣ်ပှၤမ့ၣ်အူဘ့ၣ်န့ၣ်တဝဲ ဖျီတၢ်အံၤဃာ်ဝဲတၢ်သၢဒုန့ၣ် ညါကျါနၤဧၢတဝဲ ဒီးမ့ၣ်အူလၢ်ကဲနီၣ်ဂီၤဂီၤလီၤန့ၣ် ကိးပသူလံတဝဲ ကိးပသူဒီးကိးပသူ ကိးပသူဒီးကိးပသူနၤ ဘၣ်ဃးလၢတံၤတကုၢ်န့ၣ် ထုးဆၢဝဲနီၤ ဘၣ်ဃးလၢပှၤမ့ၣ်အူဘ့ၣ်ဘျီန့ၣ်တဝဲ ကဲကဲကလဲၤကွၢ်ကွၢ်ဘျးဖိအီၤ အံၤဖီၣ်ဃာ်ပျံၤပျၢ်ပျံၤတဂ့ၤအီၤတဝဲ တဘျီန့ၣ် ဖီၣ်တၢ်အံၤဃာ်ဝဲနီၤ ဘၣ်ဃးလၢတံၤညါဖီန့ၣ်နၤ ဖီၣ်ဃာ်ဝဲတံၤတကုၢ်အပျံၤလီၤန့ၣ်တဝဲ တံၤတကုၢ်န့ၣ်နီၤ ထုးထီၣ်ဝဲဒီဘ့ၣ်န့ၣ်ဃဲနၤဧၢ တဘျီန့ၣ်နၤ ထိၣ်လီၤခိၣ်လဲၤဝဲလၢတၢ်သူသူသၢဒုန့ၣ်အိၣ်တဝဲ လဲၤဝဲဘူးထီၣ် ဘူးထီၣ်ဘူးထီၣ်နၤ ကွၢ်လီၤလီၤန့ၣ်တဝဲ ဝံၤလီၤဂာ်မ့ၣ်အူခုၣ်သူသူနီၤ ကိၢ်လိၣ်သ့ၣ်တဖၣ်တဝဲ ကလုၢ်ဒုးသီၣ်မးငီၤငါပာ် ခံကထၢသၢကထၢနၤဧၢတဝဲ တံၤတကုၢ်န့ၣ်နၤ ရိးထီၣ်ဝဲဒီတၢ်သ့တၢ်ဘၣ်လီၤန့ၣ်တဝဲ ဆဲးတၢ်အံၤလီၤဝဲဖဲ အဒီခိၣ်ထီၣ်ဒီးတၢ်သူသူသ့ၣ်တဖၣ်လီၤန့ၣ်တဝဲ ဝံၤမ့ၣ်အူအီၣ်လံ တဘျီန့ၣ်နီၤ ကဲထီၣ်ကဲထီၣ်ကဲထီၣ်ကဲလီၤန့ၣ် တၢ်သူသူသ့ၣ်တဖၣ်လီၤဂာ်မးနၤ မၤကဲထီၣ်သးဒုးအမျိုးမျိုးတဝဲ ပှၤကညီဖဲန့ၣ် တဲပြဲၢ်ဖဲန့ၣ် တၢ်မုၢ်ဃၢ်မ့ၢ်တၢ်ဝံတၢ်ကလၤဒုးအမျိုးမျိုးတန့ၢ်လၢၤဘၣ်တဝဲ တဘျီန့ၣ် မ့ၣ်အူအီၣ်တပှၢ်တၢၢ်န့ၣ်နၤ တၢ်သူသူသ့ၣ်တဖၣ်န့ၣ် လီၤမၢ်က့ၤဝဲလီၤတဝဲ တဘျီန့ၣ်ဒီးကၢ်တဘ့ၣ်န့ၣ်နၤ အိၣ်ကဲဝဲသိးကၢ်န့ၣ်တဝဲ ဒ်သိးပှၤန့ၣ်တဝဲ တဘျီန့ၣ်နီၤ ဘၣ်ဃးလၢတံၤတကုၢ်န့ၣ်နီၤ ဖီၣ်တၢ်အံၤဃာ်က့ၤဝဲကၢ်ဘ့ၣ်လီၤန့ၣ်တဝဲ ရိးရိးရိးဒီးဖျါဖိနၤ တၢ်လီၤအံၣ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 ်လီၤန့ၣ် ကဲထီၣ်ဒ်သိး ကၢ်ဖိဆံးတဘ့ၣ်လီၤန့ၣ်နီၤ ပှၤဆိးလီၤက့ၤဝဲတၢ်ပူၤန့ၣ်ဃဲတဝဲ ကဲ ဒိၣ်ဖုမ့ၢ်တမီၢ်ဒုးတၢ်ကီတၢ်ခဲတအိၣ်ဘၣ် အိၣ်ဒီးကစၢ်အီၤအံၤ တမ့ၢ်လၢအကစၢ်ဒံးဘၣ်အီၤ အတၢ်သ့တၢ်ဘၣ်တၢ်စိကတၢ်ကမီၤသ့ၣ်တဖၣ်လီၤ လုၢ်အီၣ်ဝဲ အဆူးအဆၣ်မ့ၢ်နီၤ မ့ၢ်လူၤအီၣ်ဝဲတၢ်ဖိတၢ်လံၤဒုးတဲလီၤတံၢ်တဘၣ်ဘၣ် ပျၢ်လီၤဝဲလၢကဟဲဃုသ့ၣ်ညါပဂ့ၢ်ပကျိၤဒုးတဲလီၤတံၢ်တဘၣ်ဘၣ်အီၤ ကိးဂီၤတဂ့ၤ ဟးက့ၤဒၣ်ဖဲစံကွီၤပူၤန့ၣ်ဃဲတဝဲ တဘျီန့ၣ် ပတဲလိၤအဖုၣ်န့ၣ်ဒီး တၢ်လီၤတူၢ်လီၤဆီဒ်သိးအုၣ်ဂၤဒုးအိၣ်နီတမံၤလၢၤဘၣ်တဝဲ တဖျါဖိနၤ မၤသးဒ်သိးတဲတကိးတၢ်ဒီးတကတၢၢ်ဒံးဘၣ်န့ၣ်တဝဲ လၢမၤသးသ့ၣ်ကၠီၤဝၣ်ကၠီၤသ့ၣ်တဖၣ်န့ၣ်နီၤ ပှၤတၢ်အၢထီၣ်လံ တဲဝဲ. တၢ်အၢသ့ၣ်တဖၣ်န့ၣ် မ့ၢ်အိၣ်ဖဲလဲၣ်အိၣ်ဖဲလဲၣ်ဒုးတဲတဘၣ်ဘၣ်နၤ ပှၤခ့ယုၢ်န့ၣ်တဲဝဲ. ဒီးလီဝၢ်ဒံးသ့ၣ်တဖၣ်နီၤ တမ့ၢ်လီဝၢ်ဒံးမုၢ်ဆ့ၣ်မုၢ်ဂီၤဘၣ်တဲဝဲ. ကပီၤမး မျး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  မျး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 နီၤ ဒ်သိးဒၣ်လဲာ်တၢ်န့ၣ်တဲဝဲ. တဘျီန့ၣ်ဒီး ဘၣ်ဃးလၢတံၤညါဖီန့ၣ် တမၤရီၤဧၢ ဒိၣ်ဖု ယလီၤကလီတီတီဖဲခိၣ်ဒီးအံၤ, အဝဲတကလီၤတဲာ်ဒီးဘၣ်ပှၤဒိၣ်ဖုဧၢ, တဲနၤပိာ်အံၤခံန့ၣ် နၤအီၣ်ယၤပျံၤတၢ်တဂ့ၤတဲဝဲ. တံၤတကူၣ်န့ၣ်ဂဲၤထီၣ်မးဘျၢတဲာ်ကျါဒီး မၤထီၣ်ယံာ်လီၤဘၣ်ဘၣ်လီၤန့ၣ် ရိးထီၣ်ယံာ်လီၤတဲဝဲ. တံၤတကူၣ်ရိးဆၢကတီၢ်န့ၣ် နကလံၤတဘ့ၣ်န့ၣ်ဖဲလဲၣ်တဲတဘၣ်ဘၣ် နအိၣ်ထီၣ်မး အိၣ်ဒီးလီဝၢ်ဒံးကပီၤလီၤတၢ်ကၠီၤလံတဲဝဲ. တၢ်ကၠီၤမးညါန့ၣ် ဟး ဟး ဟးနီၤ တၢ်စူၤသ့ၣ်တဖၣ်န့ၣ်နီၤ ဘၣ်ဝဲဒၣ်တံၤတကူၣ်ဖဲပကတဲမးနီၤ အိၣ်ဝဲဒၣ်တၢ်သၢနၢၣ်စံကွီၤပူၤန့ၣ်တဲဝဲ. မ့ၣ်အူတလီၤပ့ၤ အဝဲသ့ၣ်လိၤတဘၣ်ကၠီၣ်ဘၣ်. ဘၣ်ဃးလၢသ့ၣ်ဖိဝၣ်ဖိနီၤ ကပိာ်ကပၤသ့ၣ်တဖၣ်နီၤ တဘၣ်ဃးလိာ်သးဒီးစံကွီၤပူၤဘၣ်န့ၣ် ဘၣ်ကၠီၣ်မူနီၣ်ဒီးယံာ်လီၤတဲဝဲ. တၢ်ကၠီၤညါကၠီၤဒီးကၠီၤ လီဝၢ်ဒံးကပီၤထီၣ်မး မျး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 နၤ သံၣ်ခိၣ်ကၠီၤဝၣ်ခိၣ်ကၠီၤကလံၤဟဲမး ဝါ ဝါ ဝါနၤ သ့ၣ်ဘူၣ်ကကၢ်ဘူၣ်ကကၢ်နီၤ သ့ၣ်ဒ့ဘၣ်ခိၣ်ခိၣ်နၤ ပှၢ်လီၤတယုာ်မး ဘူၣ်ကတုၤခီၣ်ထံးအီၤနၤဧၢတဲဝဲ. တံၤတကူၣ်န့ၣ်နီၤ တဘၣ်ယံာ်မးနီၢ်သးဘၣ် ရိးဒီးယံာ်လီၤနီၤ ဘၣ်ဃးလၢတံၤနၤညါဖီဒုးမ့ၢ်ဘၣ်ရိးအတဘၣ်ရိးအသးဒိၣ်ဖုဂၤတဲသးနီတမံၤဒီးယဲၢ်ဝဲတဲဝဲ. တဘျီဒီးဆံးထၢၣ်ကွၢ်ဒီးဒၣ်ဝးဝးဒ်လီၤ ပျံၤတၢ်ဒိၣ်ပျံၤတၢ်ဒိၣ်ဒိၣ်ဒီးယဲၢ်ဝဲတဲဝဲ. တဖျၢၣ်ဖိနၤ မၤသးတၢ်နံၤသီၣ်ဒုတဲဝဲ. ဝံၤ ဘၣ်ဃးလၢတံၤတကူၣ်နၢ်ဟူထီၣ်ဝဲတၢ်နံၤသီၣ်ဒုလီၤန့ၣ် ကွၢ်ကၠီဝဲအခိၣ်ဃၢၤဝးဝးဝးတဲဝဲ. တၢ်စူၤဒီးလီၤကယၤ ဒီးလီဝၢ်ဒံးကပီၤသ့ၣ်တဖၣ်လီၤမၢ်ဒီးတၢ်အၢၣ်ဖျၢၣ်န့ၣ် သုးတလၢသးလီၤန့ၣ် ကဲထီၣ်ဒ်သိးမုၢ်ဆ့ၣ်မုၢ်ဂီၤလီၤတဲဝဲ. ကွၢ်ကၠီဝဲလၢအမဲာ်ညါလိၤလိၤန့ၣ်တဲဝဲ. ဆၢထၢၣ်ဘျၢတ့ၢ် ကဲဒၣ်ပှၤကညီတဲဝဲ. သနာ်က့န့ၣ် ပှၤတီၤတံၢ်တဒုနၤဧၢတဲဝဲ. အဃိသတးဃံန့ၣ် ကဲဝဲဒၣ်ကြဲးနၤဧၢ ဖးကြးကျါ မတၤကျ့ဝီၤအိၣ်လီၤ. ဟဲနံၤမးယါန့ၣ် ဟၢ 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 ဟဲဝဲဘူးထီၣ် ဘူးထီၣ် ဘူးထီၣ်နၤ တၢ်သံတၢ်ဘၣ်တၢ်စိတၢ်ကမီၤအိၣ်က့ၤမုၢ်နၤအံၤ, ခီဖျိလၢသးကစၢ်အိၣ်ဘၣ် သးကစၢ်လဲၤတၢ်လီၢ်တတီၤမးဒီး, ခီဖျိလၢနသုဟဲဖဲတၢ်လီၢ်တၢ်ကျဲတီၤဒုး, သးကစၢ်ဒုးတအိၣ်ဘၣ် ပျၢ်လီၤသးလီၤမးဒီး ဘၣ်အံးထွဲကွၢ်ထွဲဝဲတၢ်လီၢ်တၢ်ကျဲတက့ၢ်အံၤ, ခီဖျိလၢသးကစၢ်အိၣ်ဆိးတံၢ်ဃာ်လံ တၢ်လီၢ်တၢ်ကျဲတက့ၢ်အံၤ ပှၤဟဲန့ၢ်နီတဂၤဘၣ်, ပှၤမ့ၢ်ဟဲန့ၣ်အါတက့ၢ်လၢပှၤပျံၤပှၤဖုးတၢ်ဒီး ပှၤစံၣ်မှံဟးဖျိး, တထံၣ်ပှၤလံၣ်လိၤလံၣ်ထီၣ်နီတဘျီလၢၤဘၣ် တၢ်ဆၢကတီၢ်ဒုးပူၤကွံာ်ဖးဖးယံာ်လံ. ထံလၢနသုခံဂၤအံၤနၤ ဟဲမူဟဲနီၢ်နီၢ် ဟဲဆဲးသရၣ်သးနၤဧၢ, ပာ်လီၤသးဒ်သိးတၢ်သံတၢ်ဘၣ်လၢလၢပှဲၤပှဲၤတၢ်ကူၣ်ဘၣ်ကူၣ်သ့, အဝဲအံၤ ယကအီၣ်သုလီၤမးနီၤ. အဝဲအနီၢ်ကီၢ်န့ၣ် သးကစၢ်ဒုးမ့ၢ်အိၣ်ဒုး, နသုဒုးမ့ၢ်လၢအိၣ်မူဘၣ်သံဖးယံာ်လံ. ခီဖျိလၢသးဝဲတၢ်စိတၢ်ကမီၤဒုးတဆိဒီးသးကစၢ်ဘၣ်အဃိန့ၣ်, သးဒုးကဘၣ်အီၣ်က့ၤသုလီၤ. တဘျီန့ၣ်ဒီး ဟဲဝဲဘူးထီၣ် ဘူးထီၣ် ဘူးထီၣ်နီၤ တံၤတကုၢ်န့ၣ်နၤ ထုးထီၣ်ဝဲဒီဘ့ၣ်လီၤန့ၣ် ဒုးနဲၣ်ဝဲမဲာ်ညါလိၤလိၤန့ၣ်, ဟဲနီၤကဲတဂ့ၤနီၤ နမ့ၢ်ဟဲဒုး အဝဲဒုး ကွၢ်လၢနတၢ်ဘူၣ်နကစၢ်လီၤနၤဧၢ. နဒီတဘ့ၣ်လီၤမၢ်န့ၣ် တပျံၤယၤဒုးကဲထီၣ်ဝဲလဲၣ် ဘၣ်အီၣ်န့ၣ်ဘၣ်အီလီၤ. တဘျီန့ၣ်ဒီး ဘၣ်ဃးလၢတံၤတကုၢ်န့ၣ်ဒီး ဖီတၢ်အံၤဂၤဒီဘျီန့ၣ်ဒီး အိၣ်သူၣ်လီၤဝဲနၤ ဘံၣ်လီၤမဲာ်ရိးလီၤတဝဲ. တဘျီန့ၣ်ရိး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 ဒီးဖျါဖိနၤဧၢတဝဲ. ဝ့ၢ်လီၤဂာ်မး ဒ်သိးမ့ၣ်အူဖးဆါဂီၤဂီၤသ့ၣ်တဖၣ်နီၤ ဒ်သိးမ့ၣ်အူအ့ၣ်တလိၣ်လိၣ်တဝဲ. လဲၤမးယါန့ၣ် တလီၤဆီဒီးပှၤခးကျိထံလၢမုၢ်နၤဂီၢ်ဘၣ်တဝဲ. လဲၤမးယါန့ၣ် စွံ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 နၤဧၢနီၤ ဘၣ်ဝဲဒၣ်ဖဲကြဲၣ်နီၤ မိၢ်ပှၢ်ပှၤကညီတဒုန့ၣ်တဝဲ. ဘၣ်ဝဲဒ်န့ၣ် နဝ့ၢ်ပျံၤတၢ်ဖုးတၢ်လံနၤဧၢတဝဲ. တဘျီန့ၣ်နီၤ တဖိဝဲဒူဒူနီၤ ဟဲဝဲလၢတံၤတကုၢ်ဒီးတံၤညါဖီအိၣ်ဒုတဘူၣ်လၢၤဘၣ်တဝဲ. တဘျီန့ၣ်နီၤ ပြံသးလၢသ့ၣ်ကပိၢ်သ့ၣ်ကပၤလီၤန့ၣ်နီၤ တံၤတကုၢ်န့ၣ်နီၤ ထုးထီၣ်ဝဲကၢ်ဖိတဘ့ၣ်နၤ ရိးယၤကွံာ်လီၤပယၤနၤဧၢ. ကၢ်တဘ့ၣ်န့ၣ် ယူၤမးလၢသ့ၣ်ကၠီၤခံဝၣ်ကၠီၤခံန့ၣ်နီၤ တဘျီန့ၣ်နၤ လူၤဃုဝဲဘၣ်ဃးလၢတၢ်တဒုန့ၣ် အိၣ်ခူသူၣ်တဝဲ. တၢ်တဒုန့ၣ်အိၣ်ခူသူၣ်တဘၢဘၣ် ကၢ်ပှၤတဘ့ၣ်လီၤတဲာ်ဘၣ်အီၤဖဲခိၣ်ကဒိပှၢ်လီၤန့ၣ်တဝဲ. တဘျီန့ၣ်ဂဲၤဘျုးလံ သီၣ်မးဃီၤဃာ်ဃီၤဃာ်ဃီၤဃာ်နၤဧၢ. ကဲကဲဒိၣ်ဖုနကၠီၤထီၣ်မ့ၣ်အူခံန့ၣ်အီၤ ကလဲၤကွၢ်ကွၢ်ဘျးဖိတဝဲ. တဘျီန့ၣ်ဒီး ဘၣ်ဃးလၢတံၤကီၢ်တံၤညါဖီန့ၣ် ကၠီၤထီၣ်မ့ၣ်အူခံတခံဘျီန့ၣ်တဝဲ. ပာ်ထီၣ်ဝဲဘၣ်ဃးလၢတံၤတကုၢ်ခံနီၤယလီၤတဝဲ. ကၠီထီၣ်တၢ်ဒီတဘ့ၣ်ဒီး ဘိးဘိးလီၤယလီၤ, တဲဝဲလဲၤဝဲဘိးထီၣ် ဘိးထီၣ် ဘိးထီၣ်လီၤန့ၣ် တဲဝဲ ပျၢ်ယၤ, ပှၤဂဲၤပျုၢ်ဂဲၤဆှးနၤဧၢ တဲဝဲ, တဘျီန့ၣ် တံၤတကုၢ်ကွၢ်လီၤဃဲ ဃဲဃဲနၤ ကွၢ်ဃီဝဲဘၣ်ဃးလၢတံၤညါဖီန့ၣ်, အဝဲအံၤ တမ့ၢ်လၢမိၢ်လံၤမိၢ်ပှၢ်လၢၤဘၣ်အီၤ, ပှၤတဂၤသံလံ, ဘၣ်ဃးလၢကြဲၢ်ဒုးနာ်က့အသံလံ, ဟံးန့ၢ်ဝဲပှၤကညီဃံဒီး ကြဲၢ်ဃိၣ်သၣ်ဃံအဃံလီၤန့ၣ် မၤဝဲဒၣ်တၢ်သ့တၢ်ဘၣ်အဃိန့ၣ် ကဲထီၣ်ဒ်သိးတၢ်မုၢ်ဃၢ်လၢလီၤပျံၤလီၤဖုးဒုးလီၤဒိၣ်ဖုး, အဝဲအံၤ သးကိးဆိးတံၢ်ဃာ်, သးကကိးပၠးန့ၢ်နၤကိးဘိမးနီၤ, သနာ်က့န့ၣ် အသွံၣ်တအိၣ်နီတစဲးဘၣ်တဲဝဲ. တဘျီန့ၣ်နီၤ ဘၣ်ဃးလၢတံၤတကုၢ်န့ၣ်နီၤ နဲၣ်လီၤဒီးအစုလီၤန့ၣ် ပဒိးပဒ့ၣ်အီၣ်တၢ်တဖျၢၣ်ဖိ ဟိးတန့ၢ်လၢၤဘၣ်တဲဝဲ. ဟိးတန့ၢ်လၢၤဘၣ်နီၤ ကစံၣ်ဒီးစံၣ်တန့ၢ်လၢၤဘၣ်နၤဧၢ, ဘၣ်ဃးလၢတံၤတကုၢ်န့ၣ်နီၤ ရိးပျၢ်က့ၤဝဲကၢဘ့ၣ်လီၤန့ၣ် ဆိးလီၤဘၣ်ထၢၣ်ပူၤဃဲနၤဧၢတဲဝဲ. ကၠီတၢ်အံၤဃာ်ဝဲကြဲၢ်ဒီးအနၢၤလီၤန့ၣ်နီၤ ဟိးန့ၢ်လၢၤဘၣ် ကိးဝဲကီးတဲဝဲဒီးဒီဘ့ၣ်တဲဝဲ. ဂ့ၤဂိၤဂ့ၤဂိၤဂ့ၤဂိၤဘျီန့ၣ် တဲဝဲဒၣ်, ဝ့ၢ် အိၣ်ကနဲ အကိးပူၤန့ၣ်နီၤ တၢ်ကသွံၣ်သူသူနၢတမုာ်နီတစဲးဘၣ်နၤဧၢတဲဝဲ. ဟးထီၣ်လီၤဒီးကလံၤတၢ်အဲၣ်ဘၣ်ဒၣ်ဂိၤဂိၤဘျီလီၤမၢ်တဲဝဲ. ကိးတပှၢ်တၢၢ်လီၤန့ၣ်နီၤ ကြဲၢ်ဒုးနၤ ဃိၣ်သၣ်ဃံတိၤတုၤတဲဝဲ. တၢၢ်လီၤလီၤန့ၣ်နီၤ ကွၢ်က့ၤဝဲမိၢ်မိၢ်နီၢ်နီၢ်လီၤန့ၣ် တံၤဘၣ်ဃးလၢပကတဲမးနၤ ညါဖီန့ၣ်ဖုးမၤစၢဖုးတဲဝဲ. ပှၤကညီတဂၤမ့ၢ်ကိးပှၤကညီ ကဲထီၣ်ဒ်သိးဒ်သိးပှၤကညီလၢအညိးအညၣ်လိၣ်လၢၤဘၣ်. အဃံအကွဲသ့ၣ်တဖၣ်နီၤ ဘၣ်ဒီးလီၢ်လံၤဖီဃးလၢာ်လံ. ကွၢ်ကဒါဝဲကြဲၢ်တဒုနာ်က့န့ၣ် တဲဝဲဒၣ်, အိၣ်ကဒဲ အခိၣ်ကူဃံလီၤ အညိးအညၣ်လိၣ်လီၤတဲဝဲ. အံၤနထံၣ်ဧါ ဒိၣ်ဖုညါဖီ, အဝဲသ့ၣ်သူဝဲဒၣ်တၢ်သ့တၢ်ဘၣ်လီၤ. ပှၤဝဲအလီၢ်ကျဲအိၣ်ဖဲလဲၣ်ဒုး ပကဘၣ်ဃုသ့ၣ်ညါလီၤ ဘၣ်မၤဟးဂီၤက့ၤလီၤ ဂဲၤဝဲတၢ်သ့တၢ်ဘၣ်သ့ၣ်တဖၣ်အံၤ. ဆူၣ်ထီၣ်မးဆူၣ်ထီၣ်လီၤမးနီၤ လၢကမၤအၢမၤသီတၢ်ဒီး ကသူဝဲတၢ်အၢတၢ်သီလဲၤလဲၤလီၤ. ပှၤသ့ၣ်တဖၣ်သူၣ်က့ၤသးက့ၤလံအီၤ ထံၣ်လၢတၢ်ကပီၤလၢၤဘၣ် ဒိၣ်ဖု. ဒီးမ့မ့ၢ်ဒ်န့ၣ် မၤယလီၤဒီး မုၢ်နၤတၢ်ခံးဒိၣ်ဖုလဲၤဃုအလီၢ်အကျဲဘၣ်ဒီး မုၢ်မဲဝါဒီးဃုဘၣ်လီၤတဘၣ်နီတမံၤဘၣ်. တဘျီန့ၣ်ထိၣ်လီၤခိၣ်နီၤ လူၤကွၢ်ဒီးယၤခီယၤခီနၤဧၢ တဘိးဘိးတယံၤယံၤနီၤ တၢ်လီၤတူၢ်လီၤဆီတအိၣ်နီတမံၤဒီးယံာ်လၢၤဘၣ်တဲဝဲ. တဘျီန့ၣ်ကနၣ်ယၤခီယၤခီလီၤန့ၣ် က့ၤဝဲလၢမၤသးနီၤ တၢ်သၢနၢၣ်ဖဲအဝဲသ့ၣ်ကုၢ်လီၤမ့ၣ်အူအိၣ်ဘှံးအိၣ်သါဝဲလီၤတဲဝဲ. ဆ့ၣ်နီၤဝဲန့ၣ်ဃဲ ဃဲဃဲနၤ တံၤတကုၢ်န့ၣ်ဝဲကဲဒိၣ်ဖု မၤကိၢ်ထီၣ်သးဒီး မိၤကျိနီတဖၢ ဒိၣ်ဖုတဲဝဲ. ထုးထီၣ်ဝဲမိၤကျိဝဲထၢၣ်ပူၤန့ၣ်ဃဲ ဃဲဃဲနီၤ ဒွဲၣ်ထီၣ်ဝဲနၤ အီခုၣ်လံလီၤ. ကွၢ်ဒီးယၤခီယၤခီနီၤ တၢ်လီၤတူၢ်လီၤဆီတအိၣ်နီတမံၤဒီးယံာ်ဘၣ်တဲဝဲ. တဖျၢၣ်ဖိဒီးယံၤနီၤ မၤသးတၢ်ခီလီၤလၢပဖီမုၢ်လီၤဒီး မၤသးဘူၣ်သးမံအီၤဒီးယံၤတဲဝဲ. ကဲကဲဒိၣ်ဖုအဝဲအံၤ ဘၣ်ကိၢ်ဘၣ်ဂီၤသူၣ်ကိၢ်သးဂီၤနီတမံၤတဂ့ၤ, သးအိၣ်ဆိးတံၢ်ဃာ်ဝံၤလံ မၤပှၤန့ၢ်နီတမံၤဘၣ် သးကမံလီၤတဲဝဲ. ဒီးမံမံယၤဒိၣ်ဖုတဲဝဲ. တဘျီန့ၣ်တီလီၤဒီးမံက့ၤအနီၤ လဲၤသးတစ့ၢ်ဖိလီၤန့ၣ်တဲဝဲ. နၢ်ဟူဝဲလၢမၤသးဝၤဟီၣ်သီၣ်တဂၤတဲဝဲ. ဟီၣ်သီၣ်တဂၤန့ၣ် လီၤဂာ်ဘၣ်သူၣ်ဘၣ်ဒိသးဘၣ်ဒိဒီး တူၢ်ဘၣ်တၢ်နးနးကျံၤကျံၤဘၣ်ဒီး ကတူၢ်ဘၣ်တၢ်ဖးဒိၣ်တမံၤတဲဝဲ. တံၤတကုၢ်န့ၣ်နၢ်ဟူဝဲနၤဧၢ, ဖိဒိၣ်မုၣ်ဖိတဂၤ ဟီၣ်သီၣ်ဂၤလီၤဂာ်သးကညီၤလံတဲဝဲ. အဝဲကၠီထီၣ်ဝဲမဲာ်ကယီကယီကယီနီၤ ကွၢ်လီၤလီၤန့ၣ်တဲဝဲ ဘၣ်လၢဖိဒိၣ်မုၣ်တဂၤတဲဝဲ. ဒီးဖျီဖိဒိၣ်မုၣ် လီၤသံလီၤဝါအိၣ်မးဝါပဲကျါနၤ, နကဲသရၣ်လၢ သးအဲၣ်ဒိးလိၣ်ဘၣ်တၢ်မၤစၢၤလီၤ ဖါတံၢ်ဧၢ, အဝဲအဂ့ၢ်အကျိၤသးကတဲပၠးနၤတဲဝဲ. တဘျီဒီးတဲဒၣ်န့ၣ်နၤ, ဒ်သိးပှၤကညီမုၢ်ဆ့ၣ်မုၢ်ဂီၤလီၤ. တံၤညါဖီနၢ်ဟူဝဲလီၤဒီး တံၤညါဖီဂဲၤထၢၣ်ဒီးယီၤလီၤဝဲ. တံၤညါဖီဂဲၤထၢၣ်ကျီကျီကျါကျါနၤ ဆ့ၣ်နီၤဝဲန့ၣ်ဃဲတဲဝဲ. ဒီးဖျီဒိၣ်ဖု နတထံၣ်အီၤဒိၣ်ဖု ထံၣ်ဘၣ်. တဘျီန့ၣ်နီၤ ဘၣ်ဃးလၢတံၤတကုၢ်န့ၣ်နီၤ ရိးထီၣ်ဝဲကၠူညါသးဘျီန့ၣ်တဲဝဲ, ဒ်သိးပျၢ်န့ၢ်ဝဲတံၤညါဖီမဲာ်သၣ်လီၤန့ၣ်တဲဝဲ, တံၤညါဖီထံၣ်ဒီးယ့ၢ်လီၤတဲဝဲ. ဝ့ၢ်ဒိၣ်ဖု, ဒီးဖျီဖိဒိၣ်မုၣ်ဒၣ်အံၤ, အိၣ်မးဝါပဲကျါတၢ်ဂိၢ်သးဒီးဟဲဆိကမိၣ်ဃာ်ဒီး, နုာ်လီၤသုစံကွီၤပဒိၣ်ဘၣ် တၢ်ဂိၢ်တၢ်ချံဘၣ်သးသးရးမးနၤ, အဝဲဒုးသးအိၣ်ဝဲတၢ်လီၢ်တၢ်ကျဲတက့ၢ်န့ၣ်အီၤ, အိၣ်ဒီးဟံၣ်ဖိဃးပြဲးဖျၢၣ်အခီၣ်ဖးထီဖဲန့ၣ်, သနာ်က့န့ၣ် သးသမူသးသကိးဖဲန့ၣ်အိၣ်ဒီဒူၣ်မးနီၤ, တဲဝဲဟဲတဘူၣ်ဘၣ်ဖဲသုအိၣ်အံၤ ပျံၤမးသု ခံမံၤတမံၤအီၤဒုး သးဒုးတဲအီၤယ့ၣ် မ့ၢ်တလဲၤဘၣ်ဒုး, အဝဲအံၤ သရၣ်တဂၤမ့ၢ်ဟဲက့ၤဒုး ကတီၢ်ပှၤဒီးနီၣ်က့တၢ်အူဒုးလီၤတံၢ်လံအီၤ, အဝဲဒုးသံသံမူမူ ထံၣ် ဝဲပှၤကညီတဂၤခံဂၤဒုး ကဘၣ်မ့ၢ်ပှၤဂ့ၤပှၤဝါလီၤ, တမ့ၢ်သရၣ်လၢအသီသီဘၣ်နၤဧၢ. ဘၣ်မနုၤဃိလဲၣ်န့ၣ် တၢ်သူသူသၢဒုဒီးကြဲၣ်ဒုန့ၣ် သံလံမးနီၤ. သနာ်က့ပဝဲဘၣ်ဟးတဘူၣ်ဘၣ်န့ၣ် ခီဖျိလၢကြဲၣ်တဒုဒီးတၢ်သူသူသၢဒုန့ၣ် အိၣ်ခိးပှၤကိးနံၤကိးနၤဒဲးလီၤမးနီၤ. အနီၢ်ကီၢ်န့ၣ် သးအိၣ်တဝီလိၤန့ၣ်တပၤန့ၣ်မးနီၤ, ကိးဝဲလၢကစၢၢ်ဂီၤ, တဝီကစၢၢ်ဂီၤန့ၣ် သးအိၣ်ဖဲန့ၣ်လီၤ. သရၣ်တဂၤန့ၣ်နၤ လဲၤဆဲးသရၣ်သးဖဲန့ၣ်လီၤ. ပိာ်မုၣ်လၢဒိၣ်တၢ်ဂ့ၤဂ့ၤ ညၣ်ဝါဝါဖိ မုၣ်ကနီၤဖိဒိၣ်ထီၣ်သီအိၣ်ဖဲတဝီဖျၢၣ်န့ၣ် အါတက့ၢ်လၢပာ်ကဲဝဲအမါလီၤ, ပှၤတဲဘိးအီၤတဘူၣ်ဘၣ်. အဝဲန့ၣ် အိၣ်ဆိးတံၢ်ဃာ်ဝဲတဝီဖျၢၣ်န့ၣ်အီၤ, ပှၤလ့ထီၣ်လ့ၤလိၤနီၤ တဝီဂၤမ့ၢ်ဂ့ၤန့ၣ် ပှၤတဲဘိးအီၤတဘူၣ်ဒီးယ့ၢ်ဘၣ်, ပှၤဘၣ်ဟဲကၠီၤန့ၢ်အီၤတၢ်အီၣ်တၢ်အီဒီး ပှၤဘၣ်တဲလၢအမုာ်လီၤ. မ့ၢ်တအီၣ်တအီဘၣ်, မ့ၢ်လိၣ်ဘၣ်တၢ်အီၣ်တမံၤ တၢ်အီၣ်မ့ၢ်တုၤဘၣ်, ပှၤမ့ၢ်တဲဘိးအီၤန့ၣ် မုၢ်နၤဂီၢ်ပှၤလီၤမၢ်လီၤ. အဝဲဒီးလိၣ်ဘၣ်သုတၢ်မၤစၢၤလီၤမးနီၤ. ခံမံၤမံၤအီၤဒုး အဝဲအံၤထံၣ်ဘၣ်သုလံဒီး အဲၣ်ဒိးလိၣ်ဘၣ်သုတၢ်မၤစၢၤအနီၢ်တကီၢ်လီၤ. တၢ်ကပျးသုအံၤ လိၤလိၤဖဲအံၤနီၤ သုကထံၣ်ဝဲနၤ ဘၣ်ဃးလၢဒဲဃာ်ပြဲးခီၣ်ဘးထီန့ၣ်, အဝဲန့ၣ်သရၣ်ဒီးကစၢ်တအိၣ်ဘၣ်အီၤ ကစၢ်လဲၤလိၤလၢအဝဲဒၣ်ကစၢၢ်ဂီၤတဝီန့ၣ်, အဝဲန့ၣ်အိၣ်ဖဲန့ၣ်ဖဲန့ၣ်နီၤ တဲပျးဝဲတတီၤတတီၤနၤ တဆီတဆီလၢကတၢၢ်ကတၢၢ်ဘျီန့ၣ် တဲဝဲ ကဲ ခဲအံၤမ့မ့ၢ်ဒ်န့ၣ် အိၣ်ဆိးတံၢ်ဃာ်သုဧါသု, အိၣ်ဆိးတံၢ်ဃာ် ပှၤဝဲယၤ မၢအီၣ်ပှၤဒ်သိးကုၢ်န့ၣ်, ဘၣ်ခးဘၣ်ဃုသ့မုၢ်ဃိဝၣ်လၢမုၢ်နၤဂီၢ်မးနီၤ, ဘၣ်ဖီန့ၢ်အတၢ်လၢမုၢ်နၤဂီၢ်လီၤ. မုၢ်ဝါန့ၣ် အကစၢ်မံဒီဒီနံၤ, မုၢ်ဟါလီၤတမံဘၣ်ပှၤန့ၣ်, အိၣ်ဆိးတံၢ်ဃာ်ပှၤအံၤ အကစၢ်မ့ၢ်အိၣ်ဒုး ပဟးထီၣ်န့ၢ်ဘၣ် အကစၢ်မ့ၢ်အိၣ်ဒုး ဖီၣ်ပှၤမ့ၢ်ချုးဒုး ကတီၢ်ပှၤဒီးပျံၤတၢ်အူတၢ်ပီ နီၣ်က့တၢ်အူတၢ်ပီဖးနးယါနၤဖးတံၢ်တဲဝဲ. ကဲကဲ မ့မ့ၢ်ဒ်န့ၣ် ဖါတံၢ်ကကွၢ်ကွၢ်ဘျးဖိအီၤ ဟဲစိလီၤနခိၣ်သၣ်ဃံခဲအံၤတဘၣ်နီတမံၤဘၣ်တဲဝဲ. စိလီၤခိၣ်သၣ်ဃံဖဲ တၢ်သၢနၢၣ်အပျံၤကတီၢ်ထံးန့ၣ်နီၤ ခီလီၤဝဲပျံၤကွီၤပူၤတဘူၣ်ဘၣ်တဲဝဲ. ဘၣ်ဃးလၢတံၤတကုၢ်န့ၣ်နီၤ ဂီၤဃီၤစုလီၤန့ၣ်တဲဝဲ ဖီၣ်ထီၣ်ဝဲဖိဒိၣ်မုၣ်အခိၣ်သၣ်ဃံလီၤန့ၣ် ရိးထီၣ်တၢ်သ့တၢ်ဘၣ်လီၤတဲဝဲ. တဘျီန့ၣ် ရိးရိးရိးထံၣ်ဝဲခဲလၢာ်နၤဧၢတဲဝဲ. မၢအီၣ်ဝဲဝံဝဲကလၤ ပှၤကစၢ်ဒုးသံလံတဲဝဲ. မၢအီၣ်ဝဲဝံဝဲကလၤဒ်သိးဝဲမၢအီၣ်ကုၢ်မၢအီၣ်တၢ်ဖိတၢ်လံၤန့ၣ်တဲဝဲ. တံၤတကုၢ်န့ၣ်နီၤ ကၠီထီၣ်မဲာ်ကယီကယီကယီနၤ, ကဲကဲဖိဒိၣ်မုၣ်ဧၢ, အဝဲအံၤဘၣ်ကိၢ်ဘၣ်ဂီၤတဂ့ၤအီၤ. သနာ်က့န့ၣ် ဒုးနဲၣ်ပှၤနတၢ်လီၢ်တၢ်ကျဲဝဲန့ၣ် ဘၣ်ဃးလၢနသုဒုးအိၣ်ဖဲန့ၣ်တဘျုးဂၤညါ ထံၣ်ကွၢ်ဖျါခဲလၢာ်လီၤ. ဒီးမုၢ်နၤတၢ်ခံးဒ်အံၤ ဖါတံၢ်ဒီးသူၣ်ကံၢ်သးပှၢ်ထီၣ်ဒီးမဲာ်သၣ်ချံတဂ့ၤနီတက့ၢ်ဘၣ်. ကဲအဝဲအံၤ ဒိၣ်ဖုညါဖီ ကၠီထီၣ်မ့ၣ်အူခံလၢက့ၤဂ့ၤဂ့ၤနီၣ်တခံခံခံအီၤ, ပကဖျီလီၤတဲဝဲ. တဘျီန့ၣ်တဲလိာ်သးဘၣ်နၢ်ဘၣ်နၢ်နီၤ ကၠီထီၣ်ဒီးမ့ၣ်အူခံလၢကပီၤဂ့ၤဂ့ၤခံခံဘျီန့ၣ်တဲဝဲ. ပီထီၣ်ဝဲတၢ်ဖိဒိၣ်မုၣ်အခံန့ၣ်လီၤ. တၢ်ဖိဒိၣ်မုၣ်အက့ၤဝဲအမဲာ်ညါန့ၣ်နၤ ပီဝဲဒီးယ့ၢ်လီၤ တဘိဘိတယံၤယံၤနၤဧၢတဲဝဲ. တဘျီန့ၣ်နၤ လူၤကွၢ်ခိၣ်လူၤကွၢ်ဃၢၤဝးဝးဝးနီၤ တၢ်လီၤတူာ်လီၤဆီအိၣ်နီတမံၤဘၣ်နၤ. ပှၢ်ပူၤဒ်လီၤအိၣ်တၢ်ကသူအံၤလီၤနီၤ ဒ်သိးနၤ ပကၠီထံလီၤစုကၠီစုကၠီဒ်န့ၣ်လီၤတဲဝဲ. တဘျီန့ၣ်လဲၤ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 ဒီးဖံးအဖိကွၢ်ကၠိဝဲလၢအယံၤတဲဝဲ. ဝ့ၢ်သ့ၣ်တခိၣ်န့ၣ်ဘၣ်န့ၣ် အဒံးအလၣ်ကဟုဒုး နမ့ၢ်ဘၣ်ကွၢ်လၢအယံၤဒုး လီၤဂာ်ဒ်သိးတၢ်ယိၤဖးဒိၣ်ဒီဒုညါသ့ၣ်တခိၣ်န့ၣ်ဝဲ. သနာ်က့န့ၣ် အဂ့ၢ်အဘိအလၣ်နၤဧၢ လီၤကစဲးအိၣ်မးတီယုၢ်နၤ. ကွၢ်ဃီၤဝဲဖဲကပၤန့ၣ် အိၣ်ဝဲဒီးဒဲဃာ်ပြဲးခီၣ်ဖးထီဖျၢၣ်တဲဝဲ. တဘျီန့ၣ်လဲၤဝဲဘူးထီၣ်ဘူးထီၣ်လီၤန့ၣ်နီၤ ကွၢ်ဝဲအမဲာ်ညါလိၤလိၤန့ၣ်ထံၣ်ဝဲပှၤအိၣ်ဝဲဟံၣ်ခီၣ်ထံးတဂၤခံဂၤ, ဒ်သိးဝဲသွံၣ်ဝဲသွံၣ်တအိၣ်ဘၣ်နီၤ မၤသးဒ်သိးပှၤတအီၣ်တအီဘၣ်တၢ်ဘၣ်တဲဝဲ. လဲၤဝဲဘူးထီၣ်ဘူးထီၣ်ဘူးထီၣ်နၤ, ကဲကဲအဝဲအံၤ, ဖါတံၢ်ဟဲတုၤလံအီၤ ဘၣ်ကိၢ်ဘၣ်ဂီၤနီတမံၤတဂ့ၤ ဖါတံၢ်ကဒိးအဲၣ်ထီၣ်က့ၤဝဲဟံၣ်ဖျၢၣ်လီၤ. ဘၣ်ပျံၤတၢ်ဘၣ်ဖုးတၢ်တဂ့ၤအီၤ ဖါတံၢ်ကပျၢ်သုလီၤ. ကဲအဝဲအံၤ ဖါတံၢ်လိၣ်ဘၣ်လၢနသုပာ်ဝဲအလီၢ်န့ၣ်အိၣ်ဖဲလဲၣ်ဒီး, ဒုးနဲၣ်ဝဲလီၤမၤသးနၤ ဟံၣ်ခီၣ်ဖးထီဖျၢၣ်န့ၣ်အပူၤတဲဝဲ. ကဲကဲအဝဲအံၤ က့ၤထီၣ်ကိးနံၣ်နီၢ်ဂၤဒဲးအီၤ ဖါတံၢ်က့ၤထီၣ်ပိာ်သုခံတဲဝဲ. တဘျီဒီးပှၤသၢဂၤန့ၣ်နၤ လီၤဂာ်ဂံၢ်ဘါတအိၣ်ဝဲလီၤဘှံးလီၤတီၤ က့ၤထီၣ်ဝဲနၤဃီဖးထီညါတဲဝဲ. ထီၣ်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 ဒီးဖံးအဝဲတုၤဝဲဟံၣ်ပူၤလီၤန့ၣ်တဲဝဲ. လၢမၤသးသရၣ်န့ၣ်အဒၢးပူၤန့ၣ်တဲဝဲ. ဖိသၣ်မုၣ်ဖိနီၤ ညၣ်ဝါဝါဖိနၤ ဒိၣ်ဒၣ်ဝါပဲတဂၤန့ၣ် ထီၣ်ကၠီၤဝဲတပၢၤဟီၣ်ခိၣ်ဖျၢၣ်တဲဝဲ. တပၢၤဟီၣ်ခိၣ်ဖျၢၣ်န့ၣ်ပူၤန့ၣ် ပှၤကၢတၢ်အံၣ်ဃာ်ဝဲဒီး တၢ်က့ညါနၤ သူသူဖိနီၤ အံးကွဲးနၤဧၢ တီယုၢ်နီၤယလီၤတဲဝဲ. တဘျီန့ၣ်ပာ်လီၤဖဲန့ၣ်ဃဲ အဝဲအံၤ ပသၢဂၤပဂုာ်ကျဲးစၢးတီၢ်ဟးဂီၤလဲၤလိၤတီၢ်တန့ၢ်ဘၣ်. နသုမၤတန့ၢ်ဘၣ်, တၢ်စိတၢ်ကမီၤဆူၣ်န့ၣ်သုအီၤ ဖိဒိၣ်မုၣ်ဖိဒိၣ်ခွါသ့ၣ်, အဝဲအံၤဖါတံၢ်က မၤဟးဂီၤက့ၤဝဲတၢ်သ့တၢ်ဘၣ်မတၤမ့ၢ်ဝံၤဘၣ်ဒီး မ့ၢ်တီၢ်သဲၣ်ဖး, မ့ၢ်ဝံၤန့ၣ် ကဘၣ်ကုၢ်နီၣ်သုဃံတမးနီၤ, ကုၢ်နီၣ်သုဃံမ့ၢ်ဝံၤဘၣ်ဒီး ဖါတံၢ်ပျၢ်သုကသ့လီၤ ဘၣ်ကိၢ်ဘၣ်ဂီၤတဂ့ၤ. အကစၢ်ဒုးခဲဒုး ကဘၣ်လဲၤသိၣ်လဲၤသီတစဲးဖိ, သိၣ်သီအီၤမ့ၢ်တန့ၢ်ဘၣ်ဒုး တၢ်သ့တၢ်ဘၣ်ဒုးဖါတံၢ်ကဘၣ်မၤဟးဂီၤက့ၤလီၤ ကိၢ်ဂီၤနီတမံၤတဂ့ၤ. တဘျီန့ၣ်နီၤ ဘၣ်ဃးလၢတံၤတကုၢ်န့ၣ်နီၤ ပှၤဖီၣ်ထီၣ်တပၢၤဟီၣ်ခိၣ်နၤဧၢ ကၠီထီၣ်လီၤန့ၣ်တဝဲ, တဘျီန့ၣ် ရိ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 တဖျါဖိနၤ, တပၢၤဟီၣ်ခိၣ်နၤသဲၣ်ဖးမၤထးခွါနၤ, ဝဲဝၤဃံသ့ၣ်မးလီၤတဲာ်မၤယါန့ၣ် ကျီကျါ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 နၤဧၢတဝဲ, ဖဲဖုဒါခိၣ်သၣ်လၣ်ပူၤန့ၣ်တဝဲ တၢ်အၢက့ၤဝဲတပၢၤဟီၣ်ခိၣ်ဖျၢၣ်န့ၣ် ထးခရါ ဖဲကီးလးဒ့န့ၣ်တဝဲ, ဝါထီၣ်ဝဲပှၤဃံဘျီန့ၣ်တဝဲ ရိရိရိတဖျါဖိနၤဧၢတဝဲ, ကဲဒိၣ်ဖု ဂီၤလီၤဝဲနမ့ၣ်အူခံဖဲ လၢဆီခီၣ်သၢဖျၢၣ်ကဆိးန့ၣ်တဝဲ, တံၤညါဖီန့ၣ် ဂီၤလီၤမုၢ်ခံနီၤ တၢ်မၤသး အဝဲသ့ၣ်ဃုပာ်ဝဲသ့ၣ်မုၣ်လီၤယ့ၣ်တဝဲ, တဘျီန့ၣ် ဒွဲၣ်ထီၣ်ဝဲပှၤဃံသ့ၣ်မးလံနီၤ ဒွဲၣ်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 တဖျါဖိလၢလီၤယ့ၣ်လီၤတဝဲ, ကဲအဝဲအံၤဖါတံၢ်ကပျၢ်သုအီၤ ဟဲကၠီၤဝဲနသုခီၣ်ဒ့လိၤ ဂီၤလီၤခီၣ်ဒ့န့ၣ်တဝဲ ဂီၤလီၤဝဲခီၣ်ဒ့လီၤန့ၣ်လီၤဂာ်နၤ ခီၣ်ဒ့န့ၣ်အိၣ်ဒီးလုၢ်သူသူနီၤ ဝၤကၢတၢ်အံၤဂၤသိးပကၠီၣ်န့ၣ်တဝဲ, တံၤတကုၢ်န့ၣ် သွဲၣ်တဲာ်က့ၤဝဲပကၠီၣ်သူသူသ့ၣ်တဖၣ်ဒွဲၣ်အူဟးဂီၤလၢာ်ဘျီတဝဲ, ကဲအဝဲအံၤ သုထံၣ်ကျဲလံဧါ, လီၤဂာ်မး ဝၤကၢတၢ်အံၤပှၤဒီး နပျၢ်က့ၤပှၤန့ၣ်ဖါတံၢ်, ပှၤချံးလီၤခီၣ်ဘါထီၣ်ဝဲနီၤ တံၤတကုၢ်ဒီး တံၤကီးလးတဝဲ တံၤကီးလးဝဲလဲၣ်နီၤ တံၤညါဖီတဝဲ ကဲကဲအဝဲအံၤဖါတံၢ်ကပျၢ်သုနီၤ, တဘျီန့ၣ်ဘၣ်ဃးလၢတံၤတကုၢ်န့ၣ်နီၤ ရိရိရိနီၤ အူသူၣ်လီၤဝဲဒၣ်ဖဲပှၤသၢဂၤနၤ, အမဲာ်ညါလိၤလိၤနီၤ အူပြိဝဲဒ်သိးပှၤပြိထံန့ၣ်တဝဲ, တဘျီန့ၣ် နၤ အကလံၤတဘ့ၣ်အိၣ်ဖဲလဲၣ်တဲဘၣ်ဘၣ်, နၤ အူထီၣ်ကဖီကဖီဖီတဝဲ, တဘျီန့ၣ်ဘၣ်ဃးလၢပှၤသၢဂၤန့ၣ် ဖါတံၢ်ဧၢ, တၢ်ဘျုးလီၤ, ဖါတံၢ် တၢ်ဘျုးတၢ်ဖှိၣ်ဒိၣ်မး ဖါတံၢ်ဧၢ, တဘျီန့ၣ်လီၤမၢ်နီၤ ကဘၢကဘၢကဘၢဘျီန့ၣ် လီၤမၢ်ဝဲန့ၣ်လီၤတဝဲ သရၣ်တဂၤအံၤ ဖါအၢဖါသီညါမုၢ်နီၤ ဟးဘုၣ်ဝါဝံဝါကလါ, ပှၤဘၣ်က့ၤဆၢကတီၢ်ဘၣ်လံဒီး ထံၣ်ပိာ်နၢကျဲလံဒီးတက့ၤဘၣ်ဘၣ်, အဝဲအံၤ ပကဘၣ်လဲၤဒိၣ်ဖု မ့ၢ်တလဲၤဘၣ်ဒုးတညီဘၣ်အီၤ, တဘျီန့ၣ်ဘၣ်တဲလိၤအဖုန့ၣ်နီၤ ကဲန့ၣ်နၤ, ဆ့ၣ်နီၤအိၣ်ဘှံးအိၣ်သါလူၤစၢ်ကွၢ်တၢ်ဖဲသရၣ်ဟံၣ်ပူၤဝးဝး တၢ်လီၤတူၢ်လီၤဆီတအိၣ်နီတမံၤဘၣ်တဝဲ, ဘၣ်ဒီပုၢ်လၢညါကဲမီၤဆိတဂၤယၤဒုး တဲလီၤတံၢ်တဘၣ်ဘၣ်တဝဲ, မၤသးဖါတံၢ်တကုၢ်ဒီး ဖါတံၢ်ညါဖီန့ၣ်ဒီးကွၢ်ဝဲဖဲအဃ့ၢ်ခိၣ်န့ၣ်တဝဲ, အိၣ်ဒီးဘီဖးထီသူသူတဘိနီၤ မၤသးဘၣ်ဒီးမုၢ်လုာ်ထီၣ်သူလၢာ်လံတဝဲ, ဘျးလီၤဝဲချံၣ်ဘိပျၢ်သ့ၣ်တဖၣ်န့ၣ်နီၤ, မၤသးလီၢ်လံၤဖီဃးဘၣ်ဒီးမ့ၣ်အူလုာ်ထီၣ်သူလၢာ်လံတဝဲ, မၤသးတၢ်ကပိာ်တၢ်ကပၤနီၤ မ့ၢ်တၢ်အုးခိၣ်ကိးဧါနီၤ, မ့ၢ်ကြဲၣ်နၢၤဧါနီၤ မ့ၢ်မၤသးတၢ်ဖိတၢ်လံၤအဃံအကွဲလၢ မၤသးကွၢ်ဒီးဝဲဂ့ၤလီၤတူၢ်လီၤဆီဒုးအိၣ်ဒီးက့ၢ်တဝဲ လူၤကွၢ်က့ၤဝဲတဖျၢၣ်ဖိနီၤ ကနၣ်ဖဲတၢ်လီၤတူၢ်လီၤဆီတအိၣ်နီတမံၤလီၤန့ၣ်, တံၤတကုၢ်န့ၣ်တဲနီၤဝဲကဲဒိၣ်ဖု ပကဒွဲၣ်ထီၣ်က့ၤဒဲဖျၢၣ်လီၤ ဘၣ်ကိၢ်ဘၣ်ဂီၤနီတမံၤတဂ့ၤတဝဲ, တဘျီန့ၣ်နီၤ စံၣ်လီၤဝဲကိညီကိညီလီၤန့ၣ်တဝဲ, နၢ်ဟူထီၣ်ဝဲမၤသးလၢတၢ်ကတီၢ်ထံးန့ၣ်ဒီး ပှၤကလုၢ်သီၣ်တဂၤ ဖုပှၢ်ထီၣ်ယ့ၢ်လီၤတဝဲ, ဟ့ၣ် ဒိၣ်ဖုဧၢ ဒွဲၣ်ထီၣ်တဂ့ၤအီၤ ဒွဲၣ်ထီၣ်တဂ့ၤအီၤ အဝဲအံၤသးအိၣ်ဖဲဟံၣ်ဖျၢၣ်ဖဲလာ်လီၤတဝဲ, ဒီးဖဲလဲၣ် န့ၣ်န့ၣ်န့ၣ် သနာ်က့န့ၣ်နၤ, တဘျီန့ၣ် ကွၢ်ကဒံကွၢ်ကဒါအန့ၣ်န့ၣ်ဖဲလဲၣ် ကွၢ်ကဒံကွၢ်ဒီးထံၣ်ဝဲလၢပှၤတဂၤအိၣ်လၢဒဲဖဲလာ်တဝဲ, ပှၤကၢတၢ်အံၤဃးဒီးပျံၤဖးဒိၣ်တဘိသူသူနၤဧၢတဝဲ, ဒီးဖျီၣ်ဒိၣ်ဖုနၤအံၤ, အ့ မၤတဲက့ၤပျံၤဒံး သးထံၣ်ပူၤနၢကျဲဖးယံာ်လံ, ဟဲက့ၤဖီၣ်ယၤအံၤအသီသီဖိဒံးလီၤ, ဖဲမဟါတဟါလီၤ သနာ်က့ကၢတၢ်အံၤသးဖဲအံၤ တအီၣ်ဘၣ်တအီတၢ်ဘၣ် ထံၣ်ပူၤနၢကျဲက့ၤတဘၣ်ဘၣ်နၤဧၢ, ကွၢ်ဃီၤဝဲန့ၣ် မ့ၢ်ကဲဃဲၤဒီးယ့ၢ် တၢ်ဝံတၢ်ကလၤဒုးဒီးယ့ၢ်လီၤတဝဲ ပှၤတံၤတကုၢ်ကွၢ်ဃီၤဂံၢ်အုးခိၣ်ဒီးယ့ၢ်လီၤ တဘျီန့ၣ်နၤ ထုးထီၣ်ဒီးရိနီၣ်တၢ်သ့တၢ်ဘၣ်လီၤန့ၣ် သွဲၣ်တဲာ်ဝဲလီၤန့ၣ်တဝဲ, ပှၤတဂၤန့ၣ်နၤ ညိတၢ်မးတဝဲ, ဘၣ်ဒီးဟဲက့ၤဖီၣ်ဝဲသီသီဒီးယ့ၢ်လီၤဒီး ကိးဆိးတၢ်အံၤဃးဝဲ တၢ်န့ၣ်ကမၢအီၣ်ဝဲနးနးဒီးယ့ၢ်လီၤတဝဲ တဘျီန့ၣ်နီၤ ဘၣ်ဃးဒီးတံၤတကုၢ်န့ၣ်နၤ တဲထီၣ်ဝဲကဲ ဘၣ်ဒီးအဂုၤအဂၤဒုးအိၣ်နီတမံၤဘၣ်နၤ တံၤတကုၢ်န့ၣ် ကိးပသူကီၢ်ပယီၤထံၣ်န့ၣ်, ကဲ, ဖိဒိၣ်ဒိၣ်ဖုသ့ၣ်အိၣ်ဂၤဂၤဒံးဧါ မ့ၢ်အိၣ်ကိးပသူအီၤ ပကဒွဲၣ်ထီၣ်က့ၤဟံၣ်ဖျၢၣ်လီၤတဝဲ, တဘျီန့ၣ်ဒွဲၣ်ထီၣ်က့ၤဝဲဟံၣ်ဖျၢၣ်န့ၣ်လီၤ, တၢ်တသီၣ်တပိၤအံၤနီတမံၤလီၤတဝဲ, တဘျီန့ၣ်ကဲထီၣ်ပျီလီၤလံ, နအိၣ် အကစၢ်န့ၣ်တကျၢၤဘၣ် ဘၣ်မနုၤဃိလဲၣ်န့ၣ် တံၤတကုၢ် မၤလီၤဘၢခွဲးလီၤဘၢဝံၤလံ လီၢ်ခံတၢ်ကဲထီၣ်သး တမံၤဘၣ်တမံၤနာ်က့သ့ၣ်န့ၣ် အကစၢ်သ့ၣ်ညါဘၣ် တဲဝဲ. တဘျီန့ၣ်ဘၣ်တဲလီၤ အဖုန့ၣ်နီၤ မၤသးကွၢ်ခိၣ်ကွၢ်ဃၢၤဝးဝးဝးနၤ မံဒိမံဘၣ်တဘျဲဘၣ်နၤဧၢ တဲဝဲ. မၤသးမုၢ်ဝါထီၣ်ပံလ့ ပံလ့ပံလ့နၤ. ကဲကဲ အဝဲအံၤ မၤတဘၣ်ဘၣ် တဲတမံၤဘၣ်တမံၤ ပကထိလီၤခိၣ်ဖဲကစၢၢ်ဂီၤတဝီဒံး တဲဝဲ. အပှၤမ့ၢ်ဖးယံၤဒိၣ်ဖု ယံၤအဘူးအဒုတဲတဘၣ်ဘၣ် တၢ်လၢပမၤတၢ်ဂ့ၤဒု မၤတုၤလၢကတၢၢ်ကတၢၢ်လီၤမ့ၢ်နီၤ. သနာ်က့ မ့ၢ်တမၤဘၣ်ဒု ပှၤဒူဖိတဝီအိၣ်တၢ်တမုာ်ဘၣ် ပှၤဝဲဘၣ်ဒီးဖးအၢဖးသီတဂၤညါမ့ၢ်နီၤ. ကဲကဲမၤယမၤနီၣ်တဂ့ၤဒိၣ်ဖုဖျိးလီၤ တဲဝဲ. မၤတဘၣ်ဒီးယဘၣ်နီၣ်ဖးတံၢ်ညါဖီဒ်နၤ တၢ်တမူတကိးတံၢ်နီၣ်ဒီး တံၢ်နီၣ်တကုၢ်ဘျီန့ၣ် ပိာ်ထီၣ်ဝဲခံဒီးယလီၤနီၤ. ဒ်သိးဖိဒိၣ်မုၣ်အတဲပျးဝဲနီၤ တဘၣ်လဲၤဖဲန့ၣ် တဘၣ်က့ၤဖဲန့ၣ် တတီတီတဝဲ. တဘျီန့ၣ်ဒီး လီၤလီၤလီၤ တၢ်အုးဝဲတၢ်ကတီၢ်ထံးလီၤန့ၣ် အိၣ်ဝဲထံဖိကျိတဘိတဝဲ. ထိၣ်ဖိလံၣ်ဖိဂီၤခီဒ်န့ၣ်လီၤန့ၣ်နီၤ ပှၤမၤသး ကမဲာ်စံစိၤမုာ်တပှၢ်လီၤတဝဲ. ကဲ အဝဲဒုးဘၣ်ဃုအီၣ်က့ၤဝဲဘၣ်ဃးလၢတၢ်ဒိးတၢ်လၣ်ဒီးတၢ်လီၢ်တၢ်ကျဲတီၤလီၤဒိၣ်ဖု ချီဘဲအီၣ်ဒီးအီၣ်က့ၤဝဲယၤပျိၢ်ဒံးလီၤတဝဲ. တဘျီန့ၣ် ဖဲဃုအီၣ်ဝဲတၢ်ဒိးတၢ်လၣ်ဆၢကတီၢ်န့ၣ်နီၤ နၢ်ဟူဒီးလၢပှၤခီၣ်လီၢ်သီၣ်တဂၤတဝဲ. ခီၣ်လီၢ်သီၣ်မး ပြီပြၤ ပြီပြၤတဝဲဒၣ်. ဟဲဝဲဘူးထီၣ် ဘူးထီၣ် ဘူးထီၣ်နၤ ကွၢ်ဃီၤဝဲဘျီန့ၣ်တဝဲ. ဝံၤထံၣ်ဝဲတၢ်ပိာ်မုၣ်တဂၤဒိၣ်တၢ်ဂ့ၤမး ခိၣ်ဆိၣ်တုၤလၢခီၣ်ညါသးန့ၣ်တဝဲ. ကူတၢ်ကၤတၢ်သ့ၣ်တဖၣ်န့ၣ် လီၢ်လံၤဖီဃးလီၤ ဆ့ပျိၢ်ဖးထီတဝဲဒၣ်. မဲာ်တူၢ်သူကြံၤ နါဒ့ကၠူကၠူနၤဧၢတဝဲ. ဒိၣ်တၢ်ညၣ်ဘူးဘူးဖိလီၤနီၤ သနာ်က့န့ၣ် ဟဲကၠီၤဒီးတပၢၤဖးဒိၣ်လၢတဝဲ. တပၢၤဖးဒိၣ်လၢန့ၣ် သနာ်က့အကိးပူၤအိၣ်ဒီးမတၤလဲၣ်ဒုး တဲတဘၣ်ဘၣ်တဝဲ. ဒီးဖျိးဖိဒိၣ်မုၣ်ဒၣ်အံၤလၢသံၣ်ဘိပှၢ်ပူၤနၤ တမ့ၢ်ဘၣ်ဖါတံၢ်ဧၢ, စံးဘျုးစံးဖှိၣ်သုဒိၣ်မး ဘၣ်မနုၤဃိလဲၣ်န့ၣ် သးဝဲသးမ့ၢ်ဝဲဒၣ် တၢ်ကစူၤတၢ်ကစၢ်ကလုာ်ဒီးယလီၤ. န့ၣ်န့ၣ်ကွၢ်စုနၢခိၣ်ထီလိၤလိၤန့ၣ်ဒ်န့ၣ် နသုဟဲဘၣ်ကျဲမုၢ်ကီၢ်န့ၣ် နသုအံၤ လီၤပတြၢၤဒိၣ်မး လီၤယူးယီၣ်ပာ်ကဲဒီး ကွၢ်နသုဒီးသးသးမုာ်ဒိၣ်မးလီၤမ့ၢ်နီၤ. အဝဲအံၤ တလိၣ်ဃုအီၣ်ဃးအီၣ်ဒီး ဂဲၤအီၣ်ဂဲၤအီဘၣ်, သးဟဲကၠီသုမ့ၤခိၣ်ထံခိၣ်လံ. အဝဲသးဒုးသးအီၣ်ဝဲဒၣ်မ့ၤဖိထံဖိယိယိလီၤမ့ၢ်နီၤ. တၢ်အဂုၤအဂၤတအိၣ်နီတမံၤဘၣ်အံၤ နသုအီၣ်ကွၢ် နသုအီၣ်ဝံၤလီၤမ့ၢ်နီၤ. တဘျီန့ၣ်နီၤ ဘၣ်ဃးလၢတံၤတကုၢ်န့ၣ်ဒီး ဘံၣ်လီၤမဲာ်ကနၣ်တၢ်ယၢ်ခီယၢ်ခီ, ကၠီထီၣ်မဲာ်ကွၢ်ထံဝဲတၢ်ပိာ်မုၣ်အလီၢ်န့ၣ်ဒီး ကဲဝဲမတၤလဲၣ်န့ၣ် ကဲဝဲဒၣ်ချၢၣ်ကစၢ်တဲဝဲဒၣ်. ဘၣ်မနုၤဃိလဲၣ်န့ၣ် မၤသးတၢ်ကွၢ်ဝဲသ့ၣ်ဒီး တၢ်ပာ်ကဲဘၣ်ဝဲသ့ၣ်ဒီးယ့တဲဝဲ. တဘျီန့ၣ်ဆ့ၣ်နီၤဃဲန့ၣ်ဃဲနၤဧၢ, တလိၣ်ဃုထီၣ်လီၤဘၣ်ခံဂၤတဲဝဲ. ဖိဒိၣ်မုၣ်အနံၤဒီးအဝဲသ့ၣ်ကမိၣ်ကမိၣ်နီၤ ပာ်လီၤဝဲတပၢၤဟီၣ်ခိၣ်ဖျၢၣ်ဒီး ခံဂၤန့ၣ် ကွၢ်ထီၣ်ဝဲတပၢၤဟီၣ်ခိၣ်ဒီး အိးထီၣ်ဝဲခိၣ်လီၤန့ၣ်တဲဝဲ. မံၤတဖျၢၣ်တဖျၢၣ်န့ၣ် ထဲသိးစုမုၢ်န့ၣ်တဲဝဲဒၣ်. ကသွံထီၣ်လီၤဂာ်ကိၢ်ကိၢ်လၢၤလၢၤ ဝဲဖီဝဲမံခဲ ဝဲဘုးလီၤခဲန့ၣ်တဲဝဲ. ထံသ့ၣ်တဖၣ်န့ၣ်စ့ပျ့ၤကလးနၤဧၢ, မၤသးကွၢ်ကပီၤမီၤမးလီၤယလီၤတဲဝဲ. အတိၤအနၢ်တဂ့ၤအီၤဖါတံၢ်ဧၢ, သုကဘၣ်လဲၤတၢ်ဒုး ဘၢၣ်စၢၤဖးယံာ်တမးနီၤ. သနာ်က့ဒီးလိၣ်ဂဲၤအီၣ်ဂဲၤအီဘၣ်, ဒ်သိးသုတၢ်ဖံးတၢ်မၤသုတၢ်ဆၢမုၢ်လၢ်အသိးန့ၣ် လၢထီၣ်ပှဲၤထီၣ်ဒၣ်ဝဲမးနီၤ. ဘၣ်မနုၤဃိလဲၣ်န့ၣ် အဝဲအံၤ သးဒီးမ့ၢ်ဒၣ်တၢ်ကစူၤတၢ်ကစၢ်တမံၤလီၤ. သးကဘၣ်အိၣ်ဝဲလၢချၢၣ်ခံလီၤမးနီၤ. သးမၤစၢၤ ပှၤဝံပှၤကလၤသ့ၣ်တဖၣ်တဘၣ်နီတမံၤဘၣ်နၤ. ဘၣ်မနုၤဃိလဲၣ်န့ၣ် သရၣ်တဂၤအံၤ သးမၤစၢၤပှၤကညီတဘူၣ်ဘၣ်န့ၣ် အတၢ်စိတၢ်ကမီၤဆိၣ်မးအီၤ. တၢ်ဝံတၢ်ကလၤဒ်သိးပှၤဘၣ်န့ၣ် အိးဆိးတံၢ်ဃာ်မ့ၢ်န့ၢ်ဒုး မၢအီၣ်ပှၤမၤနၢၤအီၣ်ပှၤလီၤ. ဘၣ်ဃးလၢနမၤဟးဂီၤက့ၤနီၤ တၢ်သ့တၢ်ဘၣ် ဘၣ်ဃးလၢဘုၣ်ဝဲတၢ်မုၢ်ဃၢ်တၢ်ဝံတၢ်ကလၤသ့ၣ်တဖၣ်န့ၣ် တုၤလၢဟးဂီၤန့ၣ်နၤ သးသးမုာ်တပှၢ်လီၤဖါတံၢ်. ဘၣ်မနုၤဃိလဲၣ် သးအိၣ်ဖဲတၢ်လီၢ်တၢ်ကျဲတက့ၢ်ဒီး သးတအဲၣ်ဒိးထံၣ်လၢတၢ်ကဲထီၣ်သးဒ်ဒီးယိာ်ဘၣ်. ထံၣ်ဘၣ်သရၣ်တဂၤအံၤနၤ မၤထီၣ်သးဒ်အံၤ သးပျံၤဒီးပျံၤဒီးယ့ၢ် သးလဲၤဒီးသးလဲၤတဘူၣ်ဒီးယိာ်ဘၣ် အိးဆိးတံၢ်ဃာ်သးမ့ၢ်န့ၢ်ဒုး ကမၢအီၣ်သးဒ်သိးတၢ်ဝံတၢ်ကလၤဒီးယိာ်လီၤ. တဘျီန့ၣ်မၤတဘၣ်ဒီးယိာ်ဘၣ်နီၤ ခံဂၤန့ၣ်ဒီးလီၤဘဲပၠးမ့ၤန့ၣ် ယိယိကသွံထီၣ်နၤ မ့ၢ်နၢမူနၢဃ့မးဒီးယိာ်လီၤတဝဲ. ခံဂၤန့ၣ်မၤတဘၣ်ဘၣ်နၤ သဲးဃၢစုလီၤအီဒီးယိာ်လီၤတဝဲ. အီမးယါန့ၣ် ပိာ်ငါ ပိာ်ငါ ပိာ်ငါဒီး လီၤဘဲပၠးဒ်တဝံၣ်ကိးမီလီၤယိာ်လီၤတဝဲ. အီမ့ၤအီထံမတၤဝံၤနီၤ ကဲကဲဖါတံၢ် ပာ်လီၤတပၢၤဖဲန့ၣ် သးသဲဃၢၤသ့တၢ်တၢ်လီၤတဘၣ်နီတမံၤဘၣ်. တဘျီန့ၣ်နီၤ မၤသးတၢ်ပိာ်မုၣ်တဂၤန့ၣ် ကၠီထီၣ်ဝဲတပၢၤဟီၣ်ခိၣ်ဖျၢၣ်လီၤန့ၣ်တဝဲ. တဘျီန့ၣ်သဲဃၢၤက့ၤဝဲနီၤ ဘၣ်ဃးတပၢၤမုၣ်နီၤနီၤတဝဲ. ကဲဖါတံၢ်ဧၢ အဝဲဒုးတၢ်ဆၢကတီၢ်ဒုးအိၣ်ဒၣ်ပှဲၤလီၤ အီၣ်ဖါတံၢ်သးက့ၤလီၤတဝဲ. ကဲကဲ ဖိဒိၣ်မုၣ်ဧၢ, တၢ်ဘျုးတၢ်ဖှိၣ်လီၤ လၢနလုၢ်အီၣ်လုၢ်အီဝဲနၤဖါတံၢ်က့ၤယၤအံၤ, ဘၣ်စံးဘျုးစံးဖှိၣ်နၤဖးဒိၣ်. တဘျီန့ၣ်နီၤ ခဲန့ၣ်နၤ တၢ်ပိာ်မုၣ်တဂၤန့ၣ် ကၠီထီၣ်ဝဲဒီးတပၢလီၤန့ၣ် ထိၣ်လီၤခိၣ်က့ၤဝဲဒၣ်လၢချၢၣ်ဖးဒိၣ်တခိၣ်န့ၣ် ခီၣ်ထံးတဲဝဲ, က့ၤဝဲန့ၣ်နီၤ မၤသးလီၤမၢ်တဲဝဲ. တဘျီန့ၣ်နီၤ မၤသးလၢတံၤတၢ်ညၣ်ဖီန့ၣ်ဒီးသ့ၣ်ညါဝဲတဲဝဲ, အတမ့ၢ်ဘၣ်ဒိၣ်ဖုလဲၤကွၢ်ကွၢ်ဘျးဖိဟဲ, နၤတဂၤဒီး ထီၣ်တၢ်မၤလိဒီးသရၣ်လၢညါသရၣ်တဲပၠးနၤအီၤ, တၢ်ဝဲအံၤ တဘၣ်လဲၤကွၢ်တဂ့ၤ, အိၣ်ဒၣ်ကစၢ်ကျိၤကစၢ်ကျါန့ၣ် မ့ၢ်သူၣ်အိၣ်သးအိၣ်ဘၣ်န့ၣ် ပဘၣ်တူၢ်လိာ်လီၤ, ကဲဒၣ်တၢ်ကစူၤတၢ်ကစၢ်လၢအဂ့ၤတကလုာ်လီၤမ့ၢ်နီၤ. တဘျီန့ၣ်နီၤ တဲလိာ်သးဘၣ်နၤ, ဘၣ်နၤဘၣ်နၤနီၤ, မၤသးဒ်သိးအဂံၢ်ဘါဒုးပှဲၤထီၣ်ဖးဒိၣ်ညါနၤဧၢတဲဝဲ, ထိၣ်လီၤခိၣ်လိၤလိၤဝဲပတဲမးနီၤ, ကစၢၢ်ဂီၤတဂီၤဖျၢၣ်န့ၣ် စးထီၣ်လဲၤဝဲတၢ်လဲၤလီၤတဲဝဲ. တဘျီန့ၣ် လဲၤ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 တၢ်အုးဖဲတၢ်လီၢ်တၢ်ကျဲတဘျီန့ၣ် ဘၣ်ထီၣ်တၢ်လူၢ်တဲဝဲ, ကွၢ်ကၠိဝဲလီၤန့ၣ် ပှၤခီၣ်လီၢ်ပိာ်ထီၣ်ကျဲဒုးအိၣ်လီၤ. တံၤကုၢ်န့ၣ် ဆ့ၣ်နီၤချံးလီၤခီၣ်ဃဲ ဖီကွၢ်ပှၤခီၣ်လီၢ်လီၤန့ၣ်နီၤ, ကွၢ်ထံကွၢ်ဆးလီၤန့ၣ် အဝဲအံၤသးတၢ်ဆိကမိၣ်မဲာ်တကမၣ်ဘၣ်န့ၣ် ဒိၣ်ဖုညါဖီ အဝဲကဘၣ်မ့ၢ်ဖဲသရၣ်တဂၤခီၣ်လီၢ်လီၤမ့ၢ်နီၤ. တၢ်လီၢ်တၢ်ကျဲဒီးဒုး ပှၤဒူဖိတဝီဖိဒုး လ့ၣ်လိၤလ့ၣ်ထီၣ်ဒုး တမ့ၢ်လၢတအိၣ်အါနီၤယဲၢ်ဘၣ်မ့ၢ်နီၤ. တဘျီန့ၣ်နီၤ ထီၣ်လံဒီး ထီၣ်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 တုၤလၢတၢ်လူၢ်ဒီခိၣ်န့ၣ်တဲဝဲ, ဆ့ၣ်နီၤအိၣ်ဘှံးအိၣ်သါဃဲ ဃဲဃဲဃဲနၤ ဒီသကိးခံဂၤနၤ ကနၣ်တၢ်ယၢ်ခီယၢ်ခီအီထံအီနိလီၤန့ၣ်နီၤ, နၢ်ဟူထီၣ်ဝဲနၤ တီၢ်ပျိၢ်ပိၢ်ထီၣ်ဝဲတထံၣ်တဲဝဲ, ဟၢ တီၢ်ပျိၢ်ပိၢ်ထီၣ်ထံၣ်မုၢ်ဒိၣ်ဖု, တဝီလၢတီၢ်ပျိၢ်အိၣ်ယံၤမုၢ်, ဘၣ်ဒီးမိၤဆိဃုအီၣ်ဃးတၢ်ဒီးတဲတဘၣ်ဒီးယဲၢ်ဘၣ်. ဆ့ၣ်နီၤအိၣ်ဘှံးအိၣ်သါတဖျၢၣ်ဖိဒီးတီၢ်ပျိၢ်ဒီးပာ်ဟူထီၣ်ထံၣ်ဒီးတဲဝဲ, တဘျီန့ၣ်နီၤ ဒီးဝဲနၢ်ယၢ်ခီယၢ်ခီလီၤန့ၣ်နီၤ ဒီး ပိာ်ထီၣ်ဝဲပှၤခီၣ်လီၢ်မၤသးဖျါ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 နီၤ, ကျဲတဘိန့ၣ်ဟီန့ၣ် ဘၣ်ဒီးကွၢ်ဝဲထိၣ်လီၤခိၣ်လိၤလိၤဝဲကျိပိၢ်ထီၣ်ဒီးယဲၢ်လီၤတဲဝဲ. ကဲကဲ သးတၢ်ဆိကမိၣ်မဲာ်တမၣ်န့ၣ် ပှၤခီၣ်လီၢ်ဖျါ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 အံၤ ဘၣ်ဒီးထိၣ်လီၤခိၣ်လိၤလိၤဖဲကျိပိၢ်ထီၣ်ဒီးယဲၢ်လီၤဒိၣ်ဖု. ကဲကဲ မၤယံာ်မၤနီၢ်ဒီးသံတဖၣ်ပကလီၤလီၤဒိၣ်ဖုတဲဝဲ. တဲလိာ်သးဘၣ်နၢ်ဘၣ်နၢ်ဒီးကိးကဲန့ၣ် ပိာ်ထီၣ်ဝဲကျဲတဖျါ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 န့ၣ်လီၤလီၤတဲဝဲ. တဘျီန့ၣ်လီၤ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 နၤ တၢ်အုးဖဲန့ၣ် အိၣ်ဒီးထံဆၣ်ပူၤတဲဝဲ. ထံဆၣ်ပူၤတဆူန့ၣ်နီၤ လၢသံၣ်ဘိပှၢ်ပူၤဒ်သိးပှၤတ့ထီၣ်ဝဲထံမိၢ်ဘိအီထံအီနိအလီၢ်ပာ်လီၤဝဲဒီးလၢပၢ်ဖိတပၢ်တဲဝဲ. သ့ယုၢ်သ့ခိၣ်ဒီးပျၢ်မဲာ်ပျၢ်နါအီထံအီနိဘျီန့ၣ် တဘျီန့ၣ်ကျဲဖျါထီၣ်ကယီယီလံတဲဝဲ. တဘျီန့ၣ် ပိာ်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 တဖျၢၣ်ဖိနၢ်ဟူထီၣ်ဝဲတီၢ်ပျိၢ်န့ၣ်နီၤ သီၣ်လီၤဘူးလီၤလံနီၤ ပိၢ်ထီၣ်တထံၣ်တဲဝဲ. ပိာ်ထီၣ်ဘူးလီၤလံ ဒိၣ်ဖုအဝဲဒၣ်တကုၢ်တဲဝဲ. သဲတဂ့ၤသဲတဂ့ၤ လဲၤန့ၣ်လဲၤတဘၣ်နီတမံၤဘၣ်. တဘျီန့ၣ် လဲၤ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 တဖျၢၣ်ဖိနၤ ကွၢ်လၢမၤသးသ့ၣ်ခိၣ်န့ၣ်ခီၣ်ထံးန့ၣ်တဲဝဲ. ပှၤဆ့ၣ်နီၤတဂၤနီၤ ထဲဝဲထိၣ်ဆူၣ်ဂၤမ့ၢ်ဆီမ့ၢ်ဆူၣ်ဂၤဒုးတဲတဘၣ်ဘၣ် ညၣ်ဘီဘီလီၤတဲဝဲ. တယိၣ်ဝဲဃီ ပကတဲမးနီၤ ဒီးပကတဲမးနၤ တံၤတကုၢ်အဖိဒိၣ်ခွါလီၤမးနီၤ ဖးလဲၢ်နၢ်လီၤတဲဝဲ. ဆ့ၣ်နီၤနၤကွံာ်ဝဲကလံၤဃဲ ဃဲဃဲနီၤ မၤသးဒီးတၢ်ကိၢ်တၢ်ဂီၤ တၢ်ဆိကမိၣ်ဆိကမးတအိၣ်နီတမံၤဘၣ်ပှၤတဂၤတဲဝဲ. တဘျီန့ၣ်နီၤ မၤသးတံၤတကုၢ်ဒီး တံၤညါဖီခီၣ်လီၢ်သီၣ်ဃီၤဃာ်ဃီၤဃာ်ဘျီဒီး ဂဲၤထၢၣ်ဝဲန့ၣ်တဲဝဲ ကွၢ်ကၠူဃီၤဝဲန့ၣ် ထံၣ်ဝဲန့ၣ် တံၤတကုၢ်ဒီးတံၤညါဖီတဲဝဲ. ဟၢ ဒီးဘျီဖါတံၢ်တဲဝဲ. အိၣ်တဝီယံာ်မး ဖိဒိၣ်ဟဲဒီးဘၣ်တီၤဒီး ဒီးတဝီဝဲဒၣ်ကစၢၢ်ဂီၤန့ၣ် တဝီဒီး သးအိၣ်တဝီဝဲကစၢၢ်ဝဲဒၣ် ကစၢၢ်ဂီၤတဝီန့ၣ်တဲဝဲ. ကစၢၢ်ဂီၤတဝီဒီး သးတၢ်လိၣ်တကဲးဖိဒိၣ်တဲဝဲ. သနာ်က့မ့ၢ်အိၣ်လိာ်ဖဲလဲၣ်ဒုး တံၤဒုးပိာ်ထီၣ်ကျဲမ့ၢ်ဘၣ်ယၤဒီး ဘၣ်လီၤဘၣ်လီၤဖါတံၢ်. ဒီးဟဲဆ့ၣ်နီၤအိၣ်ဘှံးအိၣ်သါဆိပာ်စၢၤလၢသုဖါတံၢ်. အဝဲဒီးသးက့ၤလၢကစၢၢ်ဂီၤတဝီဒီးက့လီၤတဲဝဲ. မ့မ့ၢ်ဒ်န့ၣ်ဒီး ဘၣ်လိာ်ကျဲဒီးဘၣ်ဆၢဘၣ်တီၤထီၣ်က့လီၤ. ကဲကဲ ဒိၣ်ဖုမၤတဘၣ်ဘၣ် အဝဲဒၣ်ဒိၣ်ဖုအဝဲဒၣ်ညါဖီ ပလဲၤအိၣ်တကိးတၢ်ဖိဒိၣ်အဒံးတဲဝဲ. တဘျီန့ၣ်ထိၣ်လီၤခိၣ်ဒီးဖဲပကတဲမးနၤ ဖိဒိၣ်ခွါန့ၣ် ဆ့ၣ်နီၤထဲဝဲဆီမံၤဆူၣ်ထိၣ်ဆူၣ်သ့ၣ်တဖၣ်ဒီး လဲၤဝဲဘူးထီၣ်ဘူးထီၣ်ဘူးထီၣ်နၤ ဆ့ၣ်နီၤအိၣ်ဘှံးအိၣ်သါမ့ၢ်တဃဲတဲဝဲ. တီပျိၢ်ခိၣ်ကနၣ်မုာ်နီၤ တီပျိၢ်ခိၣ်ဒုးကနၣ်ဖါတံၢ်. ပဝဲပဒူပတဝီဒုးမၤသးအိၣ်ဒီးထံကျိဖးဒိၣ်ဖဲတဘိ လၢအဝၣ်ဘးခီတက့ၢ်န့ၣ် နဘၣ်လဲၤဒီးထိဒုးဘၢၣ်စၢၤဖးယံာ်ညါ. သနာ်က့န့ၣ် အိၣ်ဒီးတဝီဖဲဖျၢၣ်ဆါဝဲတီပျိၢ်ညါအိၣ်မးနီၤ လီၤဒၣ်လၢလၢ်တက့ၢ်အီၤဒုး တဝီဒိၣ်ထီၣ်ဒုးအိၣ်ဒီးယ့ၢ်လီၤဖါတံၢ်တဲဝဲ. အၢယၤအၢယၤနၤ မ့ၢ်တၢ်သီၣ်တၢ်သဲတၢ်ဝံသီၣ်ကလၤဒီးနၢ်ဟူဒီးမံၤမံၤယၤဒီးဖဲကစၢၢ်ဂီၤတဝီန့ၣ် သီၣ်ဝံသဲကလၤဘူၣ်ဝဲလဲၣ်. အဝဲဒုးသီၣ်ဝံသဲကလၤဒုး တကၠိဖိဒုး မၤသးပဟုဖးဒိၣ်ထီၣ်ဒုး ပကသါတပၢၢ်လီၤဘၣ်ဖါတံၢ်ဧၢ. သးဒုးသးကဲတၢ်ဖိၣ်ဃဲလီၤ မိၢ်ပၢ်တအိၣ်လၢၤဘၣ် အိၣ်ဖဲထးခီတဝီဃၢၤန့ၣ် တၢ်ကဲထီၣ်သးဒုးကဲထီၣ်သးလီၤတူၢ်လီၤဆီတခါဒုးလီၤတံၢ်လီၤဖုးရၤမး သနာ်က့ပှၤဒူဝီတဝီဒၣ်တက့ၢ်လၢပျံၤနၤလီၤ. သးဒုးသးဆိကမိၣ်လီၤသးသးက့ၤ အ့ မၤတၢ်ဂ့ၤတၢ်ဝါဒီးဟးထီၣ်ဟးလီၤဃုအီၣ်ဃုအီထီၣ်ဒုးဘၣ်နီတမံၤဘၣ်လဲၣ်နၤ. တၢ်သီၣ်ဝံသဲကလၤဘၣ်ဃးလၢပှၤဒူဝီတဝီပျံၤနၤန့ၣ် တဖိဒိၣ်မ့ၢ်တဲပျးဖါတံၢ်အဂ့ၢ်တစဲးဘၣ်ကသ့ဧါဒီး ပှၤတဲတဘူၣ်ဘၣ်ဖါတံၢ် ယကိးညီအမံၤဘၣ်န့ၣ် ကိးတဘူၣ်ဘၣ်မးနီၤ. ကိးဟီကိးဟီတဘၣ်နီတမံၤဘၣ် ဖါတံၢ်ဟဲအအိၣ်လံမးနီၤ. သနာ်က့တဲပျးဝံၤမးဒီးဖါတံၢ်ဟဲကတဲပျးနၤဘၣ်ဃးလၢတၢ်ဂ့ၢ်တမံၤဒီးယဲၢ်ဖိဒိၣ်တဝဲ တဘျီန့ၣ်နီၤ ဖိသၣ်ပှၢ်ကနၣ်ယၢ်ခီ ယၢ်ခီ ယၢ်ခီနၤ ကိးဝဲမံၤလၢတံပျ့ပျၢ် တံပျ့ပျၢ် အစုန့ၣ်ဆဲးဝဲဒၣ်ပျ့ပျၢ်ဖုထီၣ်တဘ့ၣ်ဒီး ပျ့ပျၢ်ဖုလီၤတဘ့ၣ်အီၤ စုလၢအစ့ၣ်တပၤန့ၣ် ဆဲးဝဲပျ့ပျၢ်ဖုထီၣ် မ့မ့ၢ်လၢအထွဲတပၤန့ၣ် ဆဲးဝဲအစုဒီးပျ့ပျၢ်ဖုလီၤ. ဒ်လဲၣ်ဃီလဲၣ်တဲတဘၣ်ဘၣ်နၤ အိၣ်ဝဲဒၣ်ဖဲတဝီသးပှၢ်ဟံၣ်န့ၣ် တဝီသးပှၢ်ဒုးမ့ၢ်နၢ်ကၠီပှၤဒီးယ့ၢ်လီၤ ပျံၤအီၤဒီးယ့ၢ်မၤတဘၣ်ဒီးယ့ၢ်ဘၣ်. ဖဲတဝီသးပှၢ်ဟံၣ်န့ၣ်နၤ တနၤတဂၤ တနၤတဂၤနီၤတဘျုးဂၤလံ. ဖိသၣ်မုၣ်ညၣ်ဘီဘီဖိလီၤနီၤ သနာ်က့န့ၣ်နၤဧၢ ပှၤတဲဘိးတဘူၣ်ဘၣ် တဝီသးပှၢ်မးန့ၣ်တဲဘိးတဘူၣ်ဘၣ်. အဝဲဒုးဘၣ်ဒီးကအိၣ်ဒီးတၢ်သ့တၢ်ဘၣ် တၢ်ဒိၣ်တၢ်တမံၤလၢအဂ့ၤနီၤယ့ၢ်ဘၣ်ဖါတံၢ် မဲာ်သၣ်ကဲဒ့သူၣ်ဘ့ၣ်န့ၣ် ဒီးမဲာ်တရီပၠး ဒီးထးခိၣ်ဘ့ၣ်အပျုၤသူပံၤကျါနၤ နံၤထီၣ်ဒ်န့ၣ် မဲာ်ကဆိးဃံလဲၤလဲၤန့ၣ် နၤဂ့ၤယၤဂ့ၤဒိၣ်ထီၣ်သီဒိၣ်တၢ်ဖးဂ့ၤညါ ပိာ်မုၣ်သ့ၣ်တဖၣ်ကွၢ်ဖးဂ့ၤ ယဖးပတြၢၤအီၤညါနၤဧၢ ပှၤဝဲတကဘၣ်ဒီးတၢ်သ့တၢ်ဘၣ်ဒုးတဲတဘၣ်ဘၣ်. နၢ်ဟူအဂ့ၢ်ကျိၤဒုး အၢန့ၣ်အိၣ်ဒံး သနာ်က့ဒုးတဲဘူၣ်ပှဲၤလီၤ ကဲကီးကစၢ်မ့ၢ်နၢ်ဟူဒုးသးဒုးဘၣ်ဒီးတနၤညါဒုးဒီးတူၢ်တနံၤလၢၤဘၣ် သးသးသမူကဟးလီၤဖါတံၢ်တဝဲ ကဲကဲမ့ၢ်ဒ်န့ၣ် ဖိဒိၣ်ကိၢ်တဂ့ၤကိၢ်တဂ့ၤ ဖါတံၢ်ဟဲဘျီညါအံၤ လၢကမၤလီၤမၢ်က့ၤအတၢ်သ့တၢ်ဘၣ်လီၤမးနီၤ. အခဲဒုးဖါတံၢ်တတဲပၠးဒံးဘၣ် သနာ်က့န့ၣ် တဝီသးပှၢ်ဟံၣ်နပရၢပစၢၢ်ဖါတံၢ်အီၤတဘၣ်နီတမံၤဘၣ်. သနာ်က့န့ၣ် နတဘၣ်ဆိးဘၣ်ဆါဒီး တၢ်တကဲထီၣ်သးနီတမံၤဘၣ်. ကဲ မ့မ့ၢ်ဒ်န့ၣ် ကစၢၢ်ဂီၤတဝီဒုး ဘၢၣ်စၢၤအိၣ်ဖးယံာ်ဒံးဧါဒီး ဘၣ်တဖၢမီၤ ဒုးတအိၣ်ဝးဘၣ်ဖါတံၢ် ကဲ တဲတမံၤဘၣ်တမံၤ မ့မ့ၢ်ဒ်န့ၣ် ပကဖျီလီၤဖါတံၢ်တဝဲ တဲလိာ်သးဘၣ်နးဘၣ်နးနီၤ ပိာ်ထီၣ်ဝဲဖိဒိၣ်ခွါတဂၤခံနၤ က့ၤတဲတကိးဒၣ်သီၣ်နံၤနူ နံၤနူ နံၤနူနီၤ မၤသးပှၢ်ဒိၣ်ပှၢ်ထီဘၣ်ထီၣ်ကစၢၢ်ကလိထီဒုးတလီၤဘၣ် ခီလီၤဝဲပှၢ်ဖးဒိၣ်န့ၣ်တဝဲ တဘျီန့ၣ်လွဲ လွဲ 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 လွဲနီၤ တဖျဲၣ်ဝံၤလီၤန့ၣ်တဝဲ ဘၣ်ဃးလၢတံၤတကူၣ်န့ၣ်နီၤ ကွၢ်ဃီၤဝဲဖိဒိၣ်ခွါတဂၤတဝဲ ကဲ ဖိဒိၣ်အဝဲဒီး မ့ၢ်နမံၤဘၣ်တၢ်ကိးနမံၤမတၤလဲၣ် အိၣ်ဖဲတဝီဒုးပှၤကိးသးမံၤလၢဖိၣ်ဃဲတယီဘီလီၤ ဖါတံၢ် သးဝဲပှၤကိးလီၤတယီဘီဘျီဘျီ ဖိၣ်ဃဲတယီဘီဘျီဘျီဒံးလီၤ. သနာ်က့ဒီးသးတဖိၣ်ဃဲဒီးပှၤကိးလီၤဖိၣ်ဃဲဒီးကနၣ်မုာ်လီၤဖါတံၢ်တဝဲ တဘျီန့ၣ်နီၤ လွဲ လွဲ လွဲတဖျဲၣ်ဖိနၤ တအုးဖဲတဘိဒံးလီၤန့ၣ် နၢ်ဟူဝဲဖိဒံဖိသၣ်သူၣ်က့သးပှၢ်နၤဧၢ မ့ၢ်ဆူၣ်တၢ်လုၢ်ထံလုၢ်နိဧါနီၤ သီၣ်မးပိာ်ပိာ်ပာ်ပာ်ဒၣ်မ့ၢ်ပိာ်ထံဧါနၤဧၢ ပာ်အုးဆ့ဖိယၢ်ဝဲဒုး သီၣ်ဘံဘူကၠီၤဃာ်ပာ်ဖဲထံကျိနံၤတဝဲ က့ၤဝဲဘူးထီၣ် ဘူးထီၣ်ဘူးထီၣ်လီၤန့ၣ်နီၤ ထံၣ်ဝဲနီၤ ဖိလံၤဖိပှၢ်မုၣ်လံၤမုၣ်ပှၢ်တၢ်ကိၢ်ခါလီၤလုၢ်ထံဖဲထံကျိန့ၣ်တဝဲ ကဲ ဖိဒိၣ်တယီဘီ အဝဲအံၤ ဖါတံၢ်ခံဂၤအံၤ ကလဲၤအိၣ်ဖဲနဟံၣ်န့ၣ်အီၤ သနာ်က့က့ၤမ့ၢ်တုၤနဟံၣ်မးဒီး ကမၢလီၤနၤတမံၤ အဝဲဘၣ်ကိၢ်ဘၣ်ဂီၤနီတမံၤတဂ့ၤ. အၢ ယၤဖါတံၢ် နာ်က့ဖါတံၢ်ဧၢ နုာ်လီၤဖဲတဝီခၢၣ်သးဘူၣ်ဘၣ်အီၤ ပှၤနမူတပျီၤမ့ၢ်ဟဲဒုးဘၣ်တဲကျၢၤဆိတဝီသးပှၢ်ဒီး အဝဲဒၣ်ဖါတံၢ်ပျံၤပျၢ်အီၤ မ့ၢ်တဲကျၢၤဆိဘၣ်ဒုးတညီဘၣ် ခဲကီးဒုးကမၤဘၣ်သးမံၤမံၤမးနီၤ. အၢ ယၤ အၢ ယၤ အဝဲန့ၣ် ဒ်သိးတၢ်ပူၤဖျဲးအိၣ်အဂီၢ်ဒီးတရံးတၢ်တဝီဃၢၤယၤ ဖိဒိၣ်တဝဲ တဘျီဒီးတရံးတၢ်ဖဲတဝီဃၢၤန့ၣ် တရံးတရံးနၤ တံၤတကုၢ်ဒီးတံၤညါဖိန့ၣ် ကွၢ်ဝဲဃဲဃဲဃဲနီၤ ပှၤတဝီလၢဒီး ဖးဒိၣ်ဖိဒီးကညၣ်တဝဲ တရံးထီၣ်ဝဲတလၢထီၣ်က့ၤဝဲအံၤဝဲဃီလီၤန့ၣ် ခီလီၤလၢတဝီခိၣ်ထီၣ်လီၤန့ၣ်တဝဲ မၤသးဟံၣ်ဖျါက့ၤပူၤဖျဲး ပူၤဖျဲးပူၤဖျဲးနီၤ ဒီးသ့ၣ်ဒီးဝၣ်မၤသးတပီၤတီၢ်လီၤယလီၤတဝဲ နုာ်လီၤဖဲတၢ်ကတီၢ်ထံးလီၤန့ၣ် တၢ်ဝဲဟံၣ်ဝဲဃီနီၤ ကွၢ်ကၠိဝဲဖျါလီၤတဝဲ မ့ၢ်စီၤသူၣ်မ့ၢ်စီၤဝါဘၢၣ်စၢၤယံၤကွၢ်ကၠိဖျါနာ်က့သ့ၣ်နၤဧၢ မ့ၢ်ပှၤတမှံၤယၤနီၤ မ့ၢ်တဝီဖိဖဲန့ၣ်ဧါ တဲလီၤတံၢ်တဘၣ်ဘၣ် မၤသးတၢ်ဘၢၣ်စၢၤယံၤတဝဲ ထိလီၤခိၣ်န့ၣ်နီၤ တဘျီန့ၣ်နၤ လၢတယီဘီဟံၣ်နၤ တယီဘီဟံၣ်ဒုး သူၣ်မၤယါန့ၣ် တၢ်နၢမူအမျိုးမျိုးဘၣ်ဒီးယလီၤနီၤ တၢ်မီၤဆိဝဲနီၤ တၢ်ဒုးဖီတၢ်ဒုးတၢ်နၢမူဘၣ်ပာ်ဝဲသု မီၤဆိဒုးနၤ သူၣ်ညါန့ၣ်နၤ က့ၤထီၣ်တၢ်အုးဖဲဟံၣ်ပူၤလီၤန့ၣ်နီၤ ကဲကဲဖါတံၢ်အိၣ်ဘှံးအိၣ်သါအီၤ သးဃိယိာ်သးတၢ်ဖိတၢ်လံၤတဆီမံၤသ့ၣ်တဖၣ်ဒံးတဝဲ တဘျီန့ၣ် ကအုလီၤမိၢ်ဒီးဃိဒီးကွၢ်ဘီက့ၤဒီး ဒီးလီၤဒီးသ့ၣ်ဃၢၤမိၢ်နီၢ်နီၢ်နၤ ဖျီထီၣ်နၤ ဆူလီၤလံမ့ၢ်တယီၢ်နီၢ်တပှၢ်တၢ်နၢမူနၤ, ဒီးမိၢ်သၣ်သံသိၣ်န့ၣ် တဖျဲဝဲကလၤထီၣ်လံ. ပှၤဖါတံၢ်တယီၢ်ဘီ ဖါတံၢ်တယီၢ်ဘီလဲၣ်နီၤ, ဖါတံၢ်တကုၢ်ဒီး တံညါဖီန့ၣ်နီၤ, ဖိဒိၣ်ခွါမ့ၢ်စုလီၢ်မ့ၢ်နၢမူညီတဘၢဘၢညါလဲၣ်နၤ. ကဲ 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 ဖါတံၢ်ဧၢ, တဖျဲဝဲဒုးကမံလီၤဟီ, မၤဘၢဘၢ မၤဘၢဘၢ, ကဲအဝဲအံၤ နဖီတၢ်မ့ၢ်မံန့ၣ် ဖါတံၢ်ကအိၣ်ဃီနၤဖဲအံၤအီၤ, လဲၤလီၤလၢတဝီသးပှၢ်ဟံၣ်န့ၣ်, နလဲၤမ့ၢ်တဘူၣ်ဘၣ်န့ၣ် တဲကျၢၤဘၣ်ပှၤကညီဖဲန့ၣ် တနီၤနီၤမ့ၢ်နီၤ, သနာ်က့နၤတဂၤဂၤ လၢနမဲာ်ထံၣ်အမဲာ်ကျၢၤမဲာ်ဒၣ်န့ၣ်, တဲဘၣ်တဝီသးပှၢ်န့ၣ် တဲအီၤ သးဟံၣ်န့ၣ် ပှၤတမှံၤလီၤဆီခံဂၤအီၤ, ဟဲအိၣ်တကိးနၤ တလဲၤနဟံၣ်ဘၣ်မ့ၢ်နီၤ, အိၣ်ဖဲနဟံၣ်န့ၣ် တဲပျးအီၤဒ်န့ၣ် ယအဲၣ်ဒိးထံၣ်တဝီသးပှၢ်ဒီး အဲၣ်ဒိးကးအီၤတၢ်တမံၤဒီး တၢ်ရ့ဒိၣ်ဒ်န့ၣ် ဖိဒိၣ်လဲၤတဲအီၤဒ်န့ၣ်. အပှၤဖါတံၢ်လဲၤဘၣ်ကဘိဧါဒီး, ခဲကိးဒီးကဲထီၣ်သးတမံၤမံၤဒုး ပှၤပှၤပှၤ ပံမးဖါတံၢ်ဘျ့ဘျါန့ၣ်, ကိးတဂ့ၤ ကိးတဂ့ၤတံၢ်တဲ, တံၢ်မ့ၢ်တဲန့ၣ်ကနၣ်, တံၢ်ဟဲဒၣ်လၢကမၤဂ့ၤမၤဝါက့ၤဝဲသုဒူသဝီဒီး, ပှၤအၢသံလိၣ်သံတဂၤလီၤ, ဖါတံၢ်ကကွၢ်ကလဲၤက့ၤလီၤ ဖိဒိၣ်တဝဲ. တဘျီန့ၣ်နီၤ ဘၣ်ဃးလၢတံၢ်ညါဖီန့ၣ် ကွၢ်ဃီဝဲနၤ ဖိၣ်ဃဲတယီၢ်ဘီမဲာ်တဝဲ. မ့ၢ်လီၤဖိဒိၣ်ဧၢ နၤအီၤ, သနာ်က့န့ၣ် ခဲကိးမးဒီး နကသ့ၣ်ညါဘၣ်တၢ်ဆၢလီၤ, ခဲအံၤဒုး နသ့ၣ်ညါဝဲဒံးဘၣ်ဒီး နနာ်အီၣ်ဝဲတဘူၣ်ဒိၣ်ဒိၣ်ဘၣ် ဖိဒိၣ်, လဲၤဟီတံၢ်တဲတဘၣ်နီတမံၤဘၣ်, ဝံသးစူၤမၢအီၣ်နၤတဘျီတံၢ်တဲ ကွၢ်ခိၣ်ကွၢ်နၢ်ကြဲးကြဲးနၤ နၢ်လိၤဒီးယလီၤနီၤ, ဒီးဖျဲဝဲကသူမံၤဒီးယလီၤနီၤ, ကးဘၢက့ၤဝဲအခိၣ်မူးမူးနီၢ်နီၢ်နၤ, ပှၤကွၢ်တၢ်ယၢ်ခီယၢ်ခီ, ကဲကဲဖါတံၢ် မ့မ့ၢ်ဒ်န့ၣ် သးကမၢလီၤသးသကိးဖဲနဂၤအီၤ, ဂ့ၤလီၤဖိဒိၣ် တၢ်ဘျုးဒိၣ်မးတံၢ်တဲ. တဘျီန့ၣ် တယီၢ်ဘီဖိၣ်ဃဲန့ၣ် ကံလီၤဒီးယလီၤ ကိညီကိညီဒီး ထိလီၤခိၣ်လိၤလိၤဝဲလၢခီန့ၣ်နၤ, ထုးထီၣ်ပၠးတဲကူဖးထီဒီး ဆွး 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 ဆွးနၤ, တၢ်အုးဖဲသကိးဟံၣ်ဖျၢၣ်နၤဧၢ, ဟုခွါ ဟုခွါ, နၤဒုးဘၣ်ဒီး နလဲၤလၢတဝီသးပှၢ်အိၣ်ဘျးဝဲ လဲၤတဲကျၢၤဘၣ်တဝီသးပှၢ်န့ၣ်, သးဟံၣ်န့ၣ် ပှၤတမှံၤတုၤဖဲ ပှၤတမှံၤအိၣ်ခံဂၤမ့ၢ်နီၤ အဲၣ်ဒိးထံၣ်တဝီသးပှၢ်တဝဲ. ခဲကိးဒီးကဲထီၣ်သးမံၤမံၤဒီးလဲၤဘူၣ်ဘၣ်, ကဲ မ့မ့ၢ်ဒ်န့ၣ် ပကလဲၤခံဂၤဝံၤလီၤ, သနာ်က့ကိၢ်တဂ့ၤ ဖဲသးဟံၣ်န့ၣ် ဘၣ်ဒီးခံဂၤန့ၣ် ဘၣ်လီၤသရၣ်ဒီးတဲတဘၣ်ဒီးယဲၢ်ဝဲ, အိၣ်ဒီးအိၣ်လီၤတၢ်န့ၣ် တလီၤဂာ်ဒုးတလီၤသရၣ်ဘၣ်, သနာ်က့ဒုး ကဟဲမၤဂ့ၤမၤဝါတဝီတဝဲ. ဖဲနဟံၣ်န့ၣ်ဒီး တနံၤညါလၢ်ဒီး တနံၤညါလီၤ, ကဲ မ့မ့ၢ်ဒ်န့ၣ် ပကထိလီၤခိၣ်ဒံးတဝဲ. တဲလိာ်သးဘၣ်နးဘၣ်နး ဒီးသကိးခံဂၤပာ်ဆူၣ်ထီၣ်သးလီၤန့ၣ် လၢတဝီသးပှၢ်န့ၣ်လဲၤလီၤတဝဲ. လဲၤဝဲဘူးဒီး ဘူးဒီးနၤ ပှၤတၢ်ဘူၣ်တၢ်ကၢ်ဂ့ၤနီၤယ့ၤတဝဲ. တၢ်တန့ၢ်တဘၣ်လၢဖါတံၢ်ပျ့ပျါန့ၣ် ဟးအိၣ်တကိးမုၣ်ကနီၤလၢဒိတၢ်ဂ့ၤဂ့ၤယၤဒုးတဲတဘၣ်ဘၣ်တဝဲ. သနာ်က့အိၣ်ဝဲဒၣ်ဘၣ်ဃးလၢပကတဲမးနီၤ တဝီသးပှၢ်တဂၤလီၤတဝဲ. တဝီသးပှၢ်တဂၤန့ၣ် အိၣ်ပၠးဒီးမိၤကျိဖျၢၣ်နၤ ကွၢ်ခိၣ်ကွၢ်ဃၢၤ ကွၢ်ခိၣ်ကွၢ်နၢ်နၤ အဟံၣ်ကဒူၣ်ကပၤလိၤဒီး မၤသးဒ်သိးအဟံၣ် မ့ၢ်ကတဲမးနၤ တၢ်ဒူၣ်လိၤနာ်က့သ့ၣ်န့ၣ် ဃဲဖိကွါဖိဘီသ့ၣ်အိၣ်လီၤ. ဘၣ်မနုၤဃိလဲၣ် မ့ၢ်ပှၤကညီလၢသ့ဝဲနီၤ ကွံာ်ဘီကျီဃဲၤတဂၤဒီးယ့ၢ်လီၤ. ဘၣ်ဆၣ်သနာ်က့ပျံၤဘၣ်သရၣ်ပ့ပျၢ်အဃိန့ၣ် မၤတဘၣ်နီတမံၤဘၣ်. တၢ်သ့တၢ်ဘၣ်တအိၣ်နီတမံၤဘၣ်. အိၣ်လၢဒ်သိးအိၣ်ဖျဲၣ်လီၤပၣ်ဃုာ်ဒီး ဃုအီၣ်ဃးအီၣ်ဒီးကွံာ်ဘီကျီဃဲၤလီၤတဝဲ. တဘျီတဝီသးပှၢ်န့ၣ်နၤ ကွၢ်ခိၣ်ကွၢ်နၢ်လီၤဒီးကွၢ်ထံဝဲဖိသၣ်ကဟဲန့ၣ်လီၤ ဂၤပျံၤတၢ်ဖုးတၢ်တဝဲ. မဲာ်သၣ်ချံခံတိၢ်တိၢ်သၢတိၢ်တိၢ်နီၤယ့ၢ်လီၤတဝဲ. တဘျီဒီးတယီဘီတကိးလဲၤဝဲဘူးထီၣ်ဘူးထီၣ်ဘူးထီၣ်နၤ ဖါတံၢ်, ဖါတံၢ်ဧၢ အဝဲဒုးဝံသးစူၤအီၤ တဲပၠးဖါတံၢ်ပျ့ပျၢ်တဂ့ၤ. အ့ဟ့ၣ်မနုၤလဲၣ် ဖိဒိၣ်တဲအီၤဘၣ်နီတမံၤဘၣ်တံၢ်တဲ. တမ့ၢ်ဘၣ်လၢသးဟံၣ်န့ၣ် ဖါတံၢ်ဧၢ တနံၤညါလီၤနီၤ တိၢ်နီၣ်ဝဲနီၤ တဲပၠးဝဲနၤဧၢ. တိၢ်နီၣ်ဝဲလၢကျဲတီၤလိၤနီၤ ထံၣ်ဒီးတဲတကိးတၢ်လီၤန့ၣ်နီၤ တဲပၠးဝဲတတီၤတတီၤနီၤ တဆီတဆီလၢကတၢၢ်ကတၢၢ်လီၤန့ၣ် မ့ၢ်ဧါဒီးဖိဒိၣ်, မ့ၢ်လီၤတံၢ်ဧၢ ဘၣ်ဒီးဒုး ကကွၢ်ကလဲၤက့ၤဝဲ ပှၤအၢသံလိာ်သံပျ့ပျၢ်တဘ့ၣ်ယါဒီး တဲတဘၣ်လီၤက့ၤမးနၤ. ဂ့ၤလံဂ့ၤလံ, မ့မ့ၢ်ဒ်န့ၣ် ကိးဂီၤတဂ့ၤနီၤ အကစၢ်တအိၣ်ဘၣ်. ဖါတံၢ်ဘူၣ်သးကလဲၤဘၣ်သးဖးယံာ်လံ, ဖါတံၢ်မၤတန့ၢ်ဘၣ်နၤဧၢ. တဘျီန့ၣ်နၤ တဝီသးပှၢ်န့ၣ်နၤဧၢ, သးခုဒိၣ်ဒိၣ်ပျံၤတၢ်ဒိၣ်ဒိၣ်နၤဧၢ, မၤတဘၣ်လီၤက့ၤမးနၤ ကအံးလီၤကိညီကိညီလီၤန့ၣ် ပိာ်ထီၣ်ဝဲတယီဘီခံလီၤယ့ၢ်လီၤတဝဲ. တၢ်ဘူၣ်တၢ်ကၢ်ဂ့ၤနီၤယ့ၢ်တၢ်နံၤတဝဲ. တဘျီန့ၣ် ထီၣ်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 တၢ်ထီၣ်တုၤလၢ တယီဘီအံၤလီၤန့ၣ်နၤ ပှၤမၤသးမုၢ်ဒုးလီၤယၢၤဘီဘီမူနီၢ်လီၤယ့ၢ်လီၤတဝဲ. ကဲ တဝီသးပှၢ်အဝဲအံၤ အိၣ်ဘှံးအိၣ်သါဆိပာ်စၢၤပျံၤတၢ်ဖုးတၢ်နီတမံၤတဂ့ၤမးနီၤ, ပှၤတဂၤဒုးခဲအံၤဒုးမ့ၢ်လၢတဟးက့ၤဒံးဘၣ် သးတၢ်ဆိကမိၣ်န့ၣ် မုၢ်ဟါလီၤမ့ၢ်တုၤဒုးဘၣ်ဒီးဟးက့ၤကတုၤဒီးယ့ၢ်လီၤ, အဝဲဒၣ်ဒိၣ်ဖု အဝဲမၤတဘၣ်ဒီးယ့ၢ်ဘၣ်. ကဲ တဝီသးပှၢ်တၢ်ဂ့ၢ်တၢ်ကျိၤဒုး ယကတဲပၠးနၤအီၤ ဘၣ်မနုၤဃိလဲၣ်န့ၣ်, ပှၤတဂၤအဃိအံၤ တဝီခံဖျၢၣ်အံၤကဘၣ်ပံၤပိာ်, ပဒူပတဝီမးဃုအီၣ်ဃုအီတၢ်မးန့ၣ် တၢ်ဖိတၢ်လံၤဟးက့ၤဖှိၣ်ဝဲအလီၢ်ကျဲတက့ၢ်န့ၣ်, ခါအံၤဒုးသးဒွဲၣ်က့ၤလၢာ်လံ သးကွၢ်ကျဲၤက့ၤလၢာ်လံ. ဘၣ်ဃးလၢပှၤဝံပှၤကလၤဘုၣ်ဝဲနၤဧၢ, လုၢ်ထီၣ်ဝဲ, ကၢတံၢ်ဝဲ အိၣ်ကၠိတံၢ်ဝဲသ့ၣ်တဖၣ်န့ၣ် သးမၤဟးဂီၤလၢာ်လံမးနီၤ. အဝဲအိၣ်တ့ၢ်အကစၢ်တဂၤလီၤ. သးကဘၣ်လဲၤတဲသကိးဒီးအီၤ ဘၣ်ကိၢ်ဘၣ်ဂီၤနီတမံၤတဂ့ၤ. မ့ၢ်တထံၣ်နၤဝဲနာ်က့သ့ၣ်န့ၣ် အဝဲအံၤအိၣ်ဖဲတယီဘီဟံၣ်, အါ သးကဘၣ်က့ၤဝဲသု သးဟံၣ်ဒီးဒိၣ်ဖု, မ့မ့ၢ်ဒ်န့ၣ်အဂီၢ်ဒီး အဝဲကပှ့ၤဟံးထီၣ်သူၣ်ဒိၣ်သးဖျိးသးဒီး နသုဂဲၤလိာ်သးတၢ်သ့တၢ်ဘၣ်မ့ၢ်တန့ၢ်ဘၣ်ဒုး ပှၤဝဲန့ၣ်ဆူၣ်မးအီၤ, ဆူၣ်ဒၣ်ဝဲဆူၣ်ဒၣ်ဝဲ ထံဒိၣ်န့ၣ်တနၢဆံးဆံးဘၣ်, ဒိၣ်ဖုကဆီဒူၣ်န့ၣ်ကွၢ်အိၣ်တၢ်တၢ်လီၤ. ကဲအဝဲအံၤ ဖိဒိၣ်ဖါတံၢ်ခါက့ၤအီၣ်က့ၤမ့ၤအီၤ, အဝဲအံၤ ပျံၤတၢ်ဖုးတၢ်နီတမံၤတဂ့ၤ. ကဲတဝီသးပှၢ် ဖဲနဟံၣ်န့ၣ် နတူၢ်လိာ်ယၤသ့လီၤမ့ၢ်ဧါဒီး, သ့ဝဲယၤဒိၣ်ဖု, မ့ၢ်သ့န့ၣ်, ကဲမၤတဘၣ်ဘၣ်ဒိၣ်ဖုအဝဲဒၣ် ညါဖီ ပှၤကပိာ်တဝီသးပှၢ်ခံလီၤတဝဲ. တဘျီန့ၣ် ပိာ်ထီၣ်ဝဲတဝီသးပှၢ်ခံန့ၣ် တဝီသးပှၢ်န့ၣ်ဒၣ် ပျံၤတၢ်ကယီယီနၤဧၢ, မၤသးဆဲးဒိသးလဲၤလိာ်ကပၢၤမိၢ်ပှၢ်လီၤမးလီၤက့လီၤတဝဲ. တဘျီန့ၣ် လွဲ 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 ဘၣ်တဲလိၤ အဖုၣ်န့ၣ်ဒီး ကဲတၢ်အုးဝဲတဝီသးပှၢ်ခံလီၤန့ၣ်တဝဲ. ပှၤနမှံခံဂၤ ပှၤထံၣ်ဝဲတုၤဖဲတဝီသးပှၢ်ခံလီၤန့ၣ်နီၤ, ပှၤဒူဖိတဝီသ့ၣ်တဖၣ်လီၤကမၢကမၣ်ဘၣ်အီၤဒီတဝီတဝဲ. မၤသးဖဲဟံၣ်ဖိဃီဘူးဒီး တဝီသးပှၢ်ဟံၣ်ကတီၢ်ထံးသ့ၣ်တဖၣ်န့ၣ် ကွၢ်စုကွၢ်လ့ၤတၢ်ဖုတၢ်ကဆိး, လၢဟံၣ်ခိၣ်ဒီးအိၣ်တနီၤ လၢဒၢးကိးအိၣ်တနီၤ ကွၢ်ညီတဝဲ. တဝီသးပှၢ်န့ၣ်ဒၣ် ဒွဲၣ်ထီၣ်မိၢ်ဖးဆါမတၤဝံၤနီၤ, ဘၣ်ဃးလၢတံၤတကုၢ်ဒီးတံၤညါဖီန့ၣ် တဲထီၣ်အီၤ, ပကအိၣ်ဖဲနဒၢးပူၤန့ၣ်အီၤ မ့ၢ်ဟးက့ၤထီၣ်န့ၣ် မ့ၢ်ကဲထီၣ်သးတမံၤဂ့ၤတမံၤဂ့ၤန့ၣ် ပျံၤအီၤဖုးအီၤနီတမံၤတဂ့ၤမ့ၢ်နီၤ, တဘၣ်လိၣ်လီၤကမၢကမၣ်တဂ့ၤ. ကိးထီၣ်သးပှၤဒူဖိတဝီဖိ, သနာ်က့န့ၣ် သးကဟ့ၣ်နၤတၢ်ဆၢကတီၢ်နစုပူၤလီၤ. ပှၤဝဲဟးက့ၤထီၣ်မ့ၢ်တုၤဒုး အတၢ်မၤဝံၤလီၤ. သနာ်က့န့ၣ် ပျံၤတၢ်နီတမံၤတဂ့ၤ. သးယီၢ်လီၤဖဲအဝဲအိၣ်အလီၢ်စိၤလီၢ်ကျဲဖဲတၢတၢန့ၣ် ကၢ်ကၢ်ဖိလီၤမ့ၢ်နီၤ. တုၤဖဲအကစၢ်လီၢ်ကစၢ်ကျဲဖဲအဝဲအိၣ်နဟံၣ်အံၤ ဒ်သိးဆါဖိတဘ့ၣ်ဒီးနဘီကၢ်အီၤပြဲၤလီၤ ဒိၣ်ဖုတဝီသးပှၢ် ဘၣ်ကိၢ်ဘၣ်ဂီၤတဂ့ၤ. တဘျီဒီးတံၤတကုၢ်ဒီးတံၤညါဖီန့ၣ် အိၣ်ဒီးတဝီသးပှၢ်ဒၢးန့ၣ်တဝဲ. တဘျီန့ၣ်နီၤ ဘၣ်ဃးလၢတံၤပျ့ပျၢ်န့ၣ် တသ့ၣ်ညါလိာ်သးဘၣ်တဝဲ. တၢ်တနံၤန့ၣ်နၤ တၢ်ပိာ်မုၣ်ဖိတဂၤန့ၣ် အမိၢ်အပၢ်ဒီးဟီၣ်ဒီးယၢၤတဝဲ. သနာ်က့ဒီး ဖီၣ်ဟူးတၢ်အံၤဂၤဝဲတံၤပျ့ပျၢ်န့ၣ် တလီၤဆီဒီးဒီဖိပၢ်ဘၣ်နီၤ, လဲၤကွၢ်ဂ့ၤဝဲဒ်လဲၣ်ဒုးတဲတဘၣ်ဘၣ် တၢ်မၤဝဲဒီးတၢ်သ့တၢ်ဘၣ်ဒ်န့ၣ်တဝဲ. တဘျီန့ၣ်နၤ လူၤကိးဝဲဖိမုၣ်တဘူၣ်ဒီးယ့ၢ်လၢၤဘၣ် ပျံၤဝဲတံၤပျ့ပျၢ်တဝဲ. တံၤပျ့ပျၢ်ဒုး ပှၤမၤသးမုၣ်ကနီၤဖိ ဖီၣ်ဟူးတၢ်အံၤဂၤအီၤဆီန့ၣ်လီၤနၤ ပှၤမ့ၢ်ဒုးတဘၢထီၣ်ထီၣ်လၢၤဘၣ်နၤ ဒ်သိးတၢ်တဲဝဲန့ၣ်တဝဲ. တဘျီန့ၣ်နီၤ က့ၤဝဲဘူးထီၣ် ဘူးထီၣ် ဘူးထီၣ်လီၤန့ၣ်တဝဲ. တဘျီန့ၣ် တၢ်ပိာ်မုၣ်ဖိတဂၤန့ၣ်ဒၣ် သ့ၣ်ညါလီၤသးလံဧဲ. ဖဲတံၤ ပကတဲမးနီၤ တကုၢ်ဒီးတံၤညါဖီအိၣ်ဝဲဒၣ်တဝီသးပှၢ်ဒၢးပူၤခါန့ၣ် ဘၣ်ဃးလၢအဝဲဒၣ်တံၤပျ့ပျၢ်န့ၣ် တၢ်သ့တၢ်ဘၣ်လီၤစှၤက့ၤတဝးဒံးတဝဲ. ယပိာ်နခံတဘူၣ်လၢၤဘၣ်, နလိၤလၢယပၢ်ဒံး ထိၣ်လီၤခိၣ်ကၠံလီၤတဝဲ. တဘျီန့ၣ် က့ၤတၢ်ဝဲတဝီသးပှၢ်ဟံၣ်လီၤန့ၣ် သ့ၣ်ညါလီၤသးလံ ဒုၣ်ဒါဟဲတုၤအီၤလံတဝဲ. ဝံၤ တဝီသးပှၢ် နဟဲက့ၤကိးမတၤလဲၣ် ကိၣ်လိာ်ကိၣ်လီတၢ်လဲၣ်. ခီညါသးဒီးကလၢမးတလီၤဆီဒီးပှၤဒွဲၣ်တမ့ၢ်ဝဲနၤ. တဲဘၣ် ဒိၣ်ဖုအိၣ်မတၤတဂၤဒံးလီၤ. တဝီသးပှၢ် နၤဒုးဘၣ်ကဲသံကနၤလီၤသု. ဖဲလဲၣ်ဖဲလဲၣ် ပှၤအိၣ်ဝဲဟံၣ်ပူၤမ့ၢ်ဧါဒီး. တဲဘၣ်ဘၣ် ဒိၣ်ဖု လဲၤဃုကွၢ်ကွၢ်မး. တဝီသးပှၢ်ဟံၣ်ဒုးမ့ၢ်လၢခီၣ်ထီဒီးယဝဲဟံၣ်န့ၣ် တဝီသးပှၢ်ဃီန့ၣ် တၢ်ဂ့ၤခရၤညါအိၣ်ဒီးဟံၣ်ပူၤန့ၣ်တဝဲ. ဒွဲၣ်ထီၣ်ဝဲနၤ အိၣ်ဆီကြီဖးဒိၣ်လၢကပီၤကပြုၢ်ပာ်လီၤယ့ၢ်လီၤ ဝၢ်လီၤလံဝဲတဝီသးပှၢ်ဒၢးန့ၣ်ထံၣ်ဘၣ်တဝဲ. ဝံၤ တဝီသးပှၢ် တပာ်ခူသူၣ်ဘၣ်ခံဂၤဖဲလဲၣ်. ပှၢ်လူၤဃုဝဲဒၣ်တံၤနီၤ, တကုၢ်ဒီးတံၤ ပကတဲဘၣ်နၤဧၢ, ညါဖီတဘၣ်ဘၣ် သးအ့န့ၢ်အီၣ်နၤနၤဧၢ, ကလၢကမၢမးယါန့ၣ် ပလၢပၢ်လၢ်နီၤ ဒီးမုၢ်နၤတၢ်ခံးနၤဧၢ, ပှၤဒူတဝီသ့ၣ်တဖၣ်နၤ, သးကညီၤတဝီသးပှၢ် နာ်က့သ့ၣ်မၤတဘၣ်လၢၤဘၣ်နၤဧၢတဝဲ. တဘျီန့ၣ်ဒီး ခံဝီဝီသၢဝီဝီလီၤန့ၣ် တၢ်ဖံးအဖိနၤဧၢ, ကၢ်ပှၤမ့ၣ်အူဖးလဲၢ်တဘ့ၣ်လီၤတဲာ်မးဖဲမိၢ်ပှၢ်လိၤန့ၣ် ညါကလးလီၤန့ၣ်တဝဲ. ပှၢ်ကၢ်ပှၤမ့ၣ်အူဘ့ၣ်န့ၣ် ကၢတၢ်အံၤ အဝဲသးဃ့ဃ့လီၤန့ၣ် ဂဲၤပျုၢ်ဂဲၤစှၤန့ၣ်လၢၤဘၣ်တဝဲ. တဘျီန့ၣ်နၤ ဝံၣ်ပှၤဖုးသံပျီၢ်ဂီၤနီၤ ပှၤဒူတဝီသ့ၣ်တဖၣ်နၤဧၢ, မဲာ်ကျိၣ်နါကျိၣ်မၤတဂၤတဂၤနၤ, တဘျီန့ၣ်နၢ်ဟူထီၣ်ဝဲလၢတံၤတကုၢ်ဒီးတံၤညါဖီကလုာ်တဝဲ. တၢ်လၢပှၤဂဲၤတၢ်သ့တၢ်ဘၣ်ဒံးတကလုာ်အံၤ, မ့ၢ်နမၤဟးဂီၤဝဲဒုး ကမၤဟးဂီၤပိာ်မုၣ်ပိာ်မၢၤ တကးဒံးဘၣ် တံၤတၢ်ဒီးပှၤဝံပှၤကလၤလၢထံၣ်ပျုၤထံၣ်စၢၤအကျဲသ့ၣ်တဖၣ်လီၤ ဒိၣ်ဖု. မုၢ်ဂၤလဲၣ်, တဝီသးပှၢ်နၤအံၤ ယမ့ၢ်သ့ၣ်ညါ ယမၤသံနၤဖးယံာ်လံ တဝီသးပှၢ်နၤအံၤ. တဲဘၣ်ဘၣ်ဒိၣ်ဖုဧၢ, ယပျံၤသုလၢာ်လံ သုသ့ၣ်တဖၣ်အံၤ. တဘျီန့ၣ်ဘၣ်ဃးလၢနီၤ တံၤတကုၢ်န့ၣ် တဲထီၣ်ဝဲတဝီသးပှၢ်န့ၣ် တၢ်ကမၣ်တအိၣ်နီတမံၤဘၣ်. ခံမံၤတမံၤနီၤန့ၣ် ပှၤမၤကမၣ်တၢ်ပှၤအၢသံလိၢ်သံန့ၣ် မ့ၢ်ဒၣ်နၤလီၤမးနီၤ. ကဲ, နလဲၤသိၣ်လိနသးဒီး နလဲၤန့ၢ်တၢ်သ့တၢ်ဘၣ်သ့ၣ်တဖၣ်ဖဲလဲၣ်န့ၣ် တဲပျးသးတဘျီမးနီၤ. တဲပျးနၤကဲဝဲလဲၣ်. ဟဲ, ဘၣ်မၤဟးဂီၤက့ၤနကးဝဲဒီး, မၤဟးဂီၤက့ၤနကးမဲာ်ချံဒုးနဒွးဘၣ်နၤ. ဒီးမၤဟးဂီၤဝဲယၤ ဘၣ်ကိၢ်ဘၣ်ဂီၤနီတမံၤဝဲလဲၣ်. ပှၤရိးထီၣ်ဝဲတၢ်သံတၢ်ဘၣ်ထဲလဲၣ်ထဲလဲၣ် ဘၣ်ဆၣ်သနာ်က့န့ၢ်လၢၤဘၣ်. နၤဧၢ, ပှၤသူၣ်ဂဲၤဖးကျုကိးပသူလီၤကလၢာ် မၤဖဲတဝီပူၤန့ၣ် ပှၤဘၣ်နီၢ်နီၢ်နီၢ် သူၣ်ဆါသးဆါအီၤဒီး သ့ၣ်ညါဝဲလၢ သရၣ်ပျ့ပျးလၢတဘျီညါဒုး ကျဲကတၢၢ်ဟုသးလၢာ်လံနီၤ. ကံၣ်လီၤမးကျီကျီကျါကျါနၤဧၢ, ကၠီထီၣ်ဒီးနီၢ်က့ဒီးဃဲဒီးကွၢ်နၤဧၢတဝဲ လဲၤကၠီမးတဝီသးပှၢ်အံၤန့ၣ် တီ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 နၤဧၢ, တဝီသးပှၢ်ဧၢ ဘၣ်လီၤဒိၣ်ဖု, အဝဲဒုးသရၣ်နၢၤအိၣ်လံဘၣ်တီၢ်သံလီၤနၤဧၢ, အူကီအူကီလံ. တဘျီန့ၣ်နၤ ခံဂၤဂၤသၢဂၤဂၤ ညိထီၣ်ဖဲန့ၣ်နၤဧၢ, ပှၤသရၣ်ပျ့ပျးဒုးဒူဟၢဒီးယလီၤ, တီယၤမ့ၢ်ဘူၣ်တီၢ်နီၤ ကၤမဲာ်ညါဒုး နသုသံဒီတဝီနၤဧၢ. ပှၤမၤသးပှၤပျံၤဘၣ်အီၤနၤဧၢ, တၢ်မၤသးအကၠိဆိၣ်ပူၤက့ၤလၢညါဒ်လီၤဒီး ပှၤစုကၠီၣ်တ့ၢ်အီၤဒ်န့ၣ်ဒီးအိၣ်တနီၤတဝဲ. တဘျီန့ၣ်ဘၣ်ဃးလၢပကတဲမးနၤ တံၤတကုၢ်န့ၣ် တဲထီၣ်ဝဲကဲ ကဲကဲအဝဲအံၤ ဘီသိၣ်လၢအၢသံလိၣ်သံဒုးဘၣ်ဒီးပျံၤကွီၤလံ ဘၣ်တဘၣ်ဒီးကဲပှၤ, ကဲအဝဲအံၤ ကမၤဟးဂီၤန့ၢ်တၢ်သ့တၢ်ဘၣ်လီၤမးနီၤ. သနာ်က့န့ၣ် အဝဲအံၤ ပှၤဒူဖိတဝီဖိကိးနံၤနီၢ်ဂၤဒဲး တဘၣ်သူၣ်ထီၣ်သးဟ့အီၤဒီး တဘၣ်မၤသံမၤပှၢ်အီၤဘၣ်. အကစၢ်မၤတ့ၢ်ဝဲသ့ၣ်တဖၣ်န့ၣ် တူၢ်ဝဲ ခါမ့ၢ်ဘၣ်န့ၣ် တူၢ်အီၤလီၤမးနီၤ. နသုမ့ၢ်မၤသံန့ၣ် ကဲထီၣ်သုတၢ်ဒဲးဒိးတၢ်ဒဲးဘးဒံး. တံၤတကုၢ်ထုးထီၣ်ဒီတဘ့ၣ်နၤဧၢ, ပှၤအဝဲပဒိးပဒ့ၣ်မနုၤလဲၣ်တဘၣ်ဘၣ်. တံၤတကုၢ်န့ၣ်နၤ နဲၣ်ဃီၤစုနၢခိၣ်ထီၣ်ဒီးရိးအီၣ်ဘျီန့ၣ် ဝံၤအမဲာ်ချံပူၤကိးပူၤ ဒီးနၢ်ကုပူၤနၤဧၢ ဖဲအခိၣ်သၣ်ဃံလိၤတဝဲ ဟးထီၣ်မးယါန့ၣ် တၢ်ကသွံတီယုၢ်န့ၣ်တဝဲ. ဝံၤတဝီသးပှၢ်ဟံၣ်န့ၣ် ခုၣ်လံလိန့ၣ် ကွၢ်တၢ်ဖျါနီတမံၤလၢၤဘၣ်တဝဲ. တဘျီန့ၣ်နီၤ တၢ်ကသွံသ့ၣ်တဖၣ်နၤ ထီၣ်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 ဖဲသရၣ်ပျံၤပျၢ်လိၤလီၤန့ၣ် လၢာ်ပျီတဝဲ. တဘျီန့ၣ် တၢ်ကသွံသ့ၣ်တဖၣ်နၤ လီၤမၢ်ဝဲကယီကယီကယီလီၤန့ၣ်တဝဲ. ကၢ်တဘ့ၣ်န့ၣ် တထံၣ်ဒီးယ့ၢ်လၢၤဘၣ်တဝဲ. ကွၢ်က့ၤဝဲသရၣ်ပျံၤပျၢ်တဂၤန့ၣ် လီၤမိၢ်လၢာ်ပျီဒီး ထဲကူလီၤကွဲးခိၣ်ဖုရူနၢ်ဖးရါနၤဧၢတဝဲ. ကဲ, အဝဲအံၤ တၢ်သံတၢ်ဘၣ်လၢနလိၤတအိၣ်နီတမံၤလၢၤဘၣ်အီၤ ဒိၣ်ဖုပျံၤပျၢ်. ကွၢ်ဖဲနကလဲၤ ကွၢ်ဖဲနက့ၤ, ကွၢ်ဖဲနအဲၣ်ဒိးအိၣ်န့ၣ်န့ၣ်, အဝဲအံၤဒီး နလဲၤန့ၣ်သ့လံမးနီၤ. ခံမံၤတမံၤဒီးန့ၣ် အဝဲအံၤ နမ့ၢ်အိၣ်ဖဲတဝီဖျၢၣ်ပူၤဒီး လၢနဂီၢ်တညီဘၣ်အီၤ. နမၤအၢမၤသီတ့ၢ်ပာ်တၢ်, နမၤနးမၤဖှီၣ်မၤမဲာ်ဆှးဟီၣ်ကၠးဖိဒံဖိသၣ်, နဟးကိးန့ၢ်တၢ်ဝံတၢ်ကျါလၢတဘၣ်ပူၤဘၣ်ကျဲ နက့ၤဘုၣ်အီၤနမၢအီၤဒ်သိးကုၢ်အသိးန့ၣ်, အဝဲဒုးနမ့ၢ်အိၣ်ဘၣ်ဖုးဖဲတဝီဖျၢၣ်ဒုး, နၤဒုးနကကဲထီၣ်ဒီးတဲပရဲၣ်တဂၤအသိးလီၤမးနီၤ. အဝဲဒုးမၤစၢၤနၤဒုးတဘၣ်ဘၣ်, မၤစၢၤနၤတမံၤလၢ အခါအံၤဒုးကွၢ်ဖဲနကလဲၤကွၢ်ဖဲနက့ၤမးနီၤ. ဝံၤဝဲဒူသဝီသ့ၣ်ညါဝဲသရၣ်နၢၤအီၤဒ်လီၤန့ၣ်ဒီး ဝံၤပၢလၢပၢလါနီၤ, ကၠီထီၣ်ဒီးကၠွဲဘိဧါ မ့ၣ်အူဆီကြီဧါတဲဘၣ်ဘၣ်, နဘံဘိကၠီဃာ်ပာ်န့ၣ်တဝဲ. တဘျီတဂၤဂၤဒီးကကိးကကါတဂၤဒီးကတၢၢ်တဂၤဒီးကဆဲးကဒီးတဂၤဒီးကတီသံကထိသံနၤဧၢ, ကထိဖှိၣ်ဒီးအိၣ်နီၤတဝဲ. တဘျီတဝီသးပှၢ်သ့ၣ်ညါဝဲလၢပှၤနၢၤအီၤဒ်လီၤန့ၣ်တဝဲ. ဟိဟိဟိ ကဲလံကဲလံ ယကတဲဘၣ်သးတၢ်တစဲးဖိတဝဲ. ပှၢ်တဝီသးပှၢ်ဒူဟုးထုးထီၣ်ထဲကူန့ၣ်နၤ, ကျံၣ်လီၤဝဲနီၤဘၣ်ဃးလၢတံၤပျ့ပျၢ်န့ၣ်မၤသီမးဟ့ၣ်ညီနၤ. ယကဲတဝီသးပှၢ်ဒီတဂၤညါ, နတပာ်လံာ်ပာ်ကဲယၤဘၣ် နသူယၤဒ်သိးဖိသၣ်တၢ်ဂဲၤလိာ်ကွဲတမံၤလီၤ. မ့ၢ်လဲၤကိးပိာ်မုၣ်ပိာ်မၢၤ ဟးအိၣ်တကိးပိာ်မုၣ်ပိာ်မၢၤ, နမ့ၢ်တလဲၤဃုအီၤဝဲန့ၣ် နလိၤန့ၣ်မ့ၢ်မံတန့ၢ်အီၣ်တဝံၣ်ဘၣ်ဝဲနၤ. မၤပျံၤမၤဖုးယၤအဝဲတဘျီညါအံၤ ပှၤနၢၤနၤအိၣ်လံဒုး, သးကဘၣ်ဟံးအယ့လီၤဟီ. ဟၢ, ယကထုးထီၣ်ယနၢ်ဘုလါဘ့ၣ်ဒ်နၤဧၢ. ပှ့ၢ်တဘျီန့ၣ်ဒီး မၤသးတံၢ်ညါဖီဒီးတံၤတကုၢ်န့ၣ် ဖီတၢ်အံၤဃာ်တဝီသးပှၢ်လံတဝဲ. ဝံၤဝံၤဒိၣ်ဖုဧၢ, စီၤသးစီၤသး, ကကဲထီၣ်နၤတၢ်ဒဲးဘး, အဝဲဒီးကစၢ်မၤတ့ၢ်ဝဲန့ၣ် ကစၢ်တူၢ်တၢ်ဝဲတူၢ်စၢၤပိာ်အခံတၢ်ဂ့ၤအီၤဒိၣ်ဖုဧၢ. ဒီးမၤသးတံၤတကုၢ်နီၤဒီး တံၢ်ညါဖီဆီဒံဆီကဒါဒီးတဝီသးပှၢ်ဒီးနၢ်ကုလီၤဒီးယလီၤတဝဲ. တဘျီန့ၣ် နမၤသးဒ်သိးတၢ်သ့တၢ်ဘၣ်ဟးဂီၤလၢာ်ဘျီန့ၣ် ဒ်သိးပှၤပျုၢ်န့ၣ် ကွၢ်ခိၣ်ကွၢ်ဃၢၤနၤဧၢ, ကရီပျံၤထီၣ်ခၢၣ်တထၢၣ်လီၤန့ၣ်တဝဲ. ညိလီၤဖဲတဝီသးပှၢ်ဟံၣ်ပူၤန့ၣ် က့ၤလီၤစံၣ်ဝဲဖဲအလီၢ်ကျဲန့ၣ်တဝဲ. သနာ်က့န့ၣ် ပှၤဒူသဝီကလူးဒီး တံၤတကုၢ်ဒီးတံၢ်ညါဖီန့ၣ်တအဲၣ်ဝဲဘၣ်တဝဲ. တဘၣ်လီၢ်လူၤတဂ့ၤ, ကဲထီၣ်သုတၢ်ဒဲးဘးလီၤမးနီၤ, ကစၢ်တူၢ်တၢ်ဝဲ, က့ၤစံၣ်ဝဲဖဲအလီၢ်အကျဲနာ်က့န့ၣ် တမ့ၢ်လၢထံၣ်ဘၣ်အလီၢ်အကျဲလီၤဘၣ်မးနီၤ, ကဲထီၣ်ဖးဆါလၢာ်လံ. တံၤတကုၢ်တဲပျးက့ၤဝဲဒီးတီၤတီၤလီၤန့ၣ် ပှၤဝဲသ့ၣ်ညါက့ၤလၢ တံၤတကုၢ်နီၤ မ့ၢ်သရၣ်ဖးဒိၣ်တဂၤလၢအဂ့ၤအဝါလီၤန့ၣ်တဝဲ, ညါအိၣ်ထီၣ်မးဟံၣ်ပူၤကျီကျီကျါကျါ ကျီကျီကျါကျါနၤဧၢ, ဒီးဖံးအဝဲဟဲတဒူၣ်တဝဲ, ပှၤဟဲတဒူၣ်န့ၣ်စှၤဘၣ် အိၣ်ဂၤ 10 ဘျဲၣ်ဘျဲၣ်နီၤက့တဝဲ, ပှၤကၠီၤထီၣ်တီၢ်ပျိၢ်တနီၤ, ဒီးဘီဒီးနီၣ်တီၢ်ဒီးသ့ၣ်ကၢးဒီးတယၢၢ်ဂ့ၤဂ့ၤဒီးအိၣ်တနီၤတဝဲ, ဝံၤတဝီသးပှၢ်, ဘၣ်လီၤဒိၣ်ဖု, ဒီးဖျီသရၣ်ပျံၤဖျါဖီ တီၢ်သံက့ၤလီၤ တီၢ်သံက့ၤလီၤတဝဲ, တဘျီန့ၣ် ပှၤကွၢ်ထီၣ်တဂၤတဂၤလီၤန့ၣ် ဘၣ်လၢဖိသၣ်မုၣ်နီၤ လၢသရၣ်ပျံၤဖျါမၤဆိၣ်မၤကၠီမၤဝဲတၢ်သ့တၢ်ဘၣ်သ့ၣ်ဘၣ်, အဝဲဒၣ်အမုၢ်ဂၤဖါတံၢ်သ့ၣ်တဖၣ်န့ၣ်တဝဲ တဘျီဒီးထံၣ်ထီၣ်ဝဲသရၣ်နီၤ ဘၣ်ဃးလၢတံၤတကုၢ်ဒီးတံၤညါဖီလီၤန့ၣ်နီၤ, တံၤတကုၢ်န့ၣ်တဲဝဲကဲဒိၣ်ဖုဧၢ, ဟဲလံကတဲပၠးသုမးနီၤ, တဘျီဒီးပာ်ကဲဝဲတံၤတကုၢ်ဒီးယလီၤတဝဲ, လၢခံနီၤအိၣ်ဘှံးအိၣ်သါဖဲန့ၣ်နီၤ ကျီကျီကျါကျါနၤဧၢ, တံၤတကုၢ်န့ၣ်စံးပၠးဝဲဘၣ်ဃးလၢတၢ်ဂ့ၢ်ခီၣ်ထံးခီၣ်ဘိနီၤ, ဟဲလူၤဝဲဘၣ်ဃးလၢသရၣ်ပျံၤဖျါနုာ်လီၤဝဲပှၢ် ကိၢ်ဂီၤတဘ့ၣ်န့ၣ်မးနီၤ တဲပၠးဝဲတတီၤ တတီၤတတီၤနီၤ တဆီ တဆီတဆီနၤ တုၤလၢကတၢၢ်ကတၢၢ်လီၤန့ၣ်တဝဲ, တဘျီန့ၣ်ပှၤသ့ၣ်ညါက့ၤလၢ မၤသးနီၤ, တံၤတကုၢ်ဒီးတံၤညါဖီန့ၣ် မ့ၢ်ပှၤကညီလူၤကွၢ်ဃုက့ၤဝဲနီၤတံၤပျံၤဖျါဖးယံာ်လံမးနီၤ တဘျီန့ၣ် ပှၤဒူသဝီသ့ၣ်တဖၣ်သူၣ်ခုသးခုဒီး သဝီပလၢပၢ်လါနီၤ တၢ်လီၤတူာ်လီၤဆီဒ်သိးကဘၣ်ကိၢ်ဘၣ်ဂီၤဒိၣ်လီၤတဝဲ, တံၤတကုၢ်ဒီးတံၤညါဖီန့ၣ်ဝဲကဲ မၤတဘၣ်ဘၣ် ဒိၣ်ဖုတဝီသးပှၢ် အဝဲဒုးဝံၤဝဲတဲဝဲလံ, အဝဲဒုးဘၣ်ဒီတအိၣ်နီတဂၤလီၤဝဲနီၤ အိၣ်ဒၣ်အီၤတဂၤဒီးယလီၤ, သနာ်က့န့ၣ် ဘၣ်ကိၢ်ဘၣ်ဂီၤနီတမံၤတဂ့ၤ, တနၤညါဟီန့ၣ် သးက့ၤမံဖဲ ဖိဒိၣ်ခွါဖိၣ်ဃဲတယီဘီဟံၣ်န့ၣ်အီၤ အဝဲအံၤ ခဲမုၢ်ဆ့ၣ်ဒုး သးက့ၤဂီၤလီၤမးနီၤ, လၢဖံပဃီပဒူပတဝီဒီးတၢ်ဖံးတၢ်မၤအိၣ်ဒီးက့ၤ ဒိၣ်ဖုတဝဲ, တမ့ၢ်ဘၣ်နၤ တဝီသးပှၢ်တဲထီၣ်ဝဲ အိၣ်ဘှံးအိၣ်သါဖဲအံၤ, မ့ၢ်အိၣ်ဘှံးအိၣ်သါဖဲအံၤ, ဘၣ်နဃိလဲၣ် သးကဲဒၣ်ကၠီပှၢ်သးအိၣ်တဂၤလီၤတဝဲ, နကဲဒၣ်ကၠီပှၢ်နအိၣ်တဂၤန့ၣ် မ့ၢ်တတၢ်မ့ၢ်လီၤမးနီၤ ဒိၣ်ဖု အဝဲဒီးသးကဘၣ်က့ၤထီၣ်လၢဖိဒိၣ်ခွါနၤအိၣ်တဘျီဖိ, အဝဲဘၣ်ကိၢ်ဘၣ်ဂီၤတဂ့ၤ, တမ့ၢ်ဘၣ်နၤဒိၣ်ဖု, ပှၤဒူသဝီသ့ၣ်တဲထီၣ်ဝဲဒီးယ့ၣ်တဝဲ, မ့ၢ်တ့ၢ်နီၣ်တသီခံသီဘၣ်လဲၣ်, အဝဲအံၤဒီး ခိးကွၢ်ကွၢ်နီၣ်တဲတီၤဖိဒီး, မ့ၢ်ခုၣ်လီၤလံဧါ, မ့ၢ်ကဘၣ်လီၤလံဧါ, မ့ၢ်တဲလၢာ်လံဧါ, တဲလီၤတံၢ်တဘၣ်နီတစဲးဘၣ် ခီဖျိလၢပှၤဒူသဝီသ့ၣ်တဖၣ်ပျံၤတ့ၢ်တၢ်ဒိၣ်မး အဝဲအံၤ အိၣ်နီၣ်တသီခံသီဒီး လီၤတူာ်လီၤဆီမ့ၢ်တအိၣ်နီတမံၤလီၤန့ၣ် ပက့ၤဆှၢနၤဒၣ်ဝဲလၢနကစၢ်ဒူကစၢ်သဝီန့ၣ် တုၤလၢတုၤလၢနဟံၣ်နဃီလီၤ ဒိၣ်ဖု, ဘၣ်ကိၢ်ဘၣ်ဂီၤတဂ့ၤ, ကဲ ဒိၣ်ဖုအဝဲဒၣ်ညါဖီဆိကမိၣ်ဒ်လဲၣ်, အဝဲဒ်သိးတဝီသးပှၢ်တဲဝဲဒီးဘၣ်ဒီးယ့ၣ်လီၤ, အဝဲဒီးတဝီလၢအီၤဒီးပသ့ၣ်ညါဝဲညီနီတဂၤဒီးယ့ၣ်ဘၣ်, ကဲထီၣ်သးဒ်သိးတၢ်ရ့လိာ်မုာ်လိာ် ပာ်ပုၢ်ပာ်ဝဲၢ်လိာ်သးဒီးတကလုာ်ဒီးယ့ၣ်လီၤ. ခံခီယၢ်ပၤန့ၣ်နီၤ ပာ်လီၤသး တဲဝဲဒၣ်တံၤတကုၢ်နီၤဒီး တံၤညါဖီန့ၣ် မ့ၢ်အိၣ်ဘှံးအိၣ်သါမ့ၢ်နီၣ်သီခံသီဘၣ်ဒီးက့ၤဆှၢဝဲမးနီၤ. ဒီးမၤသးမုာ်နၤဒီးယီၤဒီးယ့ၣ်လံနီၤန့ၣ် တံၤတကုၢ်တဲဝဲကဲ မၤတဘၣ်ဘၣ် တဝီသးပှၢ်ပှၤဒူသဝီကိးနံၤနီၢ်ဂၤဒဲး ကက့ၤအိၣ်ဘှံးအိၣ်သါလၢဖိဒိၣ်ခွါဖိၣ်ဃဲညါအဝဲဒၣ်တယီဘီဟံၣ်တဘျီဖိတဲဝဲ တဲလိာ်သးဘၣ်နးဘၣ်နးက့ၤလီၤဝဲနီၤ ပှၤဒူသဝီသ့ၣ်တဖၣ်က့ၤဆှၢဝဲသ့ၣ်မူနီၢ်ဒီးယ့ၣ်လီၤ. က့ၤတုၤဖဲနီၤ ဘၣ်ဃးလၢဖိၣ်ဃဲတယီဘီဟံၣ်လီၤန့ၣ် ဖိၣ်ဃဲတယီဘီန့ၣ် ပှၤမဲာ်သၣ်လီၤဝါလၢာ်ပျီတဲဝဲ. တဘျီန့ၣ် ပာ်လီၤသးနီၤ ကမံတ့ၢ်ဖဲနီၣ်သီခံသီန့ၣ်လီၤတဲဝဲ. ပကတဲဒီးလၢဖးလဲၢ်နၢ်တဘျီဖိဒီးမးနီၤ ဖးလဲၢ်နၢ်န့ၣ်နၤ တၢ်တနၤန့ၣ်နီၤ ပာ်လီၤသးကလဲၤအိၣ်သကိးဝဲနီၢ်မုၢ်ချၢနီၤ ဘုၣ်လီၤထိၣ်ဒ့ဆါဆီဆါမတၤမူမူနီၢ်နီၢ်တဘျီန့ၣ်တဲဝဲ. မၤသးမုာ်ဒုးဖဲ ပကတဲမးနီၤ ဟါလီၤမူနီၢ်လီၤဒီး ထိၣ်လီၤကိးဝဲတဝီသးပှၢ်ဟံၣ်န့ၣ်တဲဝဲ. လဲၤဝဲဘူးထီၣ် ဘူးထီၣ် ဘူးထီၣ်နၤ တဝီသးပှၢ်ဒီးအဖိအမါမံလံ တဝီသးပှၢ်ဒီးမံတဂၤ အိၣ်ဖဲသးလၢ်ဝဲန့ၣ်နီၤ တ့လီၤသဲးသၣ်ဒီးထါတ့န့ၣ်နၤ ထါကြၤ ထါကြၤ ထါကြၤတဲဝဲ. လဲၤဝဲဘူးထီၣ် ဘူးထီၣ် ဘူးထီၣ်နၤ ဒီးဖျီဖါတံၢ် အ့ၣ် ပြူကလးဖိဒိၣ် ဒီးဖါတံၢ်ဒီးဟဲက့ၤဒီးအီၤ ဖါတံၢ်တကုၢ်ဂၤဒ်လဲၣ်ဃီလဲၣ်တဲဘၣ်ဝဲတဘျုးသီဒီးယ့ၣ်လံ. ကဲဖါတံၢ်ဧၢ သးကလီၤမၢ်နီၣ်တတဲာ်တတီၤဖိဒီး အဝဲဒီးအိၣ်လီၢ်ခံဒီးကွၢ်ဟုၣ်န့ၢ်သးထိၣ်ဒ့ၣ်ဒီးဆီသ့ၣ်တဖၣ်က့ၤအီၤ ကိးတဂ့ၤ ကိးတဂ့ၤ ဒီးဖိဒီးမါတအိၣ်ဒီးဖိဆွေမျိုးတအိၣ်နီတဂၤန့ၣ်လဲၤဖဲလဲၣ်. ပဝံၤလၢညါပိာ်ဘၣ်တံၤတကုၢ်ခံဒီးသ့ၣ်ညါဝဲမုၢ်ဂၤဖဲအိၣ်တဂၤ သနာ်က့ဒီးမၢလဲၤသးလဲၤဟးအိၣ်သကိးဖဲန့ၣ်မးနီၤ. တသီခံသီဘၣ်ဒီးသးခါက့ၤဒီးယ့ၣ်လီၤ ဒီးမၤတဘၣ်ဒီးယ့ၣ်ဘၣ်တဝီသးပှၢ်တဲဝဲ. အၢယၤ အၢယၤ ဖိဒိၣ်ဟးဒီးဟးလၢအဂ့ၤအဝါ အ့ၣ်လိာ်ဆိးက့လိာ်သုသးဒီးပှၤကညီတဂ့ၤအီၤ. မၤတၢလီၢ်တၢလီၤတၢ်တဂ့ၤ, ကဲကီးဒီးမ့ၢ်ကဲထီၣ်သးတမံၤမံၤဒီး တိစၢၤမၤစၢၤလိာ်သး တတုၤဘၣ်ကွၢ်ကၠိတဖျါလီၤယဲဝဲ, ဂ့ၤလီၤဂ့ၤလီၤ ဘၣ်ကိၢ်ဘၣ်ဂီၤတဂ့ၤ တဝီသးပှၢ်တဲဝဲ, တဝီသးပှၢ်ဒုးနာ်အီၤယံၤ ဘၣ်မနုၤဃိလဲၣ်နီၤ အိၣ်ဒီးတံၤတကုၢ်ဒီးန့ၣ် ယတၢ်သ့တၢ်ဘၣ်တကဲးနမွဲဖိတဲဝဲ တဘျီန့ၣ်ဃီန့ၣ်နီၤ ဘၣ်ဃးလၢ ပကတဲမးနၤ ဖးလဲၢ်နၤန့ၣ် ထိၣ်လီၤကလူၢ်အဟံၣ်တဲဝဲ, ဝံထီၣ်ဝဲဒီးထၢၣ်တမီၤ ပဲာ်ထီၣ်ထဲကူလၢပံပၢ်ကိၢ်လီၤန့ၣ်တဲဝဲ, ကွၢ်စုၣ်ကွၢ်လံၤက့ၤဒၣ်ဝးဝးဝးနီၤ တၢ်လီၤတူာ်လီၤဆီဒ်သိးအဂုၤအဂၤတအိၣ်နီတမံၤဘျီန့ၣ်တဲဝဲ, ထိၣ်လီၤကလူၢ်လီၤဖဲတဝီလၤကီလီၤတဲဝဲ, တဘျီန့ၣ်နီၤ လဲၤမၤဆွါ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 နၤ တလၢတဝီလၢ တၢ်ဘှံးတၢ်ဘှီၣ်အလီၢ်သုးတဒၢသးဖဲတၢ်ကတီၢ်ထံးဘျီန့ၣ်တဲဝဲ, တဘျီန့ၣ်နီၤ တခွ့ထီၣ်လၢသ့ၣ်တီလိၤန့ၣ်ဆး ပှၤစုမ့ၢ်ဖးထီဘုးတၢ်ညါလီၤယ့ၢ်လီၤတဲဝဲ, ကွၢ်လီၤကၠိဒၣ်ယၢ်ခီယၢ်ခီလီၤန့ၣ် တၢ်ကလံၤအူလီၤပီၤထီၣ်ကလံၤခံနီၤယ့ၢ်လီၤတဲဝဲ, လဲၤမၤယါန့ၣ် ဝံၤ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 နၤ တဘျီန့ၣ်နၢ်ကုဒ့နီၤက့ၤတဲဝဲ, နၢ်ဟူထီၣ်ဝဲလၢတဝီကတီၢ်ထံးန့ၣ်နၤဧၢတဲဝဲ, မၤသးဒ်သိးပကတဲမးနၤ, တၢ်မၤသး ပှၤအိၣ်ဒီးတၢ်သ့တၢ်ဘၣ်လီၤနၢ်ဟူဝဲလီၤတဲဝဲ, အဝဲဒုးထံၣ်တဂ့ၤအီၤ ထံၣ်ဒုးဖျီၣ်လီၤ ဖျီၣ်တပှၢ်တၢၢ်လီၤတဲဝဲ, ခိးဖျီၣ်ဝဲဒၣ်ဘၣ်ဃးလၢပကတဲမးနီၤ ဖးလဲၢ်နၤဒီး မ့ၢ်ဘၣ်ဘၣ်သ့တကဲးနမှဲဒီးဝံသးစူၤမးနီၤ ဒီးပှၤပိာ်မုၣ်အလိၤဟဲသ့ၣ်တဖၣ်န့ၣ်တဲဝဲ, ကခိးဖျီၣ်ဝဲဒီးနံၣ်ကတၢၢ်လၢ် အဝဲဒုးမ့ၢ်ဘၣ်ဒုးဟးဂီၤလၢာ်တဲဝဲ, မၤသးလၢဖးလဲၢ်နၤန့ၣ်နီၤ နၢ်ဟူဝဲလၢပှၤကဖျီၣ်န့ၣ်လီၤန့ၣ်တဲဝဲ, ပှၤပတုၤမၤခရူၣ် ညါအိၣ်ထီၣ်လၢသ့ၣ်ခံန့ၣ်ဆီတဲဝဲဒၣ်, ထီၣ်မၤသ့ၣ်ရီၤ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 နၤ သီၣ်နီတစဲးဘၣ်တဲဝဲ, တၢ်ခွဲးထီၣ်သ့ၣ်ကၠီၤဝၣ်ကၠီၤတၢ်ဝဲတဝီကတီၢ်ထံးဖဲပှၤဆ့ၣ်နီၤတဲနၤန့ၣ်တဲဝဲ ကွၢ်လီၤဝဲန့ၣ်တဲဝဲ ပှၤအိၣ်မးလွံၢ်ဂၤယဲၢ်ဂၤနၤဧၢတဲဝဲဒၣ်, သနာ်က့ဖိသၣ်လၢညါဟုၣ်ဒၣ်သၢဂၤန့ၣ်ဟီန့ၣ် တၢ်တဲဝဲတပာ်ဘၣ်မးနီၤ ပှ့ၢ်ပှၤမဲာ်သီနါသီလဲလဲနၤဧၢတဲဝဲဒၣ် လၢကျါန့ၣ် ထံၣ်ဝဲပၣ်ဃုာ်ဒီး အဝဲဒၣ်လဲၤအိၣ်သကိးဝဲနီၢ်မုၢ်ချၢၣ်န့ၣ်တဂၤတဲဝဲ တၢ်ပိာ်ခွါဖိဖဲ အဝဲဒၣ်ကွၢ်ဂ့ၤဝဲနီၢ်မုၢ်ချၢၣ်တဂၤတဲဝဲ ဝ့ၢ် ဘၣ်ဃးလၢဖးလဲၢ်နၤန့ၣ် ကွၢ်လီၤဃဲဃဲဃဲနၤ, နနကူၣ်ယၤမုၢ်နၤ, ကူၣ်ဘၣ်စဲးဟီတဘၣ်နီတမံၤဘၣ် သးကအိၣ်ခိးနၤဖဲတကၠိဘိ, တၢ်တ့ၢ်မ့ၢ်လီၤတိၢ်ဘူးဒီးဘူၣ်သးမံဒုးသးကတီၢ်ပြူတၢ်လီၤ, မၤသးမၤဘူးဝဲဘူးဘူးတဘူးဒီးယ့ၢ်ဘၣ်, ဘၣ်ဃးလၢဖးလဲၢ်နၤန့ၣ်မးနီၤ, ပှၤဖျီၣ်မဲာ်ချၢထံၣ်ဒုးဝံၤ တၢ်မၤဝံၤလံဝဲန့ၣ် အိၣ်ခိး အိၣ်ခိး အိၣ်ခိးနီၤ ကျဲဂၤတအိၣ်ဘၣ် အိၣ်ခိးကွၢ်ဖဲလီၤတဲဝဲ, ဘၣ်ဆၣ်သနာ်က့နီၤ ဘၣ်ဃးလၢဖးလဲၢ်နၤန့ၣ် ကွၢ်ဝဲတၢ်လီၤတူၢ်လီၤဆီတအိၣ်နီတမံၤလီၤန့ၣ်, ဖးလဲၢ်နၤန့ၣ် ဖိးလီၤခါဆူၣ်သပရဲးဖိနၤ နံၤထီၣ်ကမိၢ်ကမိၢ်မိၢ်တဲဝဲ, အိၣ်ခိးယၤဒုးအီၣ်ဝဲဒၣ်ပကတဲမးယခီလီၢ်န့ၣ်တဲဝဲ, တၢ်ခွံလီၤက့ၤလၢတၢ်လီၢ်အဂၤလီၤန့ၣ်တဲဝဲ, နုာ်လီၤဖဲတဝီကတီၢ်ထံးန့ၣ်နီၤ မၤပျၢ်ထီၣ်က့ၤဝဲတၢ်သ့တၢ်ဘၣ်လီၤန့ၣ်တဲဝဲ, ဒ်သိးပှၤမုၢ်ဆ့ၣ်မုၢ်ဂီၤန့ၣ် တၢ်မၤသးမုၢ်ဟါလီၤဒုးတမ့ၢ်လၢယအီၣ်ထဲတဒီးယဲၢ်တဲဝဲ, နုာ်လီၤဖဲတဝီဝဲန့ၣ်နၤ ဆွါဆွါဆွါနီၤ ပှၤမံထီၣ်ပူၤဒၢးပူၤဒၢးလံတဲဝဲ, တဘျီန့ၣ်လွဲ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 နၤ ကွၢ်ကၠိဝဲလၢအယံၤတဲဝဲ, ထံၣ်ဝဲနီၤ နီၢ်မုၢ်ချၢၣ်ဒီးအမိၢ်အပၢ်ဒုးတၢ်မၤသးမုၢ်နံၤမုၢ်သီအဝဲန့ၣ်အီၤဒီး, ဘၣ်ဃးလၢဖးလဲၢ်နၤကလဲၤအိၣ်သကိးဝဲန့ၣ်နီၤ သ့ၣ်ညါပာ်ဆိဝဲလီၤဒီးဆ့ၣ်နီၤအိၣ်ခိးတၢ်တဲဝဲ တဘျီန့ၣ်အီၤဒီး မၤသးအမိၢ်အပၢ်န့ၣ် ကးအီၤလီၤက့ၤ မ့ၢ်ဝဲအဖိမုၣ်ဒ်လဲၣ်ဃီလဲၣ် နကၠီတဂၤအံၤ, ဒီးမုၢ်ဟါလီၤယီၤတ့ၢ်မးလံဒီး တဲဝဲအီၤဒီးတနံၤညါဒုးဟါလီၤခီက့ၤအိၣ်သကိးနၤဒီး, အိၣ်ခိးကွၢ်ယၤနၤ, တၢ်ဘၢၣ်စၢၤဒီးမၤသးအိၣ်တစဲးအိၣ်ဒီးက့ၤ, ဘၣ်ဒီးဟဲခီလီၤဖဲတဝီကတီၢ်ထံးလံဧါ တဲလီၤတံၢ်တဘၣ်ဝဲမိၢ်တဲဝဲ ဒီးအမိၢ်ကနၣ်ဝဲနီၤ နီၢ်မုၢ်ချၢၣ်ကလုၢ်ဒီးယ့ၢ်လီၤတဲဝဲ ကနၣ်လၢယၢ်ခီယၢ်ခီဘျီဒီး ဘၣ်တဲလၢဖုတဖျဲးဖိနၤ, ဒီးပှၤတဲအီၣ်ဝဲနီၤ ဖးလဲၢ်နၤအဂ့ၢ်ကတၢၢ်ဘျီဒီး ဖးလဲၢ်နၤပၢၢ်ထီၣ်လံတဲဝဲ, လံလံလံ သးကၠီပၢၢ်ထီၣ်လံမိၢ်တဲဝဲ, ဖးလဲၢ်နၤလဲၤထီၣ်ဝဲဆီၣ်ဆီၣ်ဒီးထၢဖျၢၣ်နၤဧၢ, ဆ့ၣ်နီၤဃဲ ဒီးဖျီၣ်မံၤပှၢ်ပိာ်မုၣ်ပိာ်ခွါ, ဒီးဖျီၣ်ဒ်မုၢ်အိၣ်ခိးယၤဖးယံာ်လံတဲဝဲ, အိၣ်ခိးနၤဖးယံာ်လံတၢ်ဖိဒိၣ်, အဝဲဒုးသီၣ်မၤဖးဒိၣ်ဖးဒိၣ်လၢမံၤပှၢ်ဒံးဒုး, အဝဲဒုးနမ့ၢ်လီၤယၤဒုးဖိဒိၣ်ဧၢ, နကဒဲးဘးဖးဒိၣ်တဲဝဲ, တဲဒ်နဂ့ၤလီၤနၤဝဲလဲၣ်, သးဒ်မုၢ်နီၢ်မုၢ်ချၢၣ်ဒီးဖဲတဝီဖျၢၣ်ပူၤအိၣ်တဂၤလီၤဒီး ပှၤမၤသးဟံးန့ၢ်ဝဲပှၤသဲးသၣ်တဘျုးခီနီၤ တ့အီၣ်ဝဲအီၣ်မးနမီၤထူနၤဧၢ, ဆ့ၣ်နီၤပြီကလံၤဃဲ, ဃဲဃဲဃဲဒီးယ့ၢ်လီၤတဲဝဲ, တဲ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 ဒီးဖျဲးဖိဒီးယ့ၢ်လီၤတဲဝဲဒၣ်, ဘၣ်ဆၣ်သနာ်က့ ဘၣ်ဃးလၢ အဝဲဒၣ်ဖးလဲၢ်နၤန့ၣ်မ့ၢ်နီၤ သ့ၣ်ညါဝဲ, ပှၤသ့ၣ်တဖၣ်ဒုး ဟဲက့ၤကွၢ်ဟုၣ်ယၤဒုးလီၤတံၢ်လံ, နၢ်ကုဒ့မး ပှၤဂ့ၤအီၤဒ်န့ၣ်တဲဝဲ ကဲ အူပ့ၤပနဲတဖျၢၣ်ဖိအီၤ မုၢ်ဂၤဖါတံၢ် အဝဲဒၣ်ဒ့မုၣ်, အဝဲအံၤ အိၣ်ဘှ့ၣ်ဘှ့ၣ်ဖိလၢတၢ်ဘှ့ၣ်တၢ်ဘှီၣ်အပူၤ နကထံၣ်ပှၤလွံၢ်ဂၤယဲၢ်ဂၤ ကဟဲက့ၤဖဲအံၤ အဝဲအံၤ တုၤလၢမ့ၢ်တလၢမးဒီး ပကဆ့ၣ်နီၤတဲတကိးအံၤတၢ်မ့ၢ်နီၤ, မၤပဟံၣ်ဝဲပနဲဆိ တဲဝဲဒၣ် အိၣ်ဝဲသၣ်လၣ်ပူၤနၤ, မၤသးဒ်သိးနီၢ်ဘှ့ၣ်ယုၢ် ဒ်သိးဝဲမံလံဒ်န့ၣ်တဲဝဲ ဒ်သိးဖးလဲၣ်နၢ်တဲဝဲန့ၣ်နၤ တီဒီးယ့ၢ်လီၤတဲဝဲ တဖျဲဝဲထံၣ်ဝဲ ပှၤလွံၢ်ဂၤယဲၢ်ဂၤတဲဝဲ, ဟးက့ၤနၤဧၢ, ဒီးဆိဒီးထုဒီးသူၣ်အ့န့သးအ့န့ယီၤတၢ်နီၤလီၤဂာ်မး, ကိၢ်လီၤတၢ်ဒုးဘၣ်ဒီးဖးဒိၣ်ညါနၤဧၢတဲဝဲ, ဟးက့ၤမၤဖဲပကတဲမးနၤ, နီၢ်မုၢ်ချၢဟံၣ်ကတီၢ်ထံးလီၤန့ၣ် ဒီးမံလၢာ်လံမုၢ် ပှၤဟံၣ်ဖိဃီဖိတဒူၣ်အံၤ, တဘျီညါဟဲအိၣ်တကိးဒီးတူၢ်လိာ်ယၤဒီးက့ၤဝဲ ကွၢ်ယၤဂ့ၤဝဲဆိတဘၣ်နီတမံၤဘၣ်, တဘျီဒီးက့ၤဒီးပှၤကဟးန့ၣ်နၤ မုၢ်နၤဂီၢ်သီၣ်ပြီၤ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 တဲဝဲ, က့ၤလီၤဝဲလၢဂီၢ်န့ၣ် ကဒၢကဒၢကဒၢလီၤန့ၣ် လီၤမၢ်ဝဲန့ၣ်လီၤတဲဝဲ ကဲ, တဲတမံၤဘၣ်တမံၤအဝဲ မၤတဘၣ်ဒီးယ့ၢ်ဘၣ် ခံမံၤတမံၤဟီန့ၣ် ဒွဲၣ်ထီၣ်က့ၤပနဲဃီတဲဝဲ, ဒွဲၣ်ထီၣ်က့ၤဒီးပနဲမံခွဲးတလီၤန့ၣ်တဲဝဲ, အတမ့ၢ်ဘၣ်နၤဖိဒိၣ်မတၤလဲၣ် ပှၤသ့ၣ်တဖၣ်န့ၣ်, တဘျီတခီၣ်ဒီးပှၤကညီဒီးမိၢ်သ့မိၢ်မ့ၤ ဟးလၢမုၢ်နၤတၢ်ခံးဒံးလီၤ, ဆိကမိၣ်သးဒီးသးအိၣ်တကိးဝဲသးဒ့မုၣ်နီၢ်မုၢ်ချၢၣ် မ့ၢ်ထံၣ်ဝဲဒီး ကပ့ၤပိာ်ဘၣ်ဝဲသ့ၣ်နီၤ, ကပ့ၤပိာ်ဝဲသးဒ့မုၣ်ဒီး သးဒုးတလၢထီၣ်က့ၤဝဲသ့ၣ်ဒံးလီၤမးနီၤ ယသ့ၣ်ညါတၢ်တၢ်လီၤကၠီ သနာ်က့ဟဲအိၣ်တကိးယၤလၢဟါလီၤခီလံ သးတပျဲထီၣ်ဟံၣ်ပူၤအီၤမးနီၤ, အကဲဒၣ်လၢညါဂၤဒံးဧါ, ဟဲအိၣ်တကိးသးဃ့ကးအဲၣ်သးလဲၤလိာ်သးကွၢ်တဂ့ၤဘၣ်နၤဧၢ, တၢ်အိၣ်တၢ်ယၢၤနာ်က့သ့ၣ်နၤဧၢ သးတအဲၣ်သးတစဲးဘၣ်မးနီၤ, တဘျီဒီးမၤသးနၤဆ့ၣ်နီၤ တဲတကိးကဒါနံၤနူၤ နံၤနူၤနံၤနူၤလီၤန့ၣ်, ဘၣ်ဃးလၢဖးလဲၣ်နၢ်န့ၣ်နီၤ တဲပျးဝဲဘၣ်ဃးလၢနီၢ်မုၢ်ချၢၣ်ဒီးမိၢ်ပၢ်န့ၣ်, ဘၣ်ဃးလၢကဃုတၢ်ဖံးတၢ်မၤတခိၣ်မးနီၤ, တူၢ်နးသးန့ၣ်နီၤ က့မ့ၢ်လၢပှဲၤအီၤလီၤန့ၣ် ကမၤဃံမၤလၤသး, ကကံၢ်စုအီၣ်မိၢ်ဒီး အဝဲဒၣ်နီၢ်မုၢ်ချၢၣ်န့ၣ် မိၢ်မိၢ်နီၢ်နီၢ်လီၤ. နီၢ်မုၢ်ချၢၣ်အမိၢ်အပၢ်န့ၣ် တဲထီၣ်က့ၤဖိဒိၣ် တလိၣ်ညီဒိၣ်ဒိၣ်ထီထီဘၣ်, မၤသးဆီမိၢ်တဘ့ၣ်ဖးတဘ့ၣ်သံးတကိးနီၤ မ့ၢ်ဖိထံဖိကံၢ်စုကိးဝဲသူၣ်က့သးပှၢ်ဒီး ကွဲဝံကွဲကလၤဒ်န့ၣ်ဝံၤလီၤ. ဒီးမုၢ်ဂၤတဖၣ်တံၢ်လၢညါန့ၣ် ညီညီဖိလီၤမးနီၤ, သနာ်က့သုခံဒီးမၤသးဖးပီဒံးဒီးက့ညါ တၢ်မ့ၢ်လၢလိၣ်ဒိၣ်ဒိၣ်ထီထီဘၣ်ယါတဲ သးစ့ၢ်ကီးဒီးကဘၣ်ဃုတၢ်ဖံးတၢ်မၤဒီးက့ၤမး မုၢ်ဂၤ ဘၣ်မနုၤဃိလဲၣ်န့ၣ်, ဒ်သိးခါဆူညါဒီးသုတဘၣ်ဟးကွၢ်ထီၣ်ဝဲမဲာ် တဘၣ်ဟးဒိးလီၤစုလၢပှၤမဲာ်ညါတဂ့ၤ, အဝဲန့ၣ်ဘၣ်ဆိကမိၣ်ဒီးက့ၤမးနီၤ, အဝဲအံၤပှၤဆီဟံၣ်ဆီဃီနာ်က့သ့ၣ်တမ့ၢ်လၢဖိသၣ်တၢ်ဂဲၤလိာ်ကွဲဒီးက့ၤဘၣ်, ကဘၣ်ပီၢ်လီၤသးတမ့ၢ်တၢ်တကၠိၢ်တလီၢ်ဝဲဒီးကၠိညါမးနီၤ, အဝဲအံၤကဘၣ်ဃုပာ်ဝဲတရံးခိၣ်ဖးနီၣ်တကဲတမှဲဖိ အနီၢ်ကီၢ်န့ၣ် ဒ်သိးပကတဲမးနၤ နီၢ်မုၢ်ချၢၣ်အမိၢ်အပၢ်တဲဝဲန့ၣ်ညီလီၤမးနီၤ, ကံၢ်စုအီၣ်မိၢ်ဆီဒီးသ့မ့ၢ်ဖိဝံၤလီၤ. သနာ်က့န့ၣ် ဘၣ်ဃးလၢဖးလဲၣ်နၢ်န့ၣ် အဲၣ်ဒိးဃုဝဲတၢ်ဖံးတၢ်မၤတကးဘၣ် အဲၣ်ဒိးဃုသ့ၣ်ညါဝဲနီၤ, ဘၣ်ဃးလၢအိၣ်ဒီးတၢ်သ့တၢ်ဘၣ်သ့ၣ်တဖၣ်န့ၣ် မ့ၢ်ကသူကပှၤနီၤ, ဘၣ်ဃးလၢတံၤတကုၢ်ဟ့ၣ်အီၤသ့ၣ်တဖၣ်န့ၣ်တဝဲ တဘျီဒီးမၤတဘၣ်ဒီးက့ၤဝဲနီၤ, ဘၣ်ဃးလၢနီၢ်မုၢ်ချၢၣ်အမိၢ်ပၢ်ဒီးအၢၣ်လီၤလီၤတဝဲ တဲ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 လီၤဒီး နီၢ်မုၢ်ချၢၣ်တဲဝဲ, ကၠီမံက့ၤဒီး နကစးထီၣ်ဃုတၢ်ဖံးတၢ်မၤစံးလဲၣ်နၤ, ဆိကမိၣ်သးဒုးဖဲသးဖါတံၢ်တကုၢ်ဟးက့ၤမ့ၢ်တုၤဒုဒီး အဟံၣ်အဃီဒီးအံးထွဲကွၢ်ထွဲက့ၤဝဲမးနီၤ, သးဃုအတၢ်ဖံးတၢ်မၤချုးလီၤ. ဘၣ်သ့ၣ်သ့ၣ်တသီဧါ ခံသီဧါဒုး သးတၢ်ဆိကမိၣ်မ့ၢ်နကမၣ်အီၤန့ၣ် ဟးက့ၤကတုၤလီၤဒ့မုၣ်တဲဝဲ, အၢယၤအၢယၤ တဘျီန့ၣ်နီၤ မၤသးမုၢ်နၤယီၤလီၤန့ၣ် လၢတဂၤကစၢ်မံကစၢ်ကစၢ်လီၢ်ကျဲန့ၣ် မံသပ့ၤဘၣ်သးလီၤတဝဲ. ဖးလဲၣ်နၢ်န့ၣ်နၤ, ပှၤလွံၢ်ဂၤယဲၢ်ဂၤကိၢ်သယၤလံမုၢ်, ကိၢ်တဂ့ၤ ကိၢ်တဂ့ၤနီၤ, ဟ့ၣ်ဂံၢ်ဟ့ၣ်ဘါလီၤကစၢ်သးမူနီၢ်လီၤက့လီၤ, ခိးနီတပဲၢ်ထံတစဲးညၣ်ဃံလဲလဲအံသးဟီတ့ၢ်လီၤက့လီၤတဲဝဲ. တဘျီဒံးနၤ ဘၣ်တဲလိၤ အပုၢ်ဒံးနၤ မံန့ၢ်ဘၣ်တဲဝဲ, အဲၣ်ဒိးလဲၤကွၢ်ဟုၣ်ဝဲလၢပှၤကူၣ်အီၤသ့ၣ်တဖၣ်တဲဝဲ. ဃးသးယၢ်ခီ ယၢ်ခီ ယၢ်ခီနၤ, ကနၣ်ဖဲပှၤမံလၢာ်ထီၣ် မၤသးဖဲ နီၢ်မုၢ်ချၢၣ်ဒီးအမိၢ်အပၢ်နီၢ်မၤသးတၢ်ဘှ့ၣ်ထီၣ်ဆၢကတီၢ်န့ၣ်တဲဝဲ. ဆ့ၣ်နီၤဝးက့ၤလီၤဝဲဃဲ ဃဲဃဲနၤ, ပှၤထုးထီၣ်ဝဲသၣ်မံညီၤစုအပျၢ်လၢအိၣ်ဒီးသ့ၣ်တဖၣ်န့ၣ် ထံၣ်တၢ်လၢမုၢ်နၤခီလံတဲဝဲ. တၢ်ခွံထီၣ်ဝဲလၢ မၤသးတဒီကၠိန့ၣ်နၤ သီၣ်နီၢ်ကဲးဝဲတဲဝဲ. ဝၣ်ဖျိဝဲတၢ်ပူၤန့ၣ်နီၤ တၢ်မၤသးဟံၣ်ခိၣ်ဖျိတဆူကလံၤနုာ်လီၤဘ့ၣ်သ့န့ၣ် တၢ်သ့ၣ်တဖၣ်နုာ်လီၤသံလီၤတဲဝဲ. နုာ်လီၤမၤဆှးလၢဟံၣ်ခိၣ်န့ၣ်နၤ, ပှၤကွၢ်ယၢ်ခီ ယၢ်ခီ ယၢ်ခီနၤ, လၢမၤသးတဝီသးပှၢ်ဟံၣ်ဖီလာ်န့ၣ် တၢ်တဝီသးပှၢ်ဟံၣ်ဖီလာ်န့ၣ် ခီၣ်ဖးထီတဲဝဲ. ထံၣ်ဝဲပှၤအိၣ်ဖဲန့ၣ်တဖှဲး ဆ့ၣ်နီၤတဲဒၣ်နၤ သီၣ်ပူလုပၢ်လါနၤဧၢ. တဘျီန့ၣ်နီၤ တခွံလံ ဖဲပှၤဟံၣ်ခိၣ်န့ၣ်နၤ တဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ်နၤ လွဲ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 နၤ ကွၢ်ကၠိဝဲတဘိတယံၤလီၤန့ၣ် မ့ၢ်ဝဲနီၤ ပှၤကူၣ်လဲၤမၤကၤဝဲ ဆါအီၣ်ကျီၢ်ဆါအီၣ်ပနၢ်နီၤဒ်သိး ပကတဲမးနၤ ဝံဆါဃဲၤအကွၢ် ဝံဆါမ့ၢ်မ့ၢ်လီၤ ပှၤကညီလၢညါဟးဝံဆါတၢ်တဝီတဖျၢၣ်ဖျၢၣ်နီၤ, ဘၣ်ဃးလၢညါသဝးနီၤ မ့ၢ်မတၤလဲၣ် ဆါမျိုးမျိုးလီၤဖဲဃးဝဲန့ၣ်ဝဲ တဘျီန့ၣ်ကွၢ်လီၤလီၤန့ၣ်နီၤ ထံၣ်ဝဲပှၤယဲၢ်ဂၤလၢအကျါအိၣ်ဒီးဖါတံၢ်ခံဂၤတဲဝဲ, မၤသးလၢတဝီသးပှၢ်ဟံၣ်ဖိန့ၣ် ဝၤမံလၢာ်လံ တဒူၣ်ထီၣ်က့ၤမးတဲဝဲ. တဘျီန့ၣ်ဖါတံၢ်အကျါခံဂၤန့ၣ် တဲထီၣ်ဝဲဒ်လဲၣ်, ကဲ ဖိဒိၣ်, ပှၤဒ်န့ၣ်နကူၣ်အီၤညီညီတန့ၢ်ဘၣ်အီၤ ပှၤသ့ၣ်တဖၣ်န့ၣ် နဘၣ်ကူၣ်အီၤဒ်လဲၣ်န့ၣ် နဘၣ်ကူၣ်အီၤလၢတၢ်သ့တၢ်ဘၣ် နဘၣ်သူခိၣ်နူာ်က့ၤအီၤ, နမ့ၢ်ကူၣ်အီၤလၢညီညီဖိဒ်ဒီး နချုးခံဘၣ်ကဂဲၤနၤ, ဘၣ်ကူၣ်အီၤဒ်လဲၣ်န့ၣ် နီၣ်ဂံၢ်တၢ နဘၣ်ပီဆိသကိးဒီးအီၤ, ပီသကိးဒီးအီၤ မ့ၢ်ဝံၤမးလီၤဒုးလံဧါန့ၣ် နဘၣ်သံကွၢ်သံဒိးဝဲသ့ၣ် အဂ့ၢ်အကျိၤမးနီၤ. သံကွၢ်သံဒိးဝဲသ့ၣ်အဂ့ၢ်အကျိၤ မ့ၢ်မူနီၢ်ဘၣ်န့ၣ် ကဘၣ်ကူၣ်ဘၣ်ဒ်လဲၣ်န့ၣ် ကူၣ်ဘၣ်ညီလီၤ. နတသ့ၣ်ညါအဂ့ၢ်အကျိၤဒီးယဲၢ်ဘၣ် တၢ်ဖံးတၢ်မၤဒ်လဲၣ် တၢ်သ့တၢ်ဘၣ်ကအိၣ်ထဲလဲၣ်န့ၣ် နတဃုသ့ၣ်ညါဒီးယဲၢ်ဘၣ် နကူၣ်ညီညီအံၤဒီး မ့ၢ်ကူၣ်ကဒါနၤဒီး ထဲကူၣ်လီၤလိၤ နကူၣ်ဘၣ်တချုးဘၣ် ဖိဒိၣ်ဧၢ. အိၣ်ခ့ မၤတဘၣ်ဒီးယဲၢ်ဘၣ်နီၤ ဒီပုၢ်ဒီဝဲၢ်ဘၣ်ဃးလၢ သရၣ်ဖးဒိၣ်တံၤတကုာ် တံၤတကုာ်နီၤ, နီၣ်ဂံၢ်လွံၢ်ကူာ်ကူာ်ဝဲဒီး မၤတဘၣ်ဘၣ်နီၤ ကစၢ်ဆၢထီၣ်န့ၢ်ယၤဒီးတုၤကၠီဘၣ်ကၠီဖဲလီၤနီၤ. အဃိန့ၣ် ခိးကနၣ်ဝဲလၢနီၣ်ဂံၢ်ယဲၢ်ကူာ်တကူာ် အဂ့ၢ်အကျိၤမ့ၢ်ကမၤသးဒ်လဲၣ်မးနီၤ. တနံၤညါဒီးပှဲၤလီၤ လီၤတူၢ်လီၤဆီအိၣ်နီတမံၤဘၣ်. တဲဒၣ်မ့ၢ်လီၤတူၢ်လီၤတဲဘၢတံၢ်ဘၢတၢ်လဲၣ် သးမ့ၢ်ဘျ့တစီဒီး ဃ့ဝဲသးကၠိဘၣ်ဒိကနၣ်တၢ်ဖိကိးနံၤနီၢ်ဂၤဒဲး မ့ၢ်လီၤတဲသုကထၢပှဲၤ မ့ၢ်ကမၣ်သုကဘှီဘၣ် မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါမ့ၢ် ဖုဖု ထံၣ် my Karen Story ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.